Happy New Year to you all. မ့ၢ်တၢ်ဘျုးဒိၣ်မးန့ၣ်လီၤ. ဆိကတၢၢ်ဒုး ယနီၢ်ကစၢ်ဒၣ်ဝဲ ယအဲၣ်ဒိးစံးဘျုးဘၣ် ကစၢ်ယွၤလီၤ. အူကွံာ်တနံၣ်စ့ၢ်ကီး တၢ်ဆၢကတီၢ်ဒ်သိးအံၤလီၤ. န့ၢ်ဘၣ်တၢ်ဆိၣ်ဂ့ၤ ဟဲရ့လိာ်ဘၣ်သကိးအသးဒီးမိၢ်တၢ်အိၣ်ဖှိၣ် လၢတၢ်ဒုၣ်တၢ်အီၣ် တၢ်ရဲၣ်တၢ်ကျဲၤ မ့ၢ်ယွၤအတၢ်ဆိၣ်ဂ့ၤ ယွၤကတဲာ်ကတီၤန့ၣ် ဒီးအနီၢ်နီၢ် ပမ့ၢ်အိၣ်လၢပကစၢ်လီၢ်ကျဲ, ပမ့ၢ်အိၣ်လၢပကစၢ်ဟံၣ်န့ၣ်, ပမ့ၢ်အိၣ်လၢ screen မဲာ်ညါန့ၣ်သ့လီၤမး. ဘၣ်ဆၣ်သနာ်က့ ပမ့ၢ်တဲလၢပယီၤကျိာ် တထံၣ်ယၤဘၣ်, မ့ၢ်တဲဒ်အဂ့ၤတဂ့ၤညါနီၤ. ဘၣ်မနုၤဃိတဲဒ်လဲၣ်န့ၣ် ပအိၣ်ဒီးပတၢ်လဲၤခီဖျိသ့ၣ်တဖၣ် ပမၤလၢ ပမ့ၢ်မၤလၢ Zoom မဲာ်ညါန့ၣ် ပအိၣ်ဒၣ်လၢပကစၢ် style ခဲလၢာ်ဘျီဒီး ဂၤဒ်သိးအသုးသ့ၣ်လၤကပီၤတအိၣ်လၢတၢ်ဘူၣ်တၢ်ဘါမးနီၤ. ယအိၣ်ဒီးယပှၤကၠိဖိတဂၤ ယတဲတလီၢ်လီၢ်လီၤ. အဝဲ ကယဲၢ် Zoom တၢ်ရဲၣ်တၢ်ကျဲၤခဲလၢာ် တၢ်ဘူၣ်တၢ်ဘါခဲလၢာ်န့ၣ် အဝဲဘါလီၤ. အဝဲဘါ style ဒ်လဲၣ်န့ၣ် ထၢနုာ်ဃာ် phone လၢအထွဲၣ်ပူၤ လဲၤဘါယွၤ, ဘၣ်ဘါယွၤလၢ phone န့ၣ်အိၣ်လၢထွဲၣ်ပူၤဒီး တဘျီဃီလဲၤထဲနီၤ လဲၤထဲနီၤတဘျီဃီန့ၣ် တၢ်ရဲၣ်တၢ်ကျဲၤအဝဲန့ၣ်တခါတဘျီဃီန့ၣ် ပှၤကွဲးလၢ အခဲအံၤသရၣ် ကအီထီၣ်န့ၢ်ပှၤလၢတၢ်ထုကဖၣ်တဘျီဃီ အဝဲဟဲဃ့ၢ်ထီၣ်ပသ့ၣ်ဟံၣ်ဖိ ကူဒီးကါထီၣ်တၢ်ဝံၤဒီး ဆ့ၣ်နီၤကၢ်ကနးနးဒီး ပကဘါထုကဖၣ် တၢ်ခါမ့ၢ်အီၤဘါယွၤဒံးဘၣ် အဲၣ်ဝဲမ့ၢ်နီၤ. ဘၣ်ဆၣ်သနာ်က့အဝဲအံၤ မ့ၢ်ကစၢ်ယွၤကတဲာ်ကတီၤန့ၢ်ယဂီၢ် ဒီးဟဲဒီး ရ့လိာ်ဘၣ် ပစးထီၣ်ဘၣ် ပနံၣ်သီလၢတၢ်ဒုၣ်တၢ်အီၣ်တၢ်ရဲၣ်တၢ်ကျဲၤအဃိန့ၣ် ပစံးဘျုးဘၣ်ကစၢ်ယွၤအဘျုးဖှိၣ်, စံးဘျုးဘၣ်ကစၢ်ယွၤအဘျုးဖှိၣ်, စံးဘျုးဘၣ်ယဲ သရၣ်ဒိၣ်လၢဟ့ၣ်ယၤတၢ်ဆိၣ်ဂ့ၤတၢ်ခွဲးတၢ်ယာ်, ဒီးသရၣ်ဒိၣ်ဖဲယဟဲအိၣ်သကိးအခါ အဝဲတဲ နချုးဧါ, ဒီးဖဲန့ၣ်အခါန့ၣ် အဝဲတဲဝဲဒၣ် ဟ့ၣ်တၢ်မၤလိဘၣ်ထွဲဒီးဖိစၢၤနီၤ, ဒီးယဆိကမိၣ် ဘၣ်ထွဲဒီးဖိစၢၤအဂ့ၢ်ဒုး လံာ်ဆၢအါကံ, ဒီးဖဲပကွၢ်ကဒါက့ၤ ပှၤဘၣ်မူဘၣ်ဒါသ့ၣ်တဖၣ်အကျါ ပသရၣ်ဒိၣ် Doctor သွန်းကီ စ့ၢ်ကီးပာ်ဝဲဒၣ်, အဝဲစ့ၢ်ကီးကွဲးဝဲဒၣ်လံာ်ဝဲအံၤအဃိဒီး ယဆိကမိၣ် အဝဲမ့ၢ်ဟဲတဲဒုးကလၢပှဲၤ ဘၣ်ဆၣ်သနာ်က့ အဝဲလၢကဟဲလၢတၢ်ဂ့ၢ်မနုၤလဲၣ်ညါ, ဒီးအဝဲန့ၣ်အဃိန့ၣ် တနံၤညါအံၤ ယဆိကမိၣ်က့ၤယတၢ်ဂ့ၢ်ခိၣ်တီမ့ၢ်နီၤ ဖိစၢၤ ဆိုတာထက်, ပကတဲန့ၣ်ပယီၤကျိာ်တစဲးစဲးဖိနီၤ, ဖိစၢၤ ဆိုတာထက် ယတၢ်ဂ့ၢ်အခိၣ်တီဒုးကမ့ၢ်ဝဲဒၣ် ယွၤအပှၤဃုထၢတဖၣ်, ဒီးဖိစၢၤလၢပာ် ကပာ်ခဲလၢာ်လီၤအစိၤလီၤ. ဝံၤဒီး အတၢ်မ့ၢ်တၢ်ဒီးအတၢ်မၤဘၣ်နီၤ. ဘၣ်မနုၤအဃိယတဲယဃုထၢထီၣ်အဝဲအံၤလဲၣ်န့ၣ် လၢယတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် လၢတၢ်သးခုကစီၣ်တၢ်ဖံးတၢ်မၤပူၤနီၤ, ယပလၢၢ်ဘၣ်လၢ ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အမူဒါလၢပှဲၤ, လၢပှဲၤလၢတၢ်ဆီၣ်ထွဲ, လၢပှဲၤလၢတၢ်အံးထွဲကွၢ်ထွဲ, လၢပှဲၤလၢပှဲၤ ပှၤမၤတၢ်သးခုကစီၣ်တၢ်မၤသ့ၣ်တဖၣ်အဃိန့ၣ်, ပဝဲသ့ၣ်တဖၣ်စ့ၢ်ကီး လၢတၢ်ခံးကွၢ်စီကွၢ်က့ၤ ပတၢ်မ့ၢ်တၢ်အဂီၢ်န့ၣ် ယဃုထၢထီၣ်က့ၤ တၢ်ဂ့ၢ်အခိၣ်တီဝဲအံၤနီၤ, ကမ့ၢ်ဝဲဒၣ် ယွၤအပှၤဃုထၢတဖၣ် အတၢ်မ့ၢ်တၢ်ဒီးအတၢ်မၤဘၣ်နီၤ. လၢတၢ်ဂ့ၢ်အဝဲအံၤအဖီလာ်န့ၣ် ပမ့ၢ်အခဲအံၤဒုး ပဘၣ်စံးဘျုးစ့ၢ်ကီး ပသရၣ်မုၣ် အ့စၣ်ဒံၣ်ဘၣ်နီၤ, မဟါကယဆှၢဃာ် ယ slide ဖဲယကတဲာ်ကတီၤယ slide အခါန့ၣ် ယသရၣ်မုၣ်ဟဲထံၣ်ဝဲဒၣ်, ဟဲထံၣ်ဝဲဒၣ် အဝဲတဲဝဲဒၣ် ဟ့ၣ်အံၤ နတၢ်ခါလံာ်စီဆှံဒီတဘ့ၣ်ညါဘၣ်လဲၣ်, လံာ်စီဆှံဒီတဘ့ၣ်ညါဘၣ်လဲၣ်. ဒီးမုၢ်ကဲပသရၣ်မုၣ် အ့စၣ်ဒံၣ် လဲၤကွၢ်ယတၢ်ဒီး အ့သရၣ် 43 slide ဘၣ်နီၤ, ယဟဲထုးထီၣ်, အဒီး ယဟဲထုးထီၣ်ဒီး အခီပညီန့ၣ် ကမ့ၢ်ဝဲဒၣ်သၢပိုင်းမ့ၢ်နီၤ, သၢပိုင်း, တၢတပိုင်းဒုးကမ့ၢ်ဝဲဒၣ် ယကွၢ်ဃုဝဲဒၣ် ပတဲလၢယွၤအပှၤဃုထၢသ့ၣ်တဖၣ် အဂ့ၢ်, အဂ့ၢ်, ခီပညီန့ၣ် ယွၤဃုထၢဒီးအဝဲသ့ၣ် ကမၤအတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် မတၤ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 ဆှၢလၢာ်န့ၣ် အဝဲန့ၣ်ကမ့ၢ်ဝဲဒၣ် တၢတခါ, ခံခါတခါန့ၣ် ကမ့ၢ်ဝဲဒၣ်ခါန့ၣ် ကမ့ၢ်ဝဲဒၣ် ယွၤအပှၤဃုထၢတဖၣ် ဘၣ်လဲၤတၢ်လၢ ယွၤအတၢ်ဆှၢအဂီၢ်နီၤ, ယွၤဆှၢအီၤဒ်လဲၣ်, လဲၤတၢ်လၢယွၤအတၢ်ဆှၢဒ်လဲၣ်န့ၣ် ပအဲၣ်ဒိးဃုထံၣ်သ့ၣ်ညါတၢ်ဂ့ၢ်အဝဲန့ၣ်ဖိတစဲး, ဒီးပအဲၣ်ဒိးထိၣ်တြီၤက့ၤလၢပတၢ်အိၣ်မူအဂီၢ်နီၤ. ဖဲယထိၣ်တြီၤက့ၤ ဒီးယမၤလိက့ၤယွၤအကလုၢ်ကထါန့ၣ် ယထံၣ်က့ၤယတၢ်လီၤတူာ်လီၤကာ် တဘျီတခီၣ် ယမ့ၢ်ပှၤမၤတၢ်သးခုကစီၣ်တၢ်မၤသနာ်က့န့ၣ် ယလီၤဂာ်ဒ်သိး ယတလဲၤဘၣ်လၢ ယွၤအတၢ်ဆှၢမးလဲၣ်န့ၣ် ယထံၣ်ဘၣ်က့ၤလၢ ယတၢ်မၤလိဝဲအံၤဖီခိၣ်နီၤ. အဝဲစ့ၢ်ကီး အဝဲန့ၣ်အဃိန့ၣ် တၢ်မၤလိဝဲအံၤစ့ၢ်ကီးကဲထီၣ်က့ၤ တၢ်နဲၣ်ကျဲတခါလၢ ယနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. သၢခါတခါဒီးအကတၢၢ်တခါန့ၣ် ကမ့ၢ်ဝဲဒၣ် ယွၤအပှၤဃုထၢတဖၣ် မ့ၢ်ယွၤအခ့အပှၤ ဒီးပှၤမၤသကိးတၢ်, ဒီးတဘျီတခီၣ်န့ၣ် တၢ်ဖုၣ်ထံၣ်ဖုၣ်ထီအိၣ်ထီၣ်လၢ ပတၢ်မၤသကိးတၢ်သ့ၣ်တဖၣ်, ဒီးအဝဲန့ၣ်အဃိန့ၣ် တဘျီတခီၣ်မ့ၢ်လၢပတနၢ်ပၢၢ်လိာ်သး ပတၢ်မ့ၢ်တၢ်အဃိဧါ, အဝဲစ့ၢ်ကီးမ့ၢ်ဝဲဒၣ် တၢ်ဆိကမိၣ်ဖးဒိၣ်တခါအဃိန့ၣ် အဝဲအံၤ ပကကွၢ်သကိး တၢ်ဂ့ၢ်သၢခါအဝဲအံၤဖီခိၣ်နီၤ. မ့ၢ်မုၢ်ကဒ် ယသရၣ်မုၣ်တဲဝဲဒၣ်အသိးလီၤ. အဝဲအံၤဒုး ကလဲၤဝဲဒၣ် history အဃိန့ၣ် ယဘၣ်ထဲပှၤကမံခ့အီၤနီၤ. ဘၣ်မနုၤအဃိလဲၣ်န့ၣ် မဟါကဲလဲၣ်ပပဲာ်ပာ်လံ, ပခီသကိး ပသဂၢၢ်သကိးနံၣ်ထီၣ်တီအဃိန့ၣ် အါဒၣ်တက့ၢ် ပကမံဘၣ်လၢတနၣ်ရံၣ်လီၤ. ဒီးယဲစ့ၢ်ကီး ပကမံဘၣ်လၢတနၣ်ရံၣ်လီၤ. အစးတခါန့ၣ် ပဆိကမိၣ်လၢပကဟဲပဒီဖိမိၢ်ဒီဖိပၢ်ခဲလၢာ်, ခဲလၢာ်ဒီး ဖဲန့ၣ် ယဖိမုၣ်ဖိခွါခံဂၤန့ၣ် ဆၢတဲာ်တၢ်တၢ်လီၤ. ယတဲဝဲသ့ၣ် သုမ့ၢ်ဟဲန့ၣ် လီၤက့ၤသးတဂ့ၤနီၤ, တၢ်အီၣ်န့ၣ်တပာ်ဘၣ်နီၤ, ပကလဲၤဒုးတၢ်အီၣ်ယတဲ ပလဲၤဒုးတၢ်အီၣ်အဃိန့ၣ် တၢ်အီၣ်န့ၣ်တပာ်ဘၣ်နီၤ. အဝဲသ့ၣ်အစးကလဲၤကဟဲလီၤ. ကဟဲ တုၤမ့ၢ်နၣ်ရံၣ် 11 နၣ်ရံၣ်တဘျီဃီန့ၣ် တၢ်တလဲၤလဲၤဘၣ်, တၢ်တအီၣ်ဘၣ်တၢ်အဃိ အဝဲသ့ၣ်တၢ်ဆၢတဲာ်, ယတဲသုတၢ်ဆၢတဲာ်လီၤ. ယတဲသုမ့ၢ်အိၣ်တ့ၢ်န့ၣ် မတၤကကွၢ်ထွဲသုလဲၣ်. ဖဲန့ၣ်သရၣ်မုၣ်ဖိအဘူးကကွၢ်ထွဲ, လီၤက့ၤသးလၢအဘူးဖီခိၣ်တဂ့ၤနီၤ, ပမၤမၤလီၤ. ဒီးဖဲန့ၣ်ယသရၣ်မုၣ်သးခဲ ယသရၣ်မုၣ်လၢ ကဟဲလိၤလိၤတဟဲလိၤလိၤ လၢယဘၣ်ယိၣ်တၢ်လၢအဝဲဒၣ်အဂီၢ် အဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိဒီး ဘၣ်ဆၣ်သနာ်က့အတၢ်ကတိၤတဖျၢၣ်န့ၣ် လၢအဟ့ၣ်ဂံၢ်ဟ့ၣ်ဘါက့ၤယၤန့ၣ် လၢကစၢ်ယွၤကွၢ်ထွဲပသ့ၣ်ယၤထဲအံၤညါဒီး တၢ်အီၣ်ဝဲလၢယတအီၣ်ဘၣ်အဃိစ့ၢ်ကီး ကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါအသိး မူကၢၢ်ပသရၣ်ဒိၣ်လၢ တဲလံ, တလိၣ်ပဆိကမိၣ်လၢ တၢ်အီၣ်အဂ့ၢ်ဘၣ်. တၢ်ဒုၣ်တၢ်အီၣ် ကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ ထဲတမံၤ ပပဲာ်ပာ်ထဲလဲၣ်သနာ်က့ ပနီၢ်ခိဒုကပဲာ်ပာ်လီၤ. ဘၣ်ဆၣ်သနာ်က့ ယနာ်လၢပသးဒုကဖှံခဲလၢာ်လီၤ. ဘၣ်မနုၤအဃိလဲၣ်န့ၣ် ပကစးထီၣ်က့ၤ နံၣ်သီလါသီလၢ ယွၤအဂံၢ်အဘါအဃိန့ၣ် ယနီၢ်ကစၢ်ဒၣ်ဝဲစ့ၢ်ကီး ယသးခုဒိၣ်မးလၢ ယဟဲအိၣ်ဘၣ်လၢ ယွၤတၢ်လုၢ်ယဖီလာ်, ဒီးယကစးထီၣ်ဘၣ် နံၣ်သီလါသီလၢ ယွၤအကလုၢ်ကထါ တၢ်ရ့လိာ်သးဒီးယွၤအဃိန့ၣ် အဝဲမ့ၢ်တၢ်ဆိၣ်ဂ့ၤလၢယဂီၢ်န့ၣ်လီၤ. အဃိန့ၣ် အဆိကတၢၢ်ဒုးမူကၢၢ်ယတဲတ့ၢ်လံအသိး ပကလဲၤဒၣ် history လီၤ. History လီၤအဃိန့ၣ် ကးဝဲနီၤ ယွၤအပှၤဃုထၢတဖၣ်အဂ့ၢ်ဒုး ဘၣ်သ့ၣ်သ့ၣ်ဒုး တလၢတပှဲၤဘၣ်. ဘၣ်မနုၤအဃိယတဲဒ်လဲၣ်န့ၣ် ယဖးပသ့ၣ်လံာ်ဘၣ်နီၤ, မ့ၢ်ဖးဝံအဂ့ၢ်န့ၣ် သရၣ်လ့တဂၤတဲတမျိုး, သရၣ်လ့တဂၤတဲတမျိုး, ပှၤကူၣ်ဘၣ်ကူၣ်သ့တဲလ့တမျိုး, ဒီးအဝဲန့ၣ်အဃိန့ၣ် တၢ်လၢယသး အခီပညီန့ၣ် ထိးဘၣ်ယသးရှဲလီၤ ယဟံးလီၤနီၤ. အဝဲန့ၣ်အဃိန့ၣ် တၢ်လီၤတူာ်လီၤကာ်ဒုး တၢ်တလၢတပှဲၤဒုးကအိၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, တၢတခါဒုးကမ့ၢ်ဝဲဒၣ် ယွၤအပှၤဃုထၢတဖၣ်အဂ့ၢ်ဒုး ကမ့ၢ်ဝဲဒၣ် knowledge ဘၣ်နီၤ, ကမ့ၢ်ဝဲဒၣ် knowledge တနီၤနီၤဒုးကသ့ၣ်ညါတ့ၢ်လံ, တနီၤနီၤဒုး ကမ့ၢ်အသီကပၤသ့ၣ်သ့ၣ်အလီၢ်လံၤကပၤ ကလဲၤခံခါဒ်လီၤ. ဝံၤဒီးခံခါတခါဒုးမူကၢၢ် တၢ်ဆှၢဝဲအံၤန့ၣ် သုကွၢ်ဘၣ်နီၤ, အဂ့ၢ်ကမျၢၢ်သ့ၣ်တဖၣ်ကကွၢ်, ယွၤအပှၤဃုထၢသ့ၣ်တဖၣ် လဲၤတၢ်ဒ်သိး အခီပညီန့ၣ် ယွၤအတၢ်ဆှၢဧါ. သၢခါတခါဒုး သုကကွၢ်ဝဲလီၤ. မ့ၢ်ပှၤတကျါအံၤန့ၣ် လီၤဂာ်ဒ်သိးယွၤအခ့အပှၤ, ယွၤအပှၤမၤသကိးတၢ်န့ၣ် အဝဲတနံၤညါအံၤ ပတၢ်မၤလိန့ၣ်လီၤ. မူကၢၢ် ပတဲတ့ၢ်လံအသိး ပကလဲၤသကိး ကးဘၣ်နီၤ, ယွၤအပှၤဃုထၢသ့ၣ်တဖၣ်အဂ့ၢ်, ယွၤအပှၤဃုထၢသ့ၣ်တဖၣ်အဂ့ၢ်န့ၣ် အဆိကတၢၢ်န့ၣ် ယထံၣ်ဝဲဒၣ် ဒ်လဲၣ်န့ၣ် ပမ့ၢ်ကွၢ်လၢ 3 မိၤၡ့ 14 အဆၢဖိ 18, အဆိကတၢၢ်တဂၤလၢပထံၣ်ဘၣ်န့ၣ် ပမ့ၢ်ပာ်န့ၣ် ယအဲၣ်ဒိးဖးဖျါထီၣ် ဒီးပ slide လၢဘၣ်သ့ၣ်သ့ၣ်ကဖျါတ့ၢ်လံဧါနီၤ. 3 မိၤၡ့ 14 အဆၢဖိ 18 န့ၣ်တဲဝဲဒၣ်, ဒီးၡၤလ့ၣ်အစီၤပၤ မၤလခံစတ့း ဟဲက့ၤစိာ်ထီၣ်ကိၢ် ဒီးစပံးထံလီၤ. အဝဲန့ၣ်မ့ၢ်တၢ်ထီကတၢၢ်ကစၢ်အပှၤလုၢ်တၢ်အဒိၣ်လီၤ. စိၤဝဲအံၤန့ၣ် ပကိးလၢ pre-history, တမ့ၢ် history ဒံးဘၣ်. အခီပညီန့ၣ် တၢ်သုးတၢ်ကျဲၤလီၤတံၢ်လီၤဆဲးလၢတၢ်ဘူၣ်တၢ်ဘါတအိၣ်ဒံးဘၣ်. အခဲအံၤဒုးဝဲ ပမ့ၢ်ကွၢ်ဒုး တၢ်ဘူၣ်တၢ်ဘါ ခိၣ်နၢ်တၢ်သုးတၢ်ကျဲၤသ့ၣ်တဖၣ်န့ၣ် လီၤတံၢ်လီၤဆဲးလံ, arrangement သ့ၣ်တဖၣ်န့ၣ်အိၣ်လံ. ဘၣ်ဆၣ်သနာ်က့ဖဲအံၤ 3 မိၤၡ့ လၢစီၤအၤဘြၤဟၣ်အစိၤ, အဝဲသ့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒ်တဲဝဲဒၣ်လၢ prehistoric period, pre ဒ်လီၤ, တဝာ်နုာ်ဆူ history ဒံးဘၣ်. အဝဲန့ၣ်အဃိန့ၣ် တၢ်သူတၢ်ကျဲၤလၢတၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် တအိၣ်ဒံးဘၣ်. ဘၣ်ဆၣ်သနာ်က့ တချုး arrangement လီၤတံၢ်လီၤဆဲးအိၣ်ဒံးအခါန့ၣ် ပထံၣ်ဘၣ် တၢ်ထီကတၢၢ်ကစၢ်အပှၤလုၢ်ဒိၣ်တဂၤလီၤ. ဖဲအံၤန့ၣ်တၢ်ကတိၤၡၤလ့ၣ်, ၡၤလ့ၣ်န့ၣ် ပှၤတနီၤနီၤဒုးကသ့ၣ်ညါတ့ၢ်လံ ကမ့ၢ်တၢ်မနုၤလဲၣ်. ပှၤလၢအသ့ၣ်ညါတၢ်လီၢ်ၡၤလ့ၣ်သ့ၣ်ညါ အဝဲန့ၣ်မ့ၢ်ဝဲဒၣ်ၡၤလ့ၣ်အစီၤပၤ, တသ့ၣ်ညါဒံးဘၣ်နီၤ, သ့ၣ်ညါ, ၡၤလ့ၣ်န့ၣ်မ့ၢ်ဝဲဒၣ် ယရူၤၡလ့ၣ်, ယရူၤၡလ့ၣ် လၢညါအခါန့ၣ် တချုးပှၤကိးဒံးအခါလၢယရူၤၡလ့ၣ်အခါန့ၣ် အဝဲပှၤကိးလၢ ၡၤလ့ၣ်, မံၤအလီၢ်လံအီၤနီၤ, တဆီတဆီမံၤအတၢ်ဆီတလဲအဖီခိၣ်န့ၣ် အဝဲကဲထီၣ်ကဒါက့ၤ ယရူၤၡလ့ၣ်. အဝဲန့ၣ်အဃိန့ၣ် မၤလခံစတ့န့ၣ် မ့ၢ်ဝဲဒၣ် ၡၤလ့ၣ်အစီၤပၤ ဒ်သိးမ့ၢ်စ့ၢ်ကီး ပှၤတၢ်ထီကတၢၢ်အပှၤလုၢ်တၢ်ဒိၣ်, ဒီးဘၣ်ထွဲဒီး မၤလခံစတ့အဂ့ၢ်န့ၣ် လံာ်စီဆှံဖျါဝဲဒၣ် တဘျုးထီဘၣ်နီၤ, အသီတတီၤပမ့ၢ်ကွၢ်န့ၣ် ထါ 110 အဆၢဖိ 4 န့ၣ် ပကလဲၤထံၣ်ဘၣ်ဝဲဒၣ်အဂ့ၢ် စံးထီၣ်ပတြၢၤ 110 န့ၣ် ပသ့ၣ်ညါဒ်သိးတၢ်မနုၤလဲၣ်န့ၣ် အဝဲသ့ၣ်ကိးဝဲဒၣ်လၢ Messianic hymn, အခီပညီန့ၣ် Messianic hymn စံးတၢ်န့ၣ် မ့ၣ်ၡံယၤအထါသးဝံၣ်, အခီပညီန့ၣ် လၢတၢ်သဂၢၢ်မ့ၣ်ၡံယၤအဂီၢ်န့ၣ် မတၤကွဲးလဲၣ်န့ၣ် အဝဲအံၤ ပကထံၣ်ဘၣ်ဝဲဒၣ်စီၤပၤဒၤဝံးကွဲးဝဲဒၣ် ထါတယုၢ်အံၤစ့ၢ်ကီး စံးထီၣ်ပတြၢၤ 110 စ့ၢ်ကီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဆိးကါဝဲဒၣ်, ပထံၣ်ဝဲဒၣ်လၢ လံာ်မၤကူးအပူၤစ့ၢ်ကီး, ဖဲပှၤကွဲးလံာ်သ့ၣ်တဖၣ်တဲဝဲဒၣ် တၢ်လၢခရံာ်န့ၣ် မ့ၢ်စီၤဒၤဝံးအဖိခွါ ကသ့ဒ်လဲၣ် အခါန့ၣ် ယ့ၣ်ၡူးက့ၤဖြေရှင်းက့ၤလၢထါဝဲတယုၢ်, ပထံၣ်ဘၣ်, ပထံၣ်ဘၣ်. စီၤအဝဲပကိးလၢ Messianic hymn လၢတၢ်သဂၢၢ်မ့ၣ်ၡံယၤအဂီၢ်န့ၣ် မ့ၢ်ဝဲဒၣ် စီၤပၤဒၤဝံးကွဲးဃာ်န့ၣ်ပထံၣ်ဘၣ်. ဒ်သိးလံာ်ဧ့ၤဘြံၤစ့ၢ်ကီးပာ်ဖျါဝဲဒၣ် ထိၣ်သတြီၤယ့ၣ်ၡူးဒ်သိး မၤလခံစတ့, မၤလခံစတ့ဘၣ်နီၤ. အဝဲန့ၣ်အဃိန့ၣ် တၢ်လီၤတံၢ်လီၤဆဲးဒုး ပတဲတသ့ဘၣ်. ဘၣ်ဆၣ်သနာ်က့ ပှၤတနီၤနီၤဒုးတဲဝဲဒၣ်ဒုး မၤလခံစတ့ဒုး အိၣ်တ့ၢ်လံလၢညါလံလံ မုၢ်က တၢ်ထီကတၢၢ်အပှၤလုၢ်တၢ်ဒိၣ် တဂၤအသိးအဃိန့ၣ်, ဒီးအမံၤအခီပညီစ့ၢ်ကီးမ့ၢ်ဝဲဒၣ် King of Righteousness, တၢ်တီတၢ်လိၤအကစၢ်အဃိန့ၣ်, အဝဲအံၤပထံၣ်ဘၣ်သ့လၢ ဒီးပနၢ်ပၢၢ်သ့လၢ မၤလခံစတ့ဒုး ကမ့ၢ်ဝဲဒၣ်ခရံာ် ပှၤတနီၤနီၤတဲဝဲဒၣ်ဒ်န့ၣ်မ့ၢ်နီၤ. စီၤအဝဲဒုး အခီၣ်ထံးအခီၣ်ဘိ ပတသ့ၣ်ညါလီၤတံၢ်လီၤဆဲးသနာ်က့န့ၣ် ဖဲအၤဘြၤဟၣ် လဲၤလူၤက့ၤအဖိဒိၣ်ခွါ စီၤလိာ်အခါ, ဒုးတၢ်ဝံၤဒီးဟဲက့ၤဆိးက့ၤတၢ်ခဲလၢာ်အခါန့ၣ် မၤလခံစတ့ဟဲသဂၢၢ်အီၤ, ဖဲမၤလခံစတ့ဟဲသဂၢၢ်အခါန့ၣ် ပထံၣ်ဘၣ်လၢ စီၤအၤဘြၤဟၣ်န့ၣ် ဟ့ၣ်ဝဲဒၣ်လၢတၢ်မနုၤလဲၣ် တၢ်ဆံဆဲၣ်ပူတပူန့ၣ် ပထံၣ်ဘၣ် ဒီးပနၢ်ပၢၢ်သ့ အဝဲန့ၣ်လီၤ. အဝဲန့ၣ်အဃိန့ၣ် ပထံၣ်ဘၣ်သ့လၢ တၢ်တခါဘၣ်နီၤ မၤလခံစတ့ဒုး အဝဲအံၤ တမ့ၢ်တၢ်ဟဲလၢတၢ်သုးတၢ်ကျဲၤလီၤတံၢ်လီၤဆဲးသနာ်က့န့ၣ် ပနၢ်ပၢၢ်သ့လၢ အဝဲန့ၣ် လၢညါလံလံန့ၣ် တၢ်ထီကတၢၢ်အပှၤလုၢ်တၢ်ဒိၣ်န့ၣ် အိၣ်ပာ်စၢၤလံန့ၣ်လီၤ. စရီယွၤဒုးထံၣ်ပှၤလုၢ်တၢ်ဒိၣ်သ့ၣ်တဖၣ်ဒ်န့ၣ် လၢယွၤအပှၤဃုထၢသ့ၣ်တဖၣ်လီၤ. ဒီးပမ့ၢ်လဲၤက့ၤအသီတခါ, slide အသီတခါန့ၣ် စီၤအၤဟရိၣ်အဂ့ၢ်ကဟဲဖျါထီၣ် အဝဲဒၣ်ဒီးဟဲဝးနုာ်က့ၤလၢတၢ်မနုၤလံန့ၣ်န့ၣ် မုၢ်ကၢၢ်ဒုးပတဲလၢ prehistoric ဘၣ်နီၤ, တၢ်သုးတၢ်ကျဲၤလီၤတံၢ်လီၤဆဲးတအိၣ်ဒံးဘၣ်. ဘၣ်ဆၣ်သနာ်က့အခဲအံၤ တုၤမ့ၢ်စီၤအၤဟရိၣ်တဘျီဃီန့ၣ် ပနၢ်ပၢၢ်သ့လၢ အံၣ်စရ့လးဒူၣ်တဒူၣ်အိၣ်ထီၣ်လံ. နၢ်ပၢၢ်သ့နီၤ, အံၣ်စရ့လးဒူၣ်တဒူၣ်န့ၣ် ယွၤဃုထၢလၢတၢ်မနုၤလဲၣ်. ယွၤအပှၤဃုထၢနီၤ, အဝဲသ့ၣ်တဖၣ်န့ၣ် ယွၤအပှၤဃုထၢအဃိန့ၣ် ပမ့ၢ်ကွၢ်ကဒါက့ၤ စးထီၣ်လၢ ခံမိၤၡ့ အဝဲသ့ၣ်အိၣ်ဘၣ်လၢကုၢ်အလီၢ်, ကုၢ်အလီၢ်ဝံၤတဘျီဃီန့ၣ် ဖဲန့ၣ်န့ၣ်မတၤထုးထီၣ်လၢ စီၤမိၤၡ့ထုးထီၣ်ဝဲဒၣ်အဝဲသ့ၣ်လၢကုၢ်အလီၢ်, ဒီးတဆီတဆီအဝဲသ့ၣ်ဟဲဟဲဟဲတုၤဆူ ကစၢၢ်စံနါအခီၣ်ထံး ပှၤမုၣ်ကနၢစံၣ် ပမ့ၢ်ကွၢ်လၢ ခံမိၤၡ့ 19 ဖဲန့ၣ်န့ၣ် ခံမိၤၡ့ 19 တုၤလၢ လွံၢ်မိၤၡ့အဆၢဒိၣ် 9 န့ၣ် တနံၣ်ဖိလီၤ. လံာ်စီဆှံဒုးထီနီၤ, ခံမိၤၡ့တဲလဲၣ်, ခံမိၤၡ့ 19, အဝဲသ့ၣ်ဟဲတုၤဆူပှၤမုၣ်ကနၢအခီၣ်ထံး တုၤဖဲလဲၣ်, လွံၢ်မိၤၡ့ အဆၢဒိၣ် 9 ထဲန့ၣ်ထံန့ၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် အဝဲတနံၣ်ဖိလီၤ. လၢကစၢၢ်စံနါ ပှၤမုၣ်ကနၢစံၣ်ဖဲန့ၣ် ကစၢၢ်စံနါအခီၣ်ထံးန့ၣ်, ကစၢ်ယွၤ သူၣ်လီၤဆီလီၤဝဲဒၣ်မတၤလဲၣ်, အံၣ်စရ့လးတဒူၣ်. အံၣ်စရ့လးတဒူၣ်န့ၣ် လၢသီခါန့ၣ် ကူၣ်အလီၢ်လၢအနံၣ်ပှဲၤကယၤဘျဲၣ်လဲၣ်, 400 ဘျဲၣ်, 430. ဒီးခဲအံၤအဝဲသ့ၣ်ကအိၣ်ဆၢထၢၣ်ဒ်သိးတၢ်မနုၤလဲၣ်. ပှၤကလုာ်ဖးဒိၣ်တကလုာ်သိအဂီၢ်န့ၣ်, ကစၢ်ယွၤန့ၣ် ပာ်ဃာ်အဝဲသ့ၣ်လၢ ပှၤမုၣ်ကနၢစံၣ်ဖဲန့ၣ်ဝံၤဒီး, သူၣ်လီၤဆီလီၤဝဲဒၣ်ခိၣ်နၢ်သ့ၣ်တဖၣ်, ခိၣ်နၢ်သ့ၣ်တဖၣ်, ဒီးဒူၣ်တဒူၣ်တဒူၣ်တဒူၣ်အခိၣ်နၢ်သ့ၣ်တဖၣ်, ပမ့ၢ်ဖးက့ၤမ့ၢ်နီၤ အဝဲအိၣ်ဒၣ်တၢ်သူၣ်လီၤဆီလီၤအဂ့ၢ်ဆဲးလီၤ. ပမ့ၢ်ကဖးဖဲခဲန့ၣ်, တုၤဒၣ်လဲာ်န့ၣ် ဖဲန့ၣ်ခိၣ်နၢ်တဂၤတဂၤမ့ၢ်ဂ့ၤ, ဒူၣ်တဒူၣ်ဘၣ်တဒူၣ်မ့ၢ်ဂ့ၤ, ဒီးအဝဲသ့ၣ်တၢ်ဖံးတၢ်မၤ အဝဲသ့ၣ်အမူဒါခဲလၢာ်အကျါန့ၣ်, ဖဲအံၤ ကစၢ်ယွၤသူၣ်လီၤဆီလီၤစ့ၢ်ကီးတၢ်မနုၤလဲၣ်. တၢ်ဘူၣ်တၢ်ဘါ, တၢ်ရ့လိာ်သးဒီးယွၤအဂီၢ်န့ၣ်, ဖဲအံၤန့ၣ် အဆိကတၢၢ်န့ၣ် ယွၤဃုထၢဒီးမတၤလဲၣ်န့ၣ်, ခံမိၤၡ့ 28 1 န့ၣ်တဲဝဲဒၣ်, အဝဲကစၢ်ယွၤတဲဝဲဒၣ်မတၤလဲၣ်န့ၣ် စီၤမိၤၡ့, ဒီးနဲဒၣ်အံၤ, ဒုးဟဲဘူးဒီးနၤ, နဒီပုၢ်ဝဲၢ်စီၤအၤဟရိၣ်, ဒီးအဖိခွါအိၣ်ဒီးအီၤတဖၣ်, လၢပှၤအံၣ်စရ့လးဖိအကျါ, ဒ်သိးအကမၤပှၤလုၢ်တၢ်ဒိၣ်အတၢ်လၢယဂီၢ်. မတၤအဂီၢ်လဲၣ်. ကစၢ်ယွၤအဂီၢ် ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ်. ဝံၤဒီးတဲဝဲဒၣ်ဒ်လဲၣ်, စီၤအၤဟရိၣ်, ဒီးစီၤအၤဟရိၣ်အဖိခွါစီၤနဒၤ, ဒီးစီၤအဘံဟူၣ်, စီၤအလၤအစၢ်, ဒီးစီၤအံသမၤတက့ၢ်. စီၤဖဲအံၤန့ၣ် ကစၢ်ယွၤစးထီၣ်သူၣ်လီၤတၢ်ဘူၣ်တၢ်ဘါ ခိၣ်နၢ်လၢအမ့ၢ်မတၤလဲၣ်. ပှၤလုၢ်တၢ်အဒိၣ်လၢအမ့ၢ်စီၤအၤဟရိၣ်, ဒီးယဖးဘၣ်လံာ်ဖိတဘ့ၣ်န့ၣ်, အဝဲထိၣ်သတြီၤဝဲဒၣ် ဝံခဲဝံအဂ့ၢ်ရှဲကပာ်ထီၣ်နီၤ, ဝံဒီးပှၤလုၢ်တၢ်အဒိၣ်ဒဲး, တၢ်လၢဝံဒီးပှၤလုၢ်တၢ်အဒိၣ်န့ၣ် အမူဒါလဲၤလီၤဆီ အတၢ်အမဲာ်အကွၢ်ဝဲနီၤ, အမဲာ်အကွၢ်. ပှၤလုၢ်တၢ်အဒိၣ်န့ၣ် အါဒၣ်တက့ၢ်ခဲအမူဒါရှဲကပာ်ဝဲ အဝဲသ့ၣ်ဘၣ်လုၢ်တၢ်တမ့ၢ် လုၢ်တၢ်အဃိန့ၣ် အဝဲဘၣ်ကွၢ်ယွၤ, အလီၢ်ခံန့ၣ်မတၤကဘၣ်အိၣ်လဲၣ်, ကမျၢၢ်အိၣ်. မ့မ့ၢ်ဝံစ့ၢ်ဒီးအမူဒါန့ၣ် အဝဲဘၣ်ဟံးဝဲဒၣ်ယွၤအကလုၢ်ကထါ, ခီပညီယွၤန့ၣ်အိၣ်လၢအဝဲအလီၢ်ခံအချၢဃုယွၤနဲၣ်တၢ်, ဝံၤဒီးအဝဲကတိၤတၢ်ဆူမတၤလိၤလိၤလဲၣ်, ပှၤဂီၢ်မုၢ်လိၤလိၤ. စီၤအဝဲသ့ၣ် function ရှဲဝဲနီၤ တဒ်သိးဘၣ်ပထံၣ်ဘၣ်. စီၤအဝဲန့ၣ်အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ဖဲအံၤန့ၣ် လၢတၢ်သူၣ်လီၤဆီလီၤခဲလၢာ်အကျါန့ၣ် ကစၢ်ယွၤက့ၤသုးကျဲၤက့ၤတၢ်ဘူၣ်တၢ်ဘါအကျဲန့ၣ် အဆိကတၢၢ်န့ၣ် အဝဲပာ်ဝဲဒၣ် ပှၤလုၢ်တၢ်အဒိၣ်န့ၣ် ပထံၣ်ဘၣ်. ပာ်ဝဲဒၣ်ပှၤလုၢ်တၢ်အဒိၣ်န့ၣ် မတၤအဂီၢ်လဲၣ်. အဝဲအဂီၢ်လီၤ. ယဂီၢ် လံာ်စီဆှံတဲဝဲဒၣ်. အဝဲန့ၣ်အဃိန့ၣ် ပကမံလဲၤက့ၤ slide အသီတခါအီၤနီၤ န့ၣ် ယွၤဃုထၢပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်မ့ၢ်ပှၤလၢ ဘၣ်တၢ်ဃုထၢလၢယွၤအဂီၢ်အဃိန့ၣ် ယွၤမၤစီဆှံဝဲဒၣ်. ယွၤမၤစီဆှံဝဲဒၣ်. အဝဲန့ၣ်အဃိန့ၣ် ဖဲယအဲၣ်ဒိးမၤလီၤတံၢ်က့ၤတၢ်ကတိၤ စီဆှံဘၣ်နီၤ, တချုးလၢအဝဲန့ၣ်အခါန့ၣ် ပကဖးသကိး ခံမိၤၡ့ 24 အဆၢဖိ 44, ဒီးယကမၤစီဆှံထီၣ်တၢ်အိၣ်ဖှိၣ်အဒဲ, ဒီးတၢ်လုၢ်အလီၢ်, ဒီးယကမၤစီဆှံထီၣ် စီၤအၤဟရိၣ်ဒီးအဖိခွါတဖၣ်, ဒ်သိးအကမၤပှၤလုၢ်တၢ်ဒိၣ်အတၢ်လၢယဂီၢ်လီၤ. လၢကမၤပှၤလုၢ်တၢ်ဒိၣ်တၢ်မၤလၢယွၤအဂီၢ်န့ၣ် ယွၤကမၤတၢ်မနုၤလဲၣ်. စီဆှံအီၤ. စီၤဖဲအံၤန့ၣ် ယအဲၣ်ဒိးပှၤတနီၤနီၤဘၣ်သ့ၣ်သ့ၣ်ကသ့ၣ်ညါတ့ၢ်လံ, ပှၤတနီၤနီၤဒုးကမ့ၢ်အသီသ့ၣ်သ့ၣ်ဘၣ်နီၤ. ယဲယနီၢ်ကစၢ်ဒၣ်ဝဲစ့ၢ်ကီး, ယဂီၢ်န့ၣ်တၢ်ကတိၤလၢ ယဃုထံၣ်သ့ၣ်ညါဘၣ်နီၤ. ဘၣ်မနုၤဃိလဲၣ် တချုးယထီၣ်လံာ်စီဆှံကၠိအခါမး, တၢ်လၢပှၤသိၣ်လိယၤမးနီၤ, ယမ့ၢ်တဲန့ၣ် ယသရၣ်သိၣ်လိယၤ, ဖိဧၢ, တဲဝဲဒၣ်, နကလဲၤထီၣ်လံာ်စီဆှံကၠိ, တၢ်ကတိၤလၢပနၢ်ဟူညီနုၢ်န့ၣ် ကမ့ၢ်တၢ်မနုၤလဲၣ်. ပာ်စီဆှံနသး, ပာ်စီဆှံနသးတၢ်ကတိၤန့ၣ် ပနၢ်ပၢၢ်သ့ဒ်လဲၣ်. သုနၢ်ပၢၢ်ဒ်လဲၣ်. အခဲအံၤတၢ်ကတိၤတဖျၢၣ်အံၤန့ၣ် သရၣ်သမါ ပှၤမတၤဂ့ၤမတၤဂ့ၤန့ၣ် စံၣ်တဲၤတဲလီၤတၢ်အကျါန့ၣ် အါတၢ်တက့ၢ်ပာ်တမ့ၢ်, ပာ်စီဆှံသုသး, ပပာ်စီဆှံပသးသ့ဒ်လဲၣ်. ဒီးအါတၢ်တက့ၢ် အဝဲန့ၣ်ခိ ယသံကွၢ် ယဟးသံကွၢ်မး, ယဟးသံကွၢ်ပှၤဂၤတဲဝဲဒၣ် ပာ်စီဆှံသးစံးတၢ်န့ၣ် မ့ၢ်တၢ်မနုၤလဲၣ်. အါတၢ်တက့ၢ် တၢ်စံးဆၢဟဲဒ်အီၤန့ၣ်, ဖးလံာ်စီဆှံ, ဘါထုကဖၣ်, ဒုၣ်တၢ်အီၣ်, ပစီဆှံထီၣ်ဧါ. မ့ၢ်ဘၣ်န့ၣ် မ့ၢ်ဘၣ်န့ၣ်, okay နီၤ, မ့ၢ်တဂၤဒီးတဂၤဒုး interpretation တယဲလဲၣ်ဒ်အံၤလီၤ. အဝဲန့ၣ်ခိန့ၣ် ယဲယဂီၢ်န့ၣ် အဝဲန့ၣ် ကဲထီၣ်တၢ်သံကွၢ်ဖးဒိၣ်လီၤ. ဝံၤဒီးအဝဲန့ၣ် ယလဲၤထီၣ်လံာ်စီဆှံကၠိမး, လဲၤထီၣ်လံာ်စီဆှံကၠိအခါန့ၣ် ပသရၣ်ဒိၣ်ယဲဝဲန့ၣ် ပ roommate လီၤ, ပကတဲာ်န့ၣ်ဘူၣ်လီၤအသးလီၤ. အါတၢ်တက့ၢ် ပလံာ်စီဆှံကၠိပထီၣ်လၢ KBTS အခါန့ၣ် dawn prayer အိၣ်, dawn prayer အိၣ်တဘျီဃီန့ၣ် ပဘၣ်ပၢၢ်ထီၣ် 5 နၣ်ရံၣ်, ပလဲၤလီၤ. ယၤလၢယလဲၤလီၤ. ယမ့ၢ်တဲန့ၣ် ယလဲၤပာ်စီဆှံယသးလီၤ. ယလဲၤပာ်စီဆှံ ယလဲၤဘါယွၤဝံၤဒီး ယမ့ၢ်ဟဲက့ၤတဘျီဃီန့ၣ် ယထံၣ်ဝဲဒၣ်ယသကိးဆၢမံတဘျီဃီန့ၣ် ဝံတၢ်ဃါဘၣ်ယၤတမုာ်ဘၣ်, ယသးထီၣ်, ယသးထီၣ်, ပလဲၤဘါယွၤဝံၤဒီး ပထံၣ်ပသကိးဟဲက့ၤ ဒီး ပကဒူးကဒ့ၣ် ပပာ်ဒ့ၣ်ပာ်ကမၣ် ပသကိးလဲၤတဘါယွၤန့ၣ် အဝဲပလဲၤပာ်စီဆှံပသး အဝဲန့ၣ်ခိန့ၣ် တဘျီဃီပဘၣ်ပလီၢ်သးန့ၣ် ပဟဲဘါယွၤဝံၤဒီး တုၤမ့ၢ်ပက့ၤတဘျီဃီ ပထံၣ်ပှၤဂၤ နတဂၤအိၣ်ဘူးဒ်နတဟဲဘါယွၤဘၣ်မနုၤလဲၣ်. နနီၢ်ကစၢ် ဟဲရ့လိာ်သးဒီးယွၤန့ၣ် နကပာ်ဒ့ၣ်ပာ်ကမၣ်ပှၤဂၤဧါ. အဝဲန့ၣ်ခိန့ၣ် ယဖးဘၣ် အဝဲန့ၣ်မ့ၢ်နီၤ ကပျၢ်ဖိ Your holiness, my loneliness. တဘျီတခီၣ် ပစီဆှံကဲၣ်ဆိးအဃိန့ၣ် ပှၤဂၤအဂီၢ်ကဲထီၣ်တၢ်မနုၤလဲၣ်. Lonely. အိၣ်ထဲနဟးပာ်ဒ့ၣ်ပာ်ကမၣ်တၢ်န့ၣ်, စီၤအဝဲန့ၣ်ခိန့ၣ် တၢ်သံကွၢ်ဖးဒိၣ်လၢယဂီၢ်လီၤ. စီၤတချုးလၢပဆိကမိၣ်တၢ်ကတိၤအဝဲန့ၣ်တဖျၢၣ်ဒံးအခါန့ၣ် တၢ်စံးဆၢဒံးအခါန့ၣ် ပအဲၣ်ဒိးမၤလိတၢ်ကတိၤအီၤနီၤ. Consecrate, consecrate အခီပညီန့ၣ် ဝဲပပှၤကညီကျိာ်န့ၣ် ကမ့ၢ်တၢ်မနုၤလဲၣ်. စီဆှံလီၤ. အခဲအံၤန့ၣ် တဟါဘၣ်တဟါဒုး တၢ်ရဲၣ်တၢ်ကျဲၤမံဝဲန့ၣ် တၢ်ပာ်စီဆှံသးတၢ်ဘါအိၣ်ဘၣ်. ဝဲပကိးလၢတၢ်ပာ်စီဆှံသးတၢ်ဘါ ဘၣ်ဆၣ်နာ်က့ ကလီၤဝါကျိာ်န့ၣ် တၢ်မနုၤလဲၣ်. Consecration လီၤ. ဘၣ်ဆၣ်နာ်က့ ဝဲပပှၤကညီန့ၣ် consecration အဂီၢ်န့ၣ် တၢ်ကတိၤအိၣ်ဧါ. တၢ်ကတိၤတအိၣ်ဘၣ် ဖျါဒ်န့ၣ်. ခံခါတခါ saint, saint တၢ်ကတိၤတဖျၢၣ်ဒုးပသ့ၣ်ညါလီၤဘၣ်နီၤ. ပှၤစီဆှံ စီၤမတၤ, ပှၤစီဆှံ Martin Luther, ပှၤစီဆှံ Mother Teresa အမဲာ်ညါန့ၣ် ဝဲပပှၤကညီဒုးသူဝဲဒၣ်စီဆှံလီၤ. ကလီၤဝါကျိာ်န့ၣ်သူဝဲဒၣ်ဒ်လဲၣ်. Saint. ဆိုတော့ consecrate ဒီး saint န့ၣ် ဖဲလဲၣ်တခါ အပတီၢ်ကထီတစဲးလဲၣ်. Saint ကထီထီၣ်. Okay နီၤ, saint ခဲအကတၢၢ်တဖျၢၣ် holy, holy အခီပညီန့ၣ် လၢပပှၤကညီကျိာ်စ့ၢ်ကီး စီဆှံလီၤ. ဘၣ်ဆၣ်နာ်က့ တၢ်ကတိၤ holy န့ၣ် ပဆိးကါလၢမတၤအဂီၢ်လဲၣ်. ကစၢ်ယွၤအဂီၢ်. Holy Bible, Holy God, Holy people အိၣ်ဧါ. အိၣ်တသ့ဘၣ်. Holy စံးတၢ်န့ၣ် set apart, ပဘၣ်ထုကဖၣ်လိာ်အသးလီၤ. ပထုကဖၣ်ဒီး ပတဲလၢပဟဲရ့လိာ်သးဒီးယွၤနာ်က့န့ၣ် မုၢ်ကပတဲတၢ်အီၣ်တၢ်အီ အနၣ်ရံၣ် 10 မံဘၣ်ဆံနၣ် ပဟၢဖၢသီၣ်ထီၣ်ဘျီဃီန့ၣ် ပဂုာ်ကျဲးစၢး set apart လီၤ. ဘၣ်ဆၣ်နာ်က့ ပဟၢဖၢ set apart တ့ဧါ. ပဖိဘီကြူၤကြၢးကြူၤကြၢးကြူၤကြၢး, ဒီးယတဲမး ပဒုးတၢ်အီၤလၢလံာ်စီဆှံကၠိန့ၣ်, ဟ့ၣ်ပပှၤကၠိဖိတဲဝဲဒၣ်ဒ်လဲၣ် ပမၤတၢ်တမုာ်ထူၣ်လီၤနီၤ, 12 နၣ်ရံၣ်ဘူးထီၣ်လံၤလံၤ နၣ်ရံၣ်တခါဃၢလံၤလံၤလီၤ. နၣ်ရံၣ်တခါန့ၣ် ဃၢထီၣ်လၢတၢ်မနုၤလဲၣ် ကဘူးထီၣ်လၢ 12 နၣ်ရံၣ်မး, အဝဲအံၤအဝဲသ့ၣ်တလဲၤခီဖျိဘူးတၢ်စရီလၢအဝဲသ့ၣ်ဂီၢ် ကိးတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ဖဲအံၤတၢ်ကတိၤသၢဖျၢၣ်, တၢ်ကတိၤသၢဖျၢၣ်န့ၣ် consecration ကိးဝဲပပှၤကညီကျိာ်န့ၣ် စီဆှံ saint စ့ၢ်ကီး, စီဆှံ holy စ့ၢ်ကီး, စီဆှံ, ဘၣ်ဆၣ်သနာ်က့ ဖဲအံၤတၢ်ကတိၤသၢဖျၢၣ်အဖီခိၣ်န့ၣ်, ပမ့ၢ်ခွဲးက့ၤခံဘၣ်န့ၣ်, ဘၣ်ထွဲဒီးယွၤန့ၣ် ဖဲလဲၣ်တခါလဲၣ် holy, ပှၤကညီ ကဒုးထီၣ်ဘးအပတီၢ်အဒိၣ်ကတၢၢ်န့ၣ် ကမ့ၢ်ထဲလဲၣ်လီၤလဲၣ်, saint လီၤ. အခဲအံၤဝဲပဖှဲခဲလၢာ်ဒုး ပပတီၢ်ကအိၣ်ဖဲလဲၣ် consecrate လီၤ. ကဲ အဝဲအံၤန့ၣ် ပမ့ၢ်နၢ်ပၢၢ်ဃာ်န့ၣ် ဝံၤလီၤ. တဘျီတခီၣ်န့ၣ် ဘၣ်မနုၤအဃိ ယခွဲးပၠးဒ်လဲၣ်န့ၣ် တုၤမ့ၢ် တဘျီတခီၣ် ပစံၣ်တဲၤတဲလီၤတၢ်အခါန့ၣ် ပတဲမး ယွၤအပှၤဂီၢ်မုၢ်, ယွၤအပှၤစီဆှံဘျီဃီန့ၣ် တဘျီတခီၣ် ပကဖိထီၣ်ဘၣ်. အနီၢ်နီၢ်န့ၣ် ပကဖိထီၣ်စံးန့ၣ် အဝဲန့ၣ်ဃိ တဘျီတခီၣ်ပဆိကမိၣ် ပတလီၤဆီလၢ ပှၤတခီဘီမုၢ် အဝဲပှၤတဲဆါတၢ်တမ့ၢ်ဘၣ်နီၤ, ဗုဒ္ဓဘာသာ သာသနာအနွယ်ဝင် သူတော်စင်အပေါင်းတို့ခင်ဗျာ, အနွယ်ဝင်လိုက်တာနဲ့ ဘာဖြစ်သွားလဲ, သူတော်စင် ဝဲပတလီၤဆီလိာ်သးဘၣ်. ပတလီၤဆီ, ဘၣ်ဆၣ်သနာ်က့ဖဲအံၤန့ၣ် တၢ်လၢယအဲၣ်ဒိးမၤလီၤတံၢ်န့ၣ်, စီဆှံ စီဆှံသနာ်က့န့ၣ် ဝဲပတီၢ်န့ၣ် အိၣ်ဒၣ်ပဂုာ်ကျဲးစၢး consecrate လီၤ. အဝဲန့ၣ်အဃိန့ၣ် တနံၤညါအံၤ ပအဲၣ်ဒိးဆိကမိၣ်က့ၤ ပ consecrate အခဲအံၤန့ၣ် ကစၢ်ယွၤမၤကဆှီထီၣ်မတၤလဲၣ်, ပှၤလုၢ်တၢ်အဒိၣ်, အဝဲသ့ၣ်ဒုးအပတီၢ်ကလဲၤထဲလဲၣ်တသ့ၣ်ညါဘၣ်. ဘၣ်ဆၣ်သနာ်က့ ဝဲပစီဆှံသ့ဧါန့ၣ် တၢ်သံကွၢ်ပအဲၣ်ဒိးစံးဆၢဘၣ်နီၤ. ကဲ ပကဆိကမိၣ်သ့ဝဲပစီဆှံသ့ဧါ, စီဆှံသ့ပှဲၤဒုးထဲလဲၣ် saint အထံၣ်လီၤ. ဘၣ်ဆၣ်သနာ်က့ ဝဲပဘျၢထံခရံာ်ဖိ history ဒုး saint ပတနၢ်ဟူဘူးဒံးဘၣ်. မ့ၢ်ဧါ, Roman Catholic ဒုးအိၣ်ဒံးနီၤ. ဘၣ်ဆၣ်သနာ်က့ ဝဲပဘျၢထံခရံာ်ဖိလၢပဆိကမိၣ် ပြၢထီၣ် title အဃိန့ၣ် ပသရၣ်ဒိၣ်ဆၢ, မ့ၢ်မ့ၢ်ဒ်သိးပဖူမူလၢၢ်ဆၢတၢ်ဆၢဆူၣ် ပကြၢးထီထီၣ်န့ၢ်တၢ်မနုၤလဲၣ်, saint ဖူမူလၢၢ်ထီၣ်ဘးမး. ဝဲမ့မ့ၢ်ယၤဒုးကအိၣ်ဒၣ် ဂုာ်ကျဲးစၢးဒ်အဖၢမုၢ်လီၤအဃိန့ၣ် consecrate ဒံးလီၤ. အဝဲန့ၣ်အဃိန့ၣ် ယထဲန့ၣ်ကတၢ်သံကွၢ်ဘၣ်နီၤ ပစီဆှံသ့ဧါ. ဝံၤဒီး ပစီဆှံထီၣ်အဂ့ၢ်န့ၣ် ပသ့ၣ်ညါလၢကျဲဒ်လဲၣ်. အခဲအံၤပကဆိကမိၣ်ကျဲအဃိန့ၣ်, ဝံၤဒီး ယအဲၣ်ဒိးပာ်ဖျါထီၣ်က့ၤလၢတၢ်ဂ့ၢ်သၢခါတခါ, စီၤပီလူးအတၢ်ပာ်ဖျါလၢပှၤသ့းစၤလနံဖိဘၣ်နီၤ. အဝဲန့ၣ်အဃိန့ၣ် ပကလဲၤသကိး slide သီတခါဘၣ်နီၤ. ပကဘၣ်စီဆှံဒီး ဖဲအံၤန့ၣ် ဖျါထီၣ်လံနီၤ. တဖျါထီၣ်လံဘၣ်နီၤ. ဒ်လဲၣ်ဂ့ၤ, မ့ၢ်တဖျါထီၣ်ဒ်လဲၣ် ပကိးထီၣ် ပလံာ်စီဆှံမ့ၢ်အိၣ်န့ၣ် ပကိးထီၣ်တကူၣ်, 1 သ့းစၤလနံ အဆၢဒိၣ် 2 အဆၢဖိ 10. တၢ်စံးဆၢဝဲန့ၣ် ယမၤန့ၢ်က့ၤလၢ ဖဲယဟးဖးစီၤပီလူးအဂ့ၢ်အခါန့ၣ် သရၣ်တဂၤအတၢ်စံးဆၢမ့ၢ်နီၤ. ဘၣ်မနုၤအဃိလဲၣ်န့ၣ် သ့းစၤလနံတၢ်အိၣ်ဖှိၣ်န့ၣ်ဒီး စီၤပီလူး လဲၤဘၣ်ဒၣ် တဘျးဖိလီၤ, အနွံဖိလီၤ. တုၤမ့ၢ်အဝဲမၤတၢ်သးခုကစီၣ်တၢ်မၤလၢသ့းစၤလနံတၢ်အိၣ်ဖှိၣ်ဝံၤဒီးဖဲန့ၣ် ယူဒၤ ဖိသ့ၣ်တဖၣ်မ့ၢ်နီၤ, ပှၤယူဒၤဖိတနီၤနီၤန့ၣ် ခီမ့ၢ်န့ၣ် အဲၣ်ဒိးမၤဃုတၢ်ကမၣ်အဃိန့ၣ် စီၤပီလူးဘၣ်ဃ့ၢ်ထွါထီၣ်ကွံာ်လၢသ့းစၤလနံဖဲန့ၣ်. ဆိုတော့ သ့းစၤလနံတၢ်အိၣ်ဖှိၣ်လၢစီၤပီလူးလဲၤစံၣ်တဲၤတဲလီၤ ဒီးကဲထီၣ်ခရံာ်ဖိန့ၣ် စှၤနွံအတီၢ်ပူၤကဲထီၣ်ခရံာ်ဖိတဘျီဃီန့ၣ် အဂ့ၢ်ကယီၣ်မ့ၢ်တယီၣ်လဲၣ်. အဂ့ၢ်တယီၣ်ဘၣ်. ဒီးဆိကမိၣ်စ့ၢ်ကီးနီၤ, ပှၤယူဒၤဖိ ပှၤယူဒၤဖိန့ၣ် အဝဲသ့ၣ်ကဲထီၣ်ပှၤခရံာ်ဖိအဃိန့ၣ် ကဘၣ်အိၣ်မူဒ်ပှၤခရံာ်ဖိန့ၣ် အဝဲသ့ၣ်အဂီၢ်အဆင်ပြေဧါ. အဆင်တပြေဘၣ်, ကဘၣ်အိၣ်မူဒ်လဲၣ်န့ၣ် အဝဲသ့ၣ်တနၢ်ပၢၢ်ဘၣ်. တနၢ်ပၢၢ်ဘၣ်အဃိန့ၣ် အဝဲသ့ၣ်ဖဲ စီၤပီလူးဃ့ၢ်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  လဲၤတုၤဆူကရံၣ်သူးအခါန့ၣ် ပှၤသ့းစၤလနံဖိသ့ၣ်တဖၣ်န့ၣ် ကွဲးသံကွၢ်ဝဲဒၣ် စီၤပီလူး ပကဘၣ်အိၣ်မူဒ်သိးပှၤခရံာ်ဖိဒ်လဲၣ်. ဒီးဘၣ်အိၣ်မူဒ်သိးပှၤခရံာ်ဖိဒ်လဲၣ်အခါန့ၣ် စီၤပီလူးအတၢ်စံးဆၢအဝဲအံၤပာ်ထွဲ လၢတၢ်နဲၣ်ကျဲအခါန့ၣ် စီၤပီလူးတဲဝဲဒၣ် သုကဘၣ်အိၣ်မူဒ်လဲၣ်န့ၣ် 1 သ့းစၤလနံ အဆၢဒိၣ် 2 အဆၢဖိ 10 တဲဝဲဒၣ်ဒ်လဲၣ်, သုမ့ၢ်ပှၤအုၣ်အသး ဒီးယွၤစ့ၢ်ကီး လၢပအိၣ်စီစီဆှံဆှံ, ဒီးတီတီလိၤလိၤ, ဒီးတၢ်ပာ်တၢ်ကမၣ်လၢပလိၤအလီၢ်တအိၣ်ဘၣ်လၢ ပှၤစူၢ်က့ၤနာ်က့ၤသုဝဲအကျါ ဒ်လဲၣ်ဒ်လဲၣ်န့ၣ်လီၤ. ဖဲအံၤန့ၣ် ယမၤဃး bracket ဖိ bracket ဖိဒီးယမၤဃး တၢ်ကတိၤ အဂီၢ်ဖိနီၤ. ပကကွၢ်စၢ်မး စီၤပီလူးတဲဝဲဒၣ်ဒ်လဲၣ်န့ၣ် ပဘၣ်အိၣ်ဒ်လဲၣ်, စီစီဆှံဆှံစံးတၢ်န့ၣ် လံာ်စီဆှံအခီပညီတဘ့ၣ်န့ၣ် စီၤပီလူးတဲဝဲဒၣ် သ့းစၤလနံဖိသ့ၣ်တဖၣ်ဧၢ, သုဘၣ်သုမ့ၢ်တၢ်မနုၤလဲၣ်, ပှၤအုၣ်အသး, ပှၤအုၣ်အသးလၢပှၤတခီဘီမုၢ်သ့ၣ်တဖၣ်အဂီၢ်အဃိန့ၣ် သုကဘၣ်အိၣ်မူစီစီဆှံဆှံဒဲး သုကဘၣ်အိၣ်မူစီစီဆှံဆှံအခီပညီန့ၣ် bracket ဖိန့ၣ် အဝဲထဲနုာ်တၢ်မနုၤလဲၣ်, သုကဘၣ်အိၣ်မူ တီတီလိၤလိၤ, တၢ်ပာ်တၢ်ကမၣ်လၢအလိၤသုတအိၣ်တဂ့ၤဒဲး. ရှဲဧါ, နမ့ၢ်အိၣ်မူတီတီလိၤလိၤဒီး နတၢ်အိၣ်မူန့ၣ် ပူၤဖျဲးဒီးတၢ်ကမၣ်လံန့ၣ် အဝဲနအိၣ်မူဒ်လဲၣ်, စီစီဆှံဆှံလီၤ, တမ့ၢ် holy ဘၣ်. အဝဲန့ၣ်အဃိန့ၣ် Saint Mother Teresa အိၣ်မူတီတီလိၤလိၤမ့ၢ်တအိၣ်မူလဲၣ်, အိၣ်မူပူၤဖျဲးဒီးတၢ်ပာ်ဒံးပာ်ကမၣ်မ့ၢ်တပာ်ဒံးပာ်ကမၣ်လဲၣ်. အဝဲန့ၣ်မ့ၢ်ဝဲဒၣ် တၢ်အိၣ်မူစီစီဆှံဆှံလီၤ. တမ့ၢ် holy ဘၣ်, consecrate, consecrate အဝဲန့ၣ်အဃိန့ၣ် တဘျီတခီၣ်ဝဲပသရၣ်သမါဆှၢန့ၣ် လၢတၢ်ကစီၣ်ပူၤန့ၣ် ပဟ့ၣ်အ့ၣ်စၢ်, ယတဲယပှၤကၠိဖိဆှၢ, သုမ့ၢ်ဟ့ၣ်တၢ်ကစီၣ်န့ၣ် တဘၣ်ဟ့ၣ်အ့ၣ်စၢ်တဂ့ၤ. အခဲတဘျီတခီၣ် ပမ့ၢ်ပာ်သးန့ၣ် ပမ့ၢ်တဲန့ၣ် ဝိညာဉ်တုံးနဲ့ ယါန့ၣ်မ့ၢ်နီၤ, တမ့ၢ် ဒ်ပမ့ၢ်ပှၤခရံာ်ဖိအသိး ပကဘၣ်စီဆှံ ပကဘၣ်အိၣ်မူစီဆှံဘၣ်ဆၣ်သနာ်က့ အလီၢ်ခံန့ၣ် ပကဘၣ်အိၣ်မူဒ်လဲၣ်တဲပျး, တတဲပျးဘၣ်အဃိန့ၣ် ပှၤဟ့ၣ်ဒံးအ့ၣ်စၢ်လီၤန့ၣ်, မ့မ့ၢ်တမ့ၢ်လဲၣ်. ဒီးအဝဲန့ၣ်အဃိန့ၣ် စီၤပီလူးန့ၣ် တဟ့ၣ်အ့ၣ်စၢ်ဘၣ်. ပှၤသ့းစၤလနံဖိသ့ၣ်တဖၣ်ဧၢ, အခဲသုကဲထီၣ်ခရံာ်ဖိလံ, သုပိာ်ခရံာ်အခံလံအဃိန့ၣ် သုကဘၣ်အိၣ်မူဒ်လဲၣ်, စီစီဆှံဆှံ, စီစီဆှံဆှံစံးတၢ်န့ၣ် ကဘၣ်အိၣ်မူ တီတီလိၤလိၤလၢယွၤကလုၢ်ကထါဖီခိၣ်, သုကဘၣ်ပူၤဖျဲးဒီးတၢ်မနုၤလဲၣ်, တၢ်ပာ်ဒံးပာ်ကမၣ်, အဝဲအံၤပဝဲပှၤခရံာ်ဖိအိၣ်မူတသ့ဧါ, ဂုာ်ကျဲးစၢးတသ့ဧါ, အဝဲန့ၣ်မ့ၢ်ဝဲဒၣ် consecration လီၤ. ဆိုတော့ ပကဘၣ်သူၣ်လီၤဆီလီၤလၢတၢ်မနုၤလဲၣ်, ယွၤကလုၢ်ကထါဖီခိၣ် တီတီလိၤလိၤ ယွၤကလုၢ်ကထါသိၣ်လိဒ်လဲၣ်. အဝဲန့ၣ်မ့ၢ်ဝဲဒၣ် 2026 နံၣ်အဂီၢ်န့ၣ် တၢ်ပာ်စီဆှံသးလီၤ. ယတၢ်ပလၢၢ်ဘၣ်နီၤ. ဆိုတော့ စီၤလူးဒိၣ်, ပှၤမ့ၢ်ထံၣ်နတၢ်ကမၣ်တခါခါလံဒုး နတအိၣ်မူ စီစီဆှံဆှံဒံးဘၣ်. အခီပညီန့ၣ် တဘျီတခီၣ် မူကဲၤပတဲမ့ၢ်နီၤ, ယလဲၤ dawn prayer, ယလဲၤဖးလံာ်စီဆှံ, ယလဲၤဘါထုကဖၣ်ဝံၤဒီး ယဟဲထံၣ်ပှၤဂၤတၢ်ကမၣ်တဘျီဃီန့ၣ် အဝဲအံၤ ယပာ်စီဆှံသး no, အဝဲပတကိးလၢတၢ်ပာ်စီဆှံသး, နဟဲဘါယွၤဝံၤဒီး နထံၣ်ထဲပှၤဂၤတၢ်ကမၣ်လံန့ၣ် အဝဲတမ့ၢ်တၢ်ပာ်စီဆှံသးဘၣ်. စီၤပီလူး အဝဲန့ၣ်အဃိန့ၣ် ယမၤန့ၢ်က့ၤ အခီပညီလၢယသးမံက့ၤ ပာ်စီဆှံသး ခဲအံၤဝဲန့ၣ်အဃိ ယတဲဖိ, နဘၣ်ပာ်စီဆှံသးစံးတၢ်န့ၣ် ဂုာ်ကျဲးစၢးအိၣ်မူ တီတီလိၤလိၤ, ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ဒ်ပှၤခရံာ်ဖိတဂၤအသိး, အဝဲမတၤအမူဒါလဲၣ်, ပှၤလုၢ်တၢ်အဒိၣ်မူဒါ, ပှၤလုၢ်တၢ်အဒိၣ်မူဒါ. အဝဲန့ၣ်အဃိန့ၣ် ကစၢ်ယွၤတဲ ယကမၤစီဆှံ, ကဲ okay ပကကွၢ်သကိးခံဆၢတဆၢ, 1 သ့းစၤလနံ 3:13 န့ၣ်, ဒ်သိးဖဲပကစၢ်ယ့ၣ်ၡူးခရံာ်ဟဲအိၣ်ဒီးအပှၤစီဆှံခဲလၢာ်ဒီး, သုကအိၣ်ဂၢၢ်ဆိးကျၢၤလၢတၢ်စီဆှံအပူၤလၢ ယွၤဒီးပၢ်မဲာ်ညါ bracket တၢ်ပာ်တၢ်ကမၣ်လၢသုလိၤအလီၢ်သုတအိၣ်တဂ့ၤ. အဝဲန့ၣ်အဃိန့ၣ် တၢ်ဝဲန့ၣ် ပ consecrate တသ့, သ့လီၤ. Consecrate အဝဲအဖီခိၣ် ပစီဆှံထီၣ်သ့လီၤ. ဆိုတော့ ပထီၣ်ဆူ saint အပတီၢ်သ့မ့ၢ်တသ့လဲၣ်. အဝဲအံၤလီၤ. မ့မ့ၢ် holy ဒုး ကမ့ၢ်ဝဲဒၣ်မတၤအဂီၢ်လဲၣ်န့ၣ် ယွၤအဂီၢ်လီၤ. ပ holy တသ့ဘၣ်. ဟူလံတသ့ဘၣ်. အဝဲန့ၣ်အဃိန့ၣ် ပှၤမ့ၢ်တဲလၢ သုမ့ၢ်ပှၤစီဆှံန့ၣ် သုကဘၣ်နၢ်ပၢၢ်ဃာ်လၢ အိၣ်မူတီတီလိၤလိၤ ပူၤဖျဲးဒီး တၢ်ပာ်ဒ့ၣ်ပာ်ကမၣ်န့ၣ် အဝဲအံၤ ပဝဲခရံာ်ဖိအတၢ်သိၣ်လိအတၢ်နဲၣ်ကျဲန့ၣ်လီၤ. အကတၢၢ်တခါ 1 သ့းစၤလနံ အဆၢဒိၣ် 4 အဆၢဖိ 3 န့ၣ် အဂ့ၢ်ဒ်အံၤ, ယွၤအတၢ်ဘၣ်အသးန့ၣ်မ့ၢ်တၢ်အံၤ, ဒ်သိးသုကအိၣ်ကစီကဆှံ, ဒီးသုကဟးဆှဲးတၢ်မၤကမၣ်မူကမၣ်ခွါ. စ့ၢ်အဝဲအံၤလၢ တၢ်အိၣ်ပူၤဖျဲးဒီးတၢ်မၤကမၣ်မူကမၣ်ခွါစ့ၢ်ကီး အဝဲန့ၣ်မ့ၢ်ဝဲဒၣ် တၢ်စီဆှံတခါလီၤ. ဘၣ်ဆၣ်သနာ်က့ ပမ့ၢ်ပာ်သးန့ၣ် ပဝဲပသရၣ်သမါမ့ၢ်သိၣ်လိန့ၣ် သိၣ်လိဒၣ်တၢ်မနုၤလီၤလဲၣ်. တၢ်မၤကမၣ်မူကမၣ်ခွါတခါလီၤ. တၢ်အဖီခိၣ်ခံခါန့ၣ် ပပာ်သး မ့ၢ်ဧါ, ပတပာ်သးဘၣ်နီၤ. အဝဲန့ၣ်အဃိန့ၣ် တၢ်လၢယအဲၣ်ဒိးတဲဖဲအံၤန့ၣ် ပအိၣ်မူ consecrate, ပအိၣ်မူ saints ကသ့အဂီၢ်န့ၣ် ပကဘၣ်အိၣ်မူတီတီလိၤလိၤဒီး ပကဘၣ်အိၣ်မူပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်န့ၣ် အဝဲန့ၣ်မ့ၢ်ဝဲဒၣ် ပတၢ်ပာ်စီဆှံတၢ်လီၤ. ပအိၣ်မူစီဆှံန့ၣ်လီၤ. အဝဲဒုး ယမၤန့ၢ် တၢ်စံးဆၢလၢ စီၤပီလူးအတၢ်တဲဖျါက့ၤဆူသ့းစၤလနံဖိသ့ၣ်, ဒ်သုမ့ၢ်တ့ၢ်လံပှၤခရံာ်ဖိသီသီသ့ၣ်တဖၣ်အသိးန့ၣ် သုအိၣ်မူတၢ်အဂၤမ့ၢ်တသ့ဘၣ်. မ့မနုၤန့ၣ် စီၤပီလူးလဲၤအိၣ်ဘၣ် 107 အပူၤလီၤန့ၣ် အဝဲသ့ၣ်ကအိၣ်မူဆၢထၢၣ်ဒ်သိးပှၤခရံာ်ဖိအဂီၢ်န့ၣ် အိၣ်မူတဘၣ်ဘၣ်အဃိန့ၣ် ဖဲအံၤန့ၣ် စီၤပီလူးက့ၤသိၣ်လိက့ၤ အိၣ်မူစီစီဆှံလီၤ. သုအိၣ်မူစီစီဆှံလၢပှၤကျါန့ၣ် သုမ့ၢ်ပူၤဖျဲးဒီး တၢ်ပာ်ဒ့ၣ်ပာ်ကမၣ် သုမ့ၢ်အိၣ်မူတီတီလိၤလိၤန့ၣ် အဝဲအံၤန့ၣ်မ့ၢ်ဝဲဒၣ် ခရံာ်ဖိတံၢ်နီၢ်လီၤ. သုအိၣ်မူစီဆှံအသးန့ၣ်လီၤ. ဒီးအဝဲန့ၣ် တမ့ၢ်ထဲလၢပှၤလုၢ်တၢ်အဒိၣ်အဂီၢ်ဘၣ်. မုၢ်ကၢၢ်လံာ်စီဆှံတဲဝဲဒၣ်ဒ်လဲၣ်န့ၣ်, ပက့ၤဖးက့ၤ, ဒီးယကမၤစီဆှံထီၣ်တၢ်အိၣ်ဖှိၣ်အဒဲ, ဒီးတၢ်လုၢ်အလီၢ်, ဒီးယကမၤစီဆှံထီၣ် စီၤအၤဟရိၣ်ဒီးအဖိခွါတဖၣ်, ဒ်သိးအကမၤပှၤလုၢ်တၢ်အဒိၣ်အတၢ်လၢယဂီၢ်. ကမၤစီဆှံထီၣ်စံးတၢ်န့ၣ် အဝဲသ့ၣ်တဖၣ်စ့ၢ်ကီး ကဘၣ်ပူၤဖျဲးဒီးတၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်, ကဘၣ်အိၣ်မူတီတီလၢယွၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတခါဘၣ်နီၤ. ခဲဒီး အဝဲန့ၣ် အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ် ကပာ်ဒံးမး တၢ်သံကွၢ်ကအိၣ်ဒံးဧါ, ဒီးအဲၣ်ဒိးမၤပှဲၤအါထီၣ်ကအိၣ်ဒံးဧါ, ပသရၣ်သမါသ့ၣ်တဖၣ်အကျါဘၣ်. ပကလဲၤတတီတဝီဘၣ်နီၤ. ဒီးဖဲအံၤထံၣ်န့ၣ် နၢ်ပၢၢ်သ့ဧါ. ပတၢ်မ့ၢ်တၢ်ရှဲဘၣ်နီၤ, တဘျီတခီၣ်န့ၣ် တဘျီတခီၣ် တၢ်လၢယပာ်သးဘၣ်နီၤ, တၢ်ကတိၤလၢပစိာ်ကါရှဲန့ၣ် ပတနၢ်ပၢၢ်ဒ်န့ၣ် အိၣ်အါမးဒံးမ့ၢ်ဧါ. ပပှၤခရံာ်ဖိအကျါမး ယဲယနီၢ်ကစၢ်ဒၣ်ဝဲ တၢ်ဝဲယဘၣ် struggle ဖးယံာ်လီၤ. တဘျီခီၣ် ဘၣ်မနုၤအဃိဘၣ်တဲလၢစီဆှံလဲၣ်, ယအိၣ်မူစီဆှံသ့ဧါ, ဘၣ်ဆၣ်သနာ်က့ ခီဖျိလၢပမၤလိက့ၤစီၤပီလူးအလံာ်တဘျီဃီန့ၣ် ဖျါဒ်သိးကစၢ်ယွၤဒုးထံၣ်ဧါ, အိ ယစီဆှံသ့မးလဲၣ်. ဘၣ်ဆၣ်သနာ်က့တမ့ၢ် holy ဘၣ်. Consecrate သ့, ဒီးယကဲထီၣ် saint ဘၣ်ဆၣ်သနာ်က့န့ၣ် အပတီၢ်ဒိၣ်ထီၣ်ဘၣ်ဒံးဘၣ်. မုၢ်ကၢၢ်ဘၣ်မနုၤအဃိပှၤတကျါန့ၣ် ပကိးလၢ saint သ့လၢာ်န့ၣ် အိၣ်မူတီတီလိၤလိၤ ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အဃိန့ၣ် ကဲထီၣ်ဝဲဒၣ် ပှၤစီဆှံ Martin Luther, ပှၤစီဆှံစီၤပ့းတရူး, ပှၤစီဆှံစီၤယိၤဟၣ် ကဲထီၣ်က့ၤအဒ်န့ၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. နၢ်ပၢၢ်သ့လီၤနီၤ, တၢ်ကဆဲးတဆဲးနီၤ, တၢ်သံကွၢ်တအိၣ်ဘၣ်နီၤ, ကအိၣ်ဒံးဧါ, တၢ်သံကွၢ်တၢ်မၤပှဲၤဘၣ်နီၤ, ယနီၢ်ကစၢ်ဒၣ်ဝဲစဲးမူကယတဲမးနီၤ, ဖဲပမၤလိ ပှၤလုၢ်တၢ်ဒိၣ်အဂ့ၢ်သ့ၣ်တဖၣ်န့ၣ် လံာ်ကွဲးစဲးအိၣ်အါထံဒီး ယဖးပသ့လံာ်စဲးတဘျီဃီ ယခိၣ်နူာ်ဆိးဘၣ်တၢ် တဂၤတမျိုး တဂၤ idea တမျိုးန့ၣ်နီၤ, idea ဒုးကအိၣ်အါထံ, ဘၣ်ဆၣ်သနာ်က့န့ၣ် ပက့ၤ ပာ်ဖှိၣ်က့ၤတၢ်လၢအကါဒိၣ်ဖိတစဲးတက့ၢ်နီၤ, ပကကွၢ်သကိးပှၤလုၢ်တၢ်ဒိၣ်အမူဒါဒီး ပှၤလုၢ်တၢ်ဒိၣ်အမူဒါဒုး အခဲဒုး ဝဲဒုး ပတမၤအဝဲန့ၣ်လၢၤဘၣ်, ထဲတသ့ၣ်ညါဘၣ်ဆၣ်သနာ်က့ knowledge မးနီၤ, for knowledge တၢတခါန့ၣ် အဝဲသ့ၣ်ဘၣ်လုၢ်တၢ်လုၢ်တဖၣ် တုၤမ့ၢ်ယွၤဃုထၢဝံၤတဘျီဃီန့ၣ် အဝဲသ့ၣ်ဘၣ်မၤတၢ်လုၢ်သ့ၣ်တဖၣ်ဒုး ပမ့ၢ်ကွၢ်လၢ 3 မိၤၡ့အဆၢဒိၣ် 1 တုၤလၢ 7 မုၢ်ကၢၢ်ပတဲတ့ၢ်လံအသိး, စးထီၣ်လၢ 2 မိၤၡ့ 19 တုၤလၢ 4 မိၤၡ့အဆၢဒိၣ် 4 ထံၣ်န့ၣ် အဝဲကစၢ်ယွၤ train ဝဲဒၣ်အံၣ်စရ့လးဖိသ့ၣ်တဖၣ် ကအိၣ်ဆၢထၢၣ် ဒ်သိးပှၤကလုာ်တဒူၣ်အသိးန့ၣ် လၢအကျါန့ၣ် ယွၤအပှၤဃုထၢသ့ၣ်တဖၣ် ကဘၣ်မၤတၢ်မနုၤလဲၣ်စ့ၢ်ကီး ယွၤနဲၣ်ကျဲဝဲဒၣ်. စ့ၢ်ကီးတၢတခါန့ၣ် ဘၣ်လုၢ်တၢ်လုၢ်သ့ၣ်တဖၣ်, ခံခါတခါန့ၣ် ဘၣ်သိၣ်လိယွၤအကလုၢ်ကထါ အဝဲအကါဒိၣ်, ဘၣ်သိၣ်လိယွၤအကလုၢ်ကထါ, ဒီးအဝဲန့ၣ်အဃိန့ၣ် ယထၢနုာ်လံာ်စီဆှံ 3 မိၤၡ့အဆၢဒိၣ် 10 အဆၢဖိ 10, 11 ဒီးဒ်သိးသုကနီၤဖးတၢ်စီဆှံ, ဒီးတၢ်တစီဆှံဘၣ်အဆၢ, ဒီးတၢ်တကဆှီ, ဒီးတၢ်တကဆှီဘၣ်အဆၢ, ဒီးဒ်သိးသုကသိၣ်လိပှၤအံၣ်စရ့လးဖိလၢကယဲၢ်တၢ်မၤလိာ်လၢယွၤစံးဘၣ်အီၤလၢစီၤမိၤၡ့အပူၤန့ၣ်လီၤ. ပှၤလုၢ်တၢ်အဒိၣ်မူဒါန့ၣ် ကဘၣ်သိၣ်လိတၢ်မနုၤလဲၣ်, ယွၤကလုၢ်ကထါ. ဒီးအဝဲန့ၣ်အဃိန့ၣ် ပစံးဘျုးဘၣ်မိၢ်တၢ်အိၣ်ဖှိၣ်ဆီထံသီ ဒီးပသရၣ်ဒိၣ် အဝဲသ့ၣ်အိၣ်ဒီးတၢ်မၤလိယွၤကလုၢ်ကထါ, အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်လၢပဝဲသ့ၣ်တဖၣ်, မ့ၢ်ပှၤလၢအမၤလၢပှဲၤ ပှၤလုၢ်တၢ်ဒိၣ်အမူဒါန့ၣ်လီၤ. အဝဲန့ၣ်အဃိန့ၣ် လၢညါန့ၣ် Croatia မၤဝဲဒၣ် Back to the Bible, Back to the Bible. အခဲအံၤဒုး ပတနၢ်ဟူဒိၣ်ဒိၣ်လၢၤဘၣ်နီၤ. ဘၣ်ဆၣ်သနာ်က့ အခဲအံၤယထံၣ်ကဒါက့ၤန့ၣ် Back to the Bible န့ၣ် အကါဒိၣ်ကဒါက့ၤ. အခဲအံၤ တဘျီတခီၣ်ယဆိကမိၣ် ဘၣ်မနုၤအဃိကစၢ်ယွၤပာ်ယၤလၢ ဖးဒိၣ်ဘျီလဲၣ်, ဖးဒိၣ်ဘျီလဲၣ်န့ၣ် တၢ်လၢယထံၣ်ဘၣ်က့ၤတခါန့ၣ် အခဲအံၤ ပဖးဒိၣ်ဘျီတၢ်အိၣ်ဖှိၣ်စ့ၢ်ကီး ယစံးဘျုးအဝဲသ့ၣ်, အဝဲသ့ၣ်ပာ်ပှၤလၢပှၤမၤတံၤမၤသကိးတၢ်အကျါန့ၣ် ဟ့ၣ်ပှၤတၢ်ခွဲးတၢ်ယာ်. တၢ်ခွဲးတၢ်ယာ်အကျါန့ၣ် ယပလၢၢ်ဘၣ် သးစၢ်ဆၢန့ၣ် အသးဆူၣ်ပသ့လၢတၢ်မၤလိယွၤကလုၢ်ကထါန့ၣ် ယတထံၣ်ဘူးပှၤသးစၢ်သးဆူၣ်ဒ်န့ၣ် လၢယတၢ်လဲၤခီဖျိပူၤဘၣ်နီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် ဆၢနၢ်ဟူ ဆၢတဘျီတခီၣ်န့ၣ် ဟဲလၢယဟံၣ်ဒီး ဟဲဆ့ၣ်နီၤဝါ ပသံကွၢ်ပသ့ ဟဲကတိၤပသ့ဒီး ယကမၢကမၣ်ပသး အိၣ်ဒၣ် 17, 18, တနီၤနီၤ 16, 14, ဒီးယသးအံၤန့ၣ် ဂ့ၤဆၢက့ၤ Back to the Bible အကါဒိၣ်, ပပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် မ့ၢ်ပဆိကမိၣ်က့ၤလၢတၢ်ဂ့ၢ်အဝဲအံၤဧါ, ကဲထီၣ်က့ၤတၢ်ဆိကမိၣ်ဖးဒိၣ်. ဒီးအဝဲန့ၣ်အဃိန့ၣ် ယတဲတလီၢ်လီၢ်ဘၣ်နီၤ, ယဲစ့ၢ်ကီးယအိၣ်ဒီးယ Bible study group လီၤ. ယသိၣ်လိတၢ်လီၤ. ပှၤတဂၤလၢယသိၣ်လိလီၤ. ပှၤမ့ၢ်တဲခံဂၤလၢယသိၣ်လိလီၤ. ပှၤမ့ၢ်သးဆၢန့ၣ် ဝံၤလီၤ. တဘျီတခီၣ်ပှၤသိၣ်လိတၢ်လၢ group မးန့ၣ် အသးတဆဲးဘၣ်ဒီး အခီပညီန့ၣ် တမၤန့ၢ်တၢ်လၢအိၣ်ပီလီၤ. ဒ်လဲၣ်ဂ့ၤဒ်လဲၣ်န့ၣ် ဝဲပမူဒါန့ၣ် ပကဘၣ်သိၣ်လိတၢ်လီၤ ပှၤလုၢ်တၢ်န့ၣ်. ဒီးအဝဲန့ၣ်အဃိန့ၣ် ယတဲပှၤကၠိဖိရှဲ, သုမ့ၢ်အိၣ်လၢသုတၢ်အိၣ်ဖှိၣ်န့ၣ် တၢ်သိၣ်လိန့ၣ် သုဘၣ်မး, အဝဲသ့ၣ်တဲဝဲဒၣ်, တဲဒ်ပသိၣ်လိတၢ်တသ့ဘၣ်. ဝဲစ့ၢ်ကီးပစးထီၣ်လဲၤတသ့ဘၣ်လီၤ. ပှၤလၢအသ့တအိၣ်နီတဂၤဘၣ်တမ့ၢ်, တၢ်တသ့ဘၣ်ဒီးတဆီတဆီတဆီ သ့ထီၣ်လီၤန့ၣ်နီၤ, သ့ထီၣ်လီၤ. လၢယတဲတၢ်ဆီၣ်ဘၣ်န့ၣ် ယဲန့ၣ် လၢညါန့ၣ် ယရ့ပှၤကညီတသ့ဘၣ်. ယတအဲၣ်ဒိးရ့စ့ၢ်ကီးပှၤကညီဘၣ်. တဘျီတခီၣ် ကစၢ်ယွၤဘၣ်မနုၤဃိဃုထၢယၤလဲၣ် ယဆၢနၢ်တပၢၢ်ဘၣ်. ပှၤမ့ၢ်ဟဲဟးလၢယဟံၣ် ပှၤကတိၤတၢ်မ့ၢ်ဆူၣ်န့ၣ် ယကွၢ်မဲာ်မးတလိၤဘၣ်. ယပာ်တ့ၢ်အီၤဒီးယဟးလီၤ. ထဲန့ၣ်ညါ, ထဲန့ၣ်ညါ. ဘၣ်ဆၣ်သနာ်က့ အခဲအံၤ ယတိုးတက်ထီၣ်, ယတိုးတက်ထီၣ်လီၤ. အခဲအံၤ ယသရၣ်မုၣ်ဘၣ် break ယၤ, န့ၣ်လဲၤတခီသွားလဲၤပျောက်တာပဲ. ပတိုးတက်တၢ်လၢယတဲ ပတိုးတက်ထီၣ်ဘၣ် တၢ်လၢပဂံၢ်စၢ်အဖီခိၣ်န့ၣ် ပဘၣ်မၤတိုးတက်ထီၣ်ပသး ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤလုၢ်တၢ်အဒိၣ်အမူဒါ တမ့ၢ်ထဲလၢ လုၢ်ထီၣ်ပာ်ထီၣ်တၢ်ဘၣ်. ခံခါတခါန့ၣ် ဘၣ်သိၣ်လိတၢ်, ပမ့ၢ်ဆဲးဖးက့ၤ အသီန့ၣ် အသီ slide န့ၣ် တဲဒၣ် ပှၤလုၢ်တၢ်အဒိၣ်အမူဒါန့ၣ် လုၢ်တၢ်ပျၢ်တၢ်ဒဲးဘးအတၢ်လုၢ်, အဝဲဒၣ်တၢ်လုၢ်လီၤ. ဝံၤဒီး ဘၣ်ဆိၣ်ဂ့ၤမတၤလဲၣ်, အံၣ်စရ့လး, အဝဲသ့ၣ်အမူဒါန့ၣ် ဘၣ်ဆိၣ်ဂ့ၤဝဲဒၣ်. အဝဲန့ၣ်အဃိန့ၣ် ခဲအံၤ ပသရၣ်ဒိၣ်သ့ၣ်တဖၣ် ဆိၣ်ဂ့ၤဝဲဒၣ် ဒ်ပှၤလုၢ်တၢ်ဒိၣ်အတၢ်ဆိၣ်ဂ့ၤသ့ၣ်တဖၣ်အသိး, အဝဲန့ၣ်မ့ၢ်ဝဲဒၣ် ပှၤလုၢ်တၢ်ဒိၣ်အမူဒါသ့ၣ်တဖၣ်န့ၣ်လီၤ. ယတၢ်ဆိကမိၣ်ဒုးထဲအံၤဒုးပပာ်တ့ၢ်သ့လီၤနီၤ, အိၣ်ဒၣ် မုၢ်ကဲပတဲလၢ just for knowledge မုၢ်ကဲစီဆှံ ဒီးအမူဒါ, အဝဲသ့ၣ်ကဘၣ်မ့ၢ်ပှၤသ့ၣ်တဖၣ်လၢစီဆှံ ဒီးအိၣ်ဒီးအမူဒါသ့ၣ်တဖၣ် လၢအဝဲသ့ၣ်ဘၣ်မၤ အဝဲန့ၣ်မ့ၢ်ဝဲဒၣ် တၢတဖု, ပှၤမၤသကိးတၢ် ယွၤဃုထၢဝဲဒၣ် ယွၤအတၢ်မၤအဂီၢ်န့ၣ် တၢတဖု, ပကလဲၤသကိးဘၣ်ခံဖုတဖု, ပှၤခံဖုတဖုဒုး တနီၤနီၤ ပကနၢ်ဟူဘူးတ့ၢ်လံ ကမ့ၢ်ဝဲဒၣ် ပှၤလ့ၤဝံဖိ, ပှၤလ့ၤဝံဖိ, ဒီးဖဲယအဲၣ်ဒိးသံကွၢ်ယွၤပှၤဂီၢ်မုၢ်နီၤ, အံၣ်စရ့လးအိၣ်ပှဲၤဒူၣ်လဲၣ် 12 ဒူၣ်, 12 ဒူၣ်န့ၣ် ဘၣ်မနုၤအဃိ ယွၤဃုထၢ လ့ၤဝံဖိလၢအတၢ်မၤအဂီၢ်လဲၣ်. ဘၣ်မနုၤအဃိလဲၣ်. မ့ၢ်ပဆိကမိၣ်ပတလိၣ်ဘၣ်. မ့ၢ်ဧါ. ယနီၢ်ကစၢ်ဒၣ်တဘျီကီၢ်လံ ယဆိကမိၣ်, ယထီၣ်လံာ်စီဆှံကၠိန့ၣ် မ့ၢ်ဒၣ်ယမိၢ်ခိၣ်နၢ်မ့ၢ်တတီၤန့ၣ် တဘျီဃီယတဲကစၢ်ယွၤ ဘၣ်မနုၤဃိနဃုထၢယၤလဲၣ်, ယကတိၤတၢ်တသ့ဘၣ်. ယဲယပုၢ်ဒ့ခွါမး ကတိၤတၢ်သ့ပသ့ၣ်, ဖဲအလဲၤတပူၤလၢ်လၢ်န့ၣ် ပှၤသ့ၣ်ညါအီၤ, ပှၤသ့ၣ်ညါအဃိန့ၣ် ယတၢ်လဲၤထီၣ်လံာ်စီဆှံကၠိ ပှၤတဲဝဲဒၣ်တၢ်လီၢ်ကမၣ်, ပှၤတဲယၤ တၢ်ဆၢလီၤ, ပှၤတဲယမိၢ်လၢ ဘၣ်မနုၤဃိနမၢစီၤလူးဒိၣ်လဲၤထီၣ်လံာ်စီဆှံကၠိလဲၣ်, ကတိၤတၢ်လၢတသ့, ကတိၤတၢ်လၢတဘၣ်, ကတိၤတၢ်လၢတမုာ်, ပှၤတဂၤအံၤဘၣ်မနုၤဃိလဲၤထီၣ်လံာ်စီဆှံကၠိလဲၣ်. ဒီးပလဲၤထီၣ်လံာ်စီဆှံကၠိ ပဖျိဒီး ပသးဖျိဒီး BTh အထံးန့ၣ် ကဘုဒီးကဖျိဒီးမတၤမးတကိးပှၤဘၣ်, ပမၤပတနၢ်မဲာ်တဆံန့ၣ် ပကတိၤတၢ်တသ့ဝဲန့ၣ် ဒ်န့ၣ်မ့ၢ်နီၤ. ဆိအဝဲန့ၣ်အဃိန့ၣ် ဘၣ်မနုၤဃိကစၢ်ယွၤဃုထၢယၤလဲၣ်, ဘၣ်ဆၣ်သနာ်က့ ခံဒိယနၢ်ပၢၢ်ထီၣ်အံၤမ့ၢ်နီၤ. စ့ခံက့ၤအီၤ အံၣ်စရ့လးအိၣ်ဝဲဒၣ်ပှဲၤဒူၣ်လဲၣ်, 12 ဒူၣ်, ဘၣ်မနုၤဃိယွၤဃုထၢလ့ၤဝံလဲၣ်. အဝဲန့ၣ်တၢ်သံကွၢ်ဖးဒိၣ်, ဒီးယၤဃု ယသးစဲဒီးယၤဃုဖးဃုဖးအခါန့ၣ် ဖဲ 1 မိၤၡ့, 2 မိၤၡ့ 32 အခါန့ၣ် ဖဲစီၤမိၤၡ့လဲၤထီၣ်ဖဲလဲၣ်, ကစၢၢ်ဒီခိၣ်ဘၣ်. ကစၢၢ်ဒိၣ်ဘျီန့ၣ် ဖဲန့ၣ် လံာ်စီဆှံတဲဝဲ စီၤမိၤၡ့တံာ်တာ်ယံာ်ဝဲဒၣ်, ယံာ်ဝဲဒၣ်အဃိန့ၣ် အံၣ်စရ့လးဖိကဲထီၣ်ဒ်လဲၣ်. အံၣ်စရ့လးဖိကဲထီၣ်ဝဲဒၣ် အကစၢ်တအိၣ်တၢ်တအိၣ်တသ့အိၣ်တဘၣ်ဘၣ်န့ၣ်မ့ၢ်, လဲၤဆူစီၤအၤဟရိၣ်မူကဲပှၤလုၢ်တၢ်ဒိၣ်ဝံၤဒီး မၢမၤတၢ်မနုၤလဲၣ်. မ့ၢ် မၢတ့ထီၣ် အခီန့ၣ် တၢ်လီဝဲဒၣ်အကစၢ်ဘျီန့ၣ် စီၤအၤဟရိၣ်တ့န့ၢ်တၢ်မနုၤလဲၣ်. နွားတဒူ, ထူ, ဘၣ်တၢ်တ့လၢထူ, အံၣ်စရ့လးဖိသ့ၣ်တဖၣ် သူၣ်ခုသးခု ဂဲၤကလံၤ, တၢ်ဂဲၤကလံၤအဝဲန့ၣ်အကျါန့ၣ် လံာ်စီဆှံတဲဝဲဒၣ် ပှၤဆံတဒူၣ်ပာ်, ပှၤတပာ်တဒူၣ်ဘၣ်မတၤလဲၣ်. ပှၤလ့ၤဝံ, ပှၤလ့ၤဝံတဒူၣ်န့ၣ် တလဲၤယီၤလၢ ပှၤ 12 ဒူၣ် ပှၤယၢ်အကျါန့ၣ် အဝဲယၢ်ဧါ, တယၢ်ပိာ်ပှၤခံဘၣ်. တဘျီတခီၣ်ပှၤယၢ်အဃိပယၢ်, ပ standard ပတသ့ၣ်ညါဘၣ်. ပှၤလ့ၤဝံတဒူၣ်န့ၣ် သ့ၣ်ညါဝဲဒၣ်အ standard, ဒီးအဝဲန့ၣ်အဃိန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် ဘၣ်မနုၤအဃိ ယွၤကိးထီၣ်ပှၤလ့ၤဝံဖိလၢကမၤစၢၤပှၤလုၢ်တၢ်အဒိၣ်လဲၣ်န့ၣ် မ့ၢ်ဝဲဒၣ်အဝဲသ့ၣ်အိၣ်ဆၢထၢၣ်လၢအတၢ်မ့ၢ်တၢ်တီကိၣ် ယွၤဃုထၢဝဲဒၣ် ယွၤဘၣ်သးဝဲဒၣ်ဒီး ယွၤဃုထၢဝဲဒၣ်လၢ ကမၤတၢ်လုၢ်ဟံၣ်အတၢ်မၤအဂီၢ်န့ၣ် ပလဲၤထံၣ်ဘၣ်ဝဲန့ၣ်. အဝဲန့ၣ်အဃိန့ၣ် ပကကွၢ်သကိး 2 မိၤၡ့ အဆၢဒိၣ် 3 အဆၢဖိ 11, 12, ဒီးယဲဒၣ်အံၤ ကွၢ်ကွၢ်, ယဟံးန့ၢ်, ဒီးဖဲန့ၣ် ယွၤတဲဝဲဒၣ်ဒ်လဲၣ်, ယဟံးန့ၢ်, မ့ၢ်ဝဲဒၣ်အဝဲဘၣ်သးအဃိန့ၣ်, ယဟံးန့ၢ်ပှၤအံၣ်စရ့လးဖိအကျါ လၢကယဲၢ်ပှၤဝဲၢ်ကိလၢအအိးထီၣ်အဒဲလီၤလၢပှၤအံၣ်စရ့လးဖိအကျါခဲလၢာ်အလီၢ်လီၤ. အန့ၣ်ဒီးပှၤလ့ၤဝံဖိကကဲထီၣ်ယတၢ်လီၤ. အဂ့ၢ်ဒ်အံၤ, ကယဲၢ်ဝဲၢ်ကိန့ၣ်မ့ၢ်ယတၢ်လီၤ. မ့ၢ်အမုၢ်နံၤလၢယကျီသံကွံာ်ကယဲၢ်တၢ်ဝဲၢ်ကိလၢအဲၤကူပတူးအပူၤန့ၣ် ယကပာ်စီဆှံကယဲၢ်ဝဲၢ်ကိလၢပှၤအံၣ်စရ့လးဖိအကျါ, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤလၢယဂီၢ်လီၤ. ဘၣ်ကဲထီၣ်ယတၢ်လီၤ. ယဲဒၣ်အံၤ ယမ့ၢ်ယွၤလီၤ. စီၤဖဲအံၤန့ၣ် ယွၤဃုထၢထီၣ်လ့ၤဝံ, ဒီးဖဲအံၤန့ၣ် ပအဲၣ်ဒိးမၤလိသကိး လ့ၤဝံအမူအဒါန့ၣ် မ့ၢ်တၢ်မနုၤလဲၣ်. ဖဲအံၤ 2 မိၤၡ့လီၤ. အဝဲသ့ၣ်အမူဒါန့ၣ် ကမၤတၢ်မနုၤလဲၣ်န့ၣ် 2 မိၤၡ့ အဆၢဒိၣ် 4 အဆၢဖိ 9, အဆၢဒိၣ် 3 အဆၢဖိ 4 တုၤလၢ 9 န့ၣ်တဲဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဒုးဟဲဘူးလ့ၤဝံအဒူၣ်, ဒီးပာ်အီၤလၢပှၤလုၢ်တၢ်အဒိၣ်စီၤအၤဟရိၣ်အမဲာ်ညါ, ဒ်သိးကမၤအခ့အပှၤအတၢ်တက့ၢ်. ဒီးအဝဲသ့ၣ်ကမၤဝဲဒၣ်မတၤအခ့အပှၤလဲၣ်, ပှၤလုၢ်တၢ်အဒိၣ်အခ့အပှၤ, ဒီးဘၣ်ကွၢ်အဝဲဒၣ်အတၢ်ကွၢ်, ဒီးတၢ်အိၣ်ဖှိၣ်ခဲလၢာ်အတၢ်ကွၢ် လၢတၢ်အိၣ်ဖှိၣ်အဒဲအမဲာ်ညါ, ဒ်သိးအကမၤဒဲအတၢ်မၤလီၤ. တၢတခါန့ၣ်မ့ၢ်ဝဲဒၣ်ကမၤစၢၤမတၤလဲၣ် ပှၤလုၢ်တၢ်အဒိၣ်, ခံခါတခါန့ၣ်ကမၤဝဲဒၣ် ဒဲအတၢ်မၤ ဒီးဘၣ်ကွၢ်ကယဲၢ်တၢ်အိၣ်ဖှိၣ်အဒဲအတၢ်ဖိတၢ်လံၤ, ဒီးပှၤအံၣ်စရ့လးဖိအတၢ်ကွၢ်, ဒ်သိးအကမၤဒဲအခ့အပှၤအတၢ်မၤလီၤ. ဒီးနဘၣ်ဟ့ၣ်ပှၤလ့ၤဝံဖိလၢစီၤအၤဟရိၣ်အဖိခွါတဖၣ်လီၤ. တၢ်ဟ့ၣ်လီၤအီၤတပှၢ်တၢၢ်လၢအံၣ်စရ့လးဖိအကျါလီၤ. ဒီးအဝဲသ့ၣ်အမူဒါ main န့ၣ် တၢတခါန့ၣ် ကမၤဝဲဒၣ်တၢ်မနုၤလဲၣ်, ကမၤဝဲဒၣ်, ကမၤစၢၤဝဲဒၣ် ပှၤလုၢ်တၢ်အဒိၣ်, ကကဲဝဲဒၣ်အခ့အပှၤ, ဝံၤဒီး ကမၤဝဲဒၣ် ဒဲအတၢ်မၤ. စီၤဖဲအံၤဒုးတၢ်သံကွၢ်အိၣ်ထီၣ်သ့ဘၣ်နီၤ. ခ့ခါဆၢကတီၢ်ပှၤလုၢ်တၢ်အဒိၣ်သ့ၣ်တဖၣ်မ့ၢ်မတၤလဲၣ်. ခ့ခါဆၢကတီၢ် ပှၤလ့ၤဝံသ့ၣ်တဖၣ် မ့ၢ်မတၤလဲၣ်. တၢ်စံးဆၢဝဲအံၤဒုး ယကစံးဆၢဂီၢ်ကီ ဘၣ်မနုၤအဃိယတဲဒ်လဲၣ် လံာ်ဆၢတဲအမျိုးမျိုးအဃိ ခဲကမၤပကက့ၤဖြေရှင်းက့ၤဘၣ်နီၤ. အခဲအံၤဒုးပတစံးဆၢဒံးဘၣ်နီၤ. ဘၣ်ဆၣ်သနာ်က့ တၢ်စံးဆၢဝဲအံၤဒုး တဂၤတမျိုးတဂၤတမျိုးဒုးကဟဲလီၤ. တနီၤနီၤတဲဝဲဒၣ်လၢ တၢ်အိၣ်ဖှိၣ်တၢ်မနုၤတၢ်မနုၤဧါ တသ့ၣ်ညါဒ်လဲၣ်ဂ့ၤဒ်လဲၣ်ဂ့ၤ အခဲအံၤဒုး ပကမၤလိသကိးအဝဲသ့ၣ်အတၢ်မ့ၢ်တၢ်. စီၤဖဲအံၤန့ၣ် ပှၤလ့ၤဝံန့ၣ် အဖိအိၣ်ဝဲဒၣ်ပှဲၤဂၤလဲၣ်န့ၣ် တဲဝဲဒၣ်အိၣ်ဝဲဒၣ်သၢဂၤ. ပမ့ၢ်ဆဲးဖးက့ၤအသီ slide န့ၣ် လ့ၤဝံအဖိခွါအိၣ်ဝဲဒၣ်သၢဂၤ, သၢဂၤဒၣ်ဝဲစုာ်စုာ်စ့ၢ်ကီး ကစၢ်ယွၤက့ၤခွဲက့ၤတၢ်မနုၤလဲၣ်. အမူဒါဒၣ်ဝဲစုာ်စုာ်န့ၣ် စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် အအံၤမ့ၢ် လွံၢ်မိၤၡ့အဆၢဒိၣ် 3 :17 န့ၣ် တဲဝဲဒၣ် အအံၤမ့ၢ် စီၤလ့ၤဝံအဖိခွါလၢအမံၤ တၢတဂၤန့ၣ် စီၤက့ရၡိၣ်, ဒီးစီၤကဃၣ်, ဒီးစီၤမၤရရံ, မၤရရံလီၤ. အဝဲသ့ၣ်သၢဂၤ, စီၤအဝဲသ့ၣ်သၢဂၤစ့ၢ်ကီး လၢကမၤတၢ်အိၣ်ဖှိၣ်အဒဲအဂီၢ်န့ၣ် ယွၤခွဲးလီၤဒ်လဲၣ်. စီၤတၢတခါန့ၣ် ပကကွၢ်သကိး က့ရၡိၣ်အတၢ်မၤ, က့ရၡိၣ်အတၢ်မၤဒ်လံာ်စီဆှံခံဆၢဘၣ်ဆၣ်သနာ်က့န့ၣ် ဂၢ်လီၤသးလီၤ. လွံၢ်မိၤၡ့အဆၢဒိၣ် 3, 25, 26 ဒီး လွံၢ်မိၤၡ့အဆၢဒိၣ် 4, အဆၢဖိ 24, 26. ဒီးပှၤက့ရၡိၣ်အဖိခွါတဖၣ် အတၢ်ကွၢ်ဘၣ်ဃးဒီးတၢ်အိၣ်ဖှိၣ်အဒဲန့ၣ် မ့ၢ်တၢ်အိၣ်အလီၢ်, ဒီးဒဲတၢ်ကျဲၤဘၢ, ဒီးယၣ်နီၣ်ကျဲၤဘၢ တၢ်လၢတၢ်အိၣ်ဖှိၣ်အဒဲအကျဲစၢၤအဂီၢ်, ဒီးတၢ်ဂၢၢ်အယၣ်လီၤစၢၤ, ဒီးယၣ်နီၣ်ကျဲၤဘၢ, ဒီးတၢ်လၢဂၢၢ်အကျဲစၢၤအဂီၢ်, လၢအအိၣ်လၢဒဲအဃၢၤ, ဒီးလၢတၢ်လုၢ်လီၢ်အဃၢၤဝးတရံးဝဲ, ဒီးအပျံၤတဖၣ်လၢအမၤတၢ်ခဲလၢာ်အဂီၢ်လီၤ. ဆိုတော့ ခံခါတခါဒုးပတဖးလဲၣ်ဘၣ်, ဒ်သိးသိးလီၤ, ဒ်သိးလီၤတၢ်လၢအဝဲသ့ၣ်ကဘၣ်မၤဝဲဒၣ် ဒဲ အခီပညီန့ၣ် ကဘၣ်ဖျိးဝဲဒၣ် ကဘၣ်သ့ဝဲဒၣ် အခီပညီန့ၣ် အံၣ်စရ့လးဖိသ့ၣ်တဖၣ်မ့ၢ်ဟးထီၣ်ဘျီန့ၣ် ဖဲန့ၣ်အခါန့ၣ် အခီပညီန့ၣ် ဘၣ်စိာ်ဝဲဒၣ်ယွၤတလါဘျီခီန့ၣ် အဝဲသ့ၣ်ဘၣ်သူၣ်လီၤဆီလီၤဒဲဝဲ ဒီးဘၣ်ဖျိးဝဲဒၣ် အဝဲသ့ၣ်တၢ်ဖံးတၢ်မၤဝဲန့ၣ် ဆိုတော့ ဖဲန့ၣ်အခါဒုးတၢ်မၤအါန့ၣ်လီၤ. ပကလဲၤဆူအဖိခွါခံဂၤတဂၤ, အဖိခွါခံဂၤန့ၣ်မ့ၢ်ဝဲဒၣ် စီၤကဃ့ၣ်အတၢ်မၤ, စီၤကဃၣ်အတၢ်မၤ, လွံၢ်မိၤၡ့အဆၢဒိၣ် 3, 11 န့ၣ်, ဒီး အကွၢ်တၢ်န့ၣ်မ့ၢ်တလါ, ဒီးစီၤနီၤကိၣ်, ဒီးမ့ၣ်အူဒၢမိၢ်ပှၢ်, ဒီးတၢ်လုၢ်လီၢ်တဖၣ်, ဒီးတၢ်လုၢ်စီဆှံ အတၢ်ဖိတၢ်လံၤ လၢပှၤမၤတၢ်လၢအီၤ, ဒီးယနီၣ်ကျဲၤဘၢတၢ်, ဒီးကယဲၢ်တၢ်ဘၣ်ဃးဒီးအမၤတၢ်ခဲလၢာ်လီၤ. အခီပညီန့ၣ် အဝဲဘၣ်စိာ်ဝဲဒၣ်တလါရှဲ, စီၤနီၤကိၣ်ရှဲ, မ့ၣ်အူရှဲ, ဘၣ်မနုၤပှၤလုၢ်တၢ်အဒိၣ်ဘၣ်လုၢ်တၢ်န့ၣ် တၢ်ဝဲန့ၣ်ရှဲန့ၣ် အဝဲဘၣ်စိာ်ဝဲဒၣ်ခဲလၢာ်, လၢတဂၤဒုးယၣ်ဘျါသဒၢယဲဒၣ်ရှဲဘၣ်နီၤ, လၢတဂၤဒုးကမ့ၢ်ဝဲဒၣ် အတွင်းပိုင်းဘၣ်နီၤ, အတွင်းပိုင်း အတၢ်ဖံးတၢ်မၤသ့ၣ်တဖၣ်, အဝဲသ့ၣ်တဖၣ်န့ၣ် ကဘၣ်မၤဝဲဒၣ်လီၤ. သၢဂၤတဂၤဒီးအကတၢၢ်တဂၤ, အဝဲန့ၣ် စီၤမၤရရံအတၢ်မၤ, လွံၢ်မိၤၡ့အဆၢဒိၣ် 3 ဆၢဖိ 36 တုၤလၢ 37 ဒီးစီၤမၤရရံအဖိခွါ အတၢ်ကွၢ်လၢအလီၤဘၣ်အီၤန့ၣ် မ့ၢ်တၢ်အိၣ်အလီၢ်, တၢ်အိၣ်အလီၢ်အသ့ၣ်ဘ့ၣ်ဘၣ်, ဒီးအနီၢ်ဘိ, ဒီးအထူၣ်, ဒီးအခီၣ်, ဒီးအတၢ်ဖိတၢ်လံၤခဲလၢာ်, ဒီးကယဲၢ်တၢ်ဘၣ်ဃးဒီးအတၢ်မၤ, ဒီးတၢ်ဂၢၢ်ဝးတရံးအထူၣ်, ဒီးအခီၣ်, ဒီးအတၢ်ကမိၣ်ခံ, ကမိၣ်ခံ, ဒီးအပျံၤလီၤ. အခီပညီန့ၣ် အဝဲဘၣ်စိာ်ဝဲဒၣ် တၢၢ်ရှဲတၢ်ရှဲဒီး တၢ်မၤဆိကမိၣ်န့ၣ်ညါနီၤ, စံးဖဲန့ၣ်အခါဒုးနီၤ, အခီပညီန့ၣ် အဝဲသ့ၣ်ပကိးလၢ ဘၣ်လဲၤတၢ်န့ၣ်နီၤ, ဘၣ်လဲၤတၢ်အဃိန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် အိၣ်ဒီးအမူအဒါလၢ ကဘၣ်မၤစၢၤပှၤလုၢ်တၢ်အဒိၣ် လၢကဘၣ်သဲးထီၣ်သဲးလီၤ, ကဘၣ်သ့ထီၣ်, ကဘၣ်သူၣ်လီၤဆီလီၤတၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ယွၤအပှၤဃုထၢ အဝဲသ့ၣ်အတၢ်မ့ၢ်တၢ်, ဒီးအဝဲသ့ၣ်အတၢ်မၤန့ၣ် ပထံၣ်ဘၣ်လီၤ. ကၢၣ်ထီၣ်လံဧါ. အဝဲပလဲၤ history အဃိနီၤ, အစးနာ်က့ အဝဲအံၤပှၤန့ၣ်မုၢ်ကပတဲအသိး history အဃိဒုးလီၤကၢၣ်တစဲး, ယပှၤကၠိဖိစဲမ့ၢ်တဲလၢ history ဘျီဃီန့ၣ် အဝဲသ့ၣ်ကတဲာ်ကတီၤသးလၢကမံလီၤ. အဝဲဒုးပတၢ်အိၣ်သးဖိတစဲးအီၤနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်မ့ၢ်ဝဲဒၣ်ပှၤခံဖုလံ, တၢတဖုဒုးမ့ၢ်ဝဲဒၣ် ပှၤလုၢ်တၢ်အဒိၣ်, ခံဖုတဖုဒုး ပှၤလ့ၤဝံ, ဖဲအံၤန့ၣ်တၢ်သံကွၢ်အိၣ်ထီၣ်, ပှၤလ့ၤဝံဖိန့ၣ် မ့ၢ်ပှၤလုၢ်တၢ်အဒိၣ်ဒုး လၢအံၣ်စရ့လးပှၤယူဒၤအလုၢ်အလၢ်အပူၤန့ၣ် တုၤခဲအံၤအိၣ်ဒံးဘၣ်, အိၣ်ဒံးနီၤ, တမ့ၢ်, ဘၣ်ဆၣ်နာ်က့ပှၤလ့ၤဝံဖိန့ၣ် အဝဲသ့ၣ်အိၣ်ဒံးဧါခဲအံၤ စီၤဖဲတၢ်သံကွၢ်အိၣ်ထီၣ်, ပှၤလ့ၤဝံဖိလဲၤဟါမၢ်ဖဲလဲၣ်, ပှၤလ့ၤဝံဖိလဲၤဟါမၢ်ဖဲလဲၣ်, အဝဲသ့ၣ်သံကွၢ် တဲဒ်ဖးန့ၣ် တဲဝဲဒၣ်လၢအဝဲအံၤန့ၣ် တဲဝဲဒၣ်လၢနဃ့မၠးစိၤ, လၢနဃ့မၠးစိၤစိၤန့ၣ် အဝဲန့ၣ်မ့ၢ်ဝဲဒၣ်ဘၤဘူလိၣ်တၢ်ဆိၣ်မၢကၢကုၢ်, ဘၤဘူလိၣ်တၢ်ဆိၣ်မၢကၢကုၢ်ဘျီဃီန့ၣ် ပှၤစိာ်ထွဲအကျါန့ၣ် မတၤပာ်လဲၣ်န့ၣ် ပှၤလ့ၤဝံပာ်ထွဲ, ဒီးပှၤလ့ၤဝံပာ်ထွဲတဘျီဃီန့ၣ် တုၤမ့ၢ်အဝဲသ့ၣ်လဲၤတုၤဆူတၢ်ဆိၣ်မၢကၢကုၢ်တဘျီဃီန့ၣ် တၢ်လုၢ်လီၢ်ရှဲအိၣ်လဲၣ်ဧါ, တၢ်လုၢ်လီၢ်ရှဲတအိၣ်လၢၤဘၣ်. တၢ်ဝဲန့ၣ် ဘၣ်ဆၣ်သနာ်က့ အဝဲသ့ၣ်ဟဲက့ၤသူၣ်လီၤဆီလီၤဒုးအိၣ်မး, ဘၣ်ဆၣ်သနာ်က့န့ၣ် လၢခံကတၢၢ်န့ၣ် အဝဲသ့ၣ်စးထီၣ်လီၤပြံလီၤပြါဝံၤတဘျီဃီန့ၣ် အဝဲသ့ၣ်တဲဝဲဒၣ် ပှၤလ့ၤဝံရှဲန့ၣ် အမူဒါတအိၣ်လၢၤဘၣ်တဘျီဃီန့ၣ် တၢတခါ ခီဖျိလၢတၢ်ဂ့ၢ်အဝဲန့ၣ်အဃိန့ၣ် အဝဲသ့ၣ်လီၤမၢ်ကွံာ်, ခံခါတခါ, ခံခါတခါန့ၣ် အဝဲသ့ၣ်လဲၤတုၤဆူပှၤထံပှၤကီၢ်တဘျီဃီန့ၣ် အသွံၣ်ကျဲကျီဒီး ခီဖျိန့ၣ် မၤန့ၢ်လၢပှၤတခီဘီမုၢ်ဖိတဘျီဃီန့ၣ် ပှၤလ့ၤဝံအဒုၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်. စီၤဖဲပမၤလိတၢ်ဆံဆဲၣ်ပူတပူအဂ့ၢ်အခါစ့ၢ်ကီး လီၤသးစဲၤ, အဝဲပမ့ၢ်မၤလိက့ၤအဝဲသ့ၣ်တၢ်ဟါမၢ်အဂ့ၢ်ဘၣ်နီၤ, တၢ်ဟါမၢ်အဂ့ၢ်န့ၣ် ဖဲကစၢ်ယွၤသူၣ်ကျဲၤဝဲဒၣ် တၢ်ဆံဆဲၣ်ပူတပူအခါန့ၣ်, တၢ်ဆံဆဲၣ်ပူတပူန့ၣ် ပနၢ်ပၢၢ်ဒ်လဲၣ်. အါတက့ၢ် ပမ့ၢ်တဲလၢတၢ်ဆံဆဲၣ်ပူတပူန့ၣ် ပလဲၤတဲဒၣ်လၢ လံာ်မၤလကံဘၣ်နီၤ, သုဃုာ်, တၢ်မနုၤလဲၣ်, ယွၤ တၢ်လုၢ်ဟံၣ်တၢ်လံ, ခီမ့ၢ်န့ၣ် ဘၣ်မနုၤအဃိစီၤမၤလကံတဲဝဲန့ၣ် စီၤက့ၤဆၢဆၢလီၤတၢ်လဲၣ်အဝဲန့ၣ်ဘၣ်နီၤ, ဖဲပမၤလိ လၢစီၤမိၤၡ့အတၢ်သိၣ်တၢ်သီ အဝဲန့ၣ် တၢ်ဆံဆဲၣ်ပူတပူအခါန့ၣ် အဝဲသ့ၣ်ကိးဝဲဒၣ် first tithe, second tithe, third tithe, ခီမ့ၢ်န့ၣ် တၢ်ဆံဆဲၣ်ပူတပူ first tithe ပကတဲဒ်လဲၣ် ပှၤကညီကျိာ်, ယတဲတဘၣ် ကနၢ်ပၢၢ်လီၤနီၤ, first tithe ခီမ့ၢ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ် first tithe ခီမ့ၢ်န့ၣ် တၢ်ဆံဆဲၣ်ပူတပူ တၢတမျိုး, တၢ်ဆံဆဲၣ်ပူတပူ ခံမျိုးတမျိုး, တၢ်ဆံဆဲၣ်ပူတပူ သၢမျိုးတမျိုး, အဝဲသ့ၣ် စီၤမိၤၡ့က့ၤသူၣ်လီၤဆီလီၤန့ၣ် first tithe ကဒီး အဝဲသ့ၣ်ပကိးလၢ မူက လ့ၤဝံ အဝဲသ့ၣ်ဘၣ်ဟ့ၣ်ဝဲဒၣ် Levitical tithe ပကိးဝဲဒၣ်, လ့ၤဝံန့ၣ် တဂၤလီၤမ့ၢ်တဒူၣ်လဲၣ်, တဂၤမ့ၢ်တဒူၣ်လဲၣ်, တဒူၣ်အဃိန့ၣ် မူကတဆံတဒူၣ်န့ၣ် ဘၣ်ဟ့ၣ်ဝဲဒၣ်အတၢ်ဆံဆဲၣ်ပူတပူဆူမတၤဧိၤလဲၣ်, ပှၤလ့ၤဝံဖိ, စီၤအဝဲသ့ၣ်တဲဝဲဒၣ်ဘၣ်ဂံၢ်ဒ်လဲၣ်န့ၣ် စိၤဖဲန့ၣ်အခါန့ၣ် အဝဲသ့ၣ်ဟံးဝဲဒၣ်နီၣ်ထိးဘိ, စီၤအခဲအံၤန့ၣ် ယသိ ယပနၢ် မ့ၢ်အိၣ်အဒူတဆံလံတဘျီဃီန့ၣ် ယကစးထီၣ်ဂံၢ်ဝဲဒၣ်နီၣ်ထိးဘိ one, two, three, four, five, six အဝဲသ့ၣ်ဟဲကွၢ်နုာ်လၢဂၢၤပူၤတဘျီဃီန့ၣ် ဂၢၤအခိၣ်ထီန့ၣ် one, two, three, four, five, six, seven, eight, nine, ten တဘျီဃီန့ၣ် ကထုးထီၣ်ကွံာ် ကပာ် one, two, three, four, seven, eight, nine, ten တဘျီဃီန့ၣ် ထုးထီၣ်ကွံာ် ကပာ်ဃာ် ten, ten တဘျီဃီန့ၣ် ကယဲၢ် ten, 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 ten ခဲလၢာ်န့ၣ် ကမ့ၢ်မတၤတၢ်လဲၣ်. ပှၤလ့ၤဝံအဂီၢ် အဝဲသ့ၣ်ဘၣ်ဆိ ဘၣ်မနုၤလ့ၤဝံန့ၣ် အတၢ်န့ၢ်သါတအိၣ်ဘၣ်, အတၢ်န့ၢ်သါတအိၣ်ဘၣ်အဃိန့ၣ် ten, ten, ten ခဲလၢာ်န့ၣ် ဘၣ်ဟ့ၣ်ဝဲဒၣ်. အဝဲန့ၣ်အဃိန့ၣ် ကယဲၢ် ten, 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 ten ခဲလၢာ်န့ၣ် ကဂ့ၤခဲလၢာ်ဧါ. ဆိကမိၣ်ကဂ့ၤခဲလၢာ်ဧါ. အဂ့ၤကပၤ, အအၢကပၤ, အခီၣ်ကၤကပၤ, အဘီၣ်ကပၤ, အဃဲကပၤ, ဒ်လဲၣ်ဒ်လဲၣ် ပှၤလ့ၤဝံဘၣ်ဟံးလီၤ. အဝဲပကိးလၢ first tithe, Levitical tithe. Second tithe, second tithe ကဒီးကမ့ၢ်တၢ်မနုၤလဲၣ်န့ၣ် အဝဲန့ၣ်မ့ၢ်ဝဲဒၣ် ကဲပှၤလုၢ်တၢ်အဒိၣ်ကဒီး မတၤဟ့ၣ်တၢ်ဆံဆဲၣ်ပူတပူလဲၣ်. Okay, ပှၤလ့ၤဝံဘၣ်ဟ့ၣ်လီၤ. မုၢ်က အဝဲမၤန့ၢ်ဝဲဒၣ်တၢ်မနုၤလဲၣ်. တၢ်ဆံဆဲၣ်ပူတပူလၢပှၤတဆံတဒူၣ်အတၢ်န့ၣ် အဝဲကဒီးဘၣ်ဟ့ၣ်ဝဲဒၣ်အဂ့ၤကတၢၢ်. မုၢ်က ten, ten အကျါန့ၣ် အဂ့ၤကတၢၢ်တဘီ အဒိၣ်ကတၢၢ်တဒုန့ၣ် ဘၣ်ဟ့ၣ်တၢ်မနုၤလဲၣ်. ဘၣ်ဟ့ၣ်ဆူပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်, စီၤပှၤလုၢ်တၢ်အဒိၣ်အစှၤ ဒီးအဝဲန့ၣ်အဃိန့ၣ် ပမ့ၢ်တဲလၢပူၤန့ၣ် မုၢ်က လ့ၤဝံဟါမၢ်ကွံာ်ဒ်လဲၣ်. စံးတၢ်န့ၣ် တၢ်ဆီၣ်ထွဲတအိၣ်လၢၤဘၣ်. တၢ်ဆီၣ်ထွဲမုၢ်က ten, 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 ten ဆဲအိၣ်လၢၤဧါ. တအိၣ်လၢၤဘၣ်. တအိၣ်လၢၤဘၣ်တဘျီဃီန့ၣ် စီၤတၢ်ဆီၣ်ထွဲလၢတအိၣ်လၢၤ အဝဲသ့ၣ်အတၢ်န့ၢ်သါလၢတအိၣ်လၢၤဘၣ်အဃိန့ၣ် တၢ်ဝံသ့ၣ်တဖၣ်န့ၣ် ဟါမၢ်ကွံာ်. အဝဲန့ၣ်အဃိန့ၣ် ပှၤတနီၤတဲဝဲဒၣ် အခ့ပဟ့ၣ်တၢ်ဆံဆဲၣ်ပူတၢ်မနုၤတၢ်မနုၤ အခီပညီန့ၣ် ပှၤတနီၤနီၤလၢဂ့ၢ်လိာ်သးဆၢအိၣ်မ့ၢ်နီၤ. ဘၣ်ဆၣ်သနာ်က့ ပမ့ၢ်ကွၢ်ကဒါက့ၤ chronology ယဲဒုးတၢ်စံးစဲးပူတပူဒုး ယမၤလိလၢ chronology, chronology အတၢ်ဆီတလဲဘၣ်နီၤ. မုၢ်က စီၤအၤဘြၤဟၣ်ဟ့ၣ်ဝဲဒၣ် မၤလခံစတ့လၢတၢ်စံးစဲးပူတပူန့ၣ် တၢ်မနုၤတၢ်ဟ့ၣ်လဲၣ် ဆိကမိၣ်စ့ၢ်ကီး သုဖးပူၤဧါ, လဲၤဘျးစဲတစဲးဖိနီၤ, လဲၤဒုးန့ၢ်ဝဲဒၣ် တမ့ၢ်, အဝဲက့ၤလုၢ်က့ၤတၢ်မနုၤလဲၣ်, က့ၤလုၢ်က့ၤဒၣ်အဖိဒိၣ်စီၤလိာ်ဝံၤဒီး လဲၤဒုးန့ၢ်က့ၤတၢ်ခဲလၢာ်မးန့ၣ်, တၢ်လၢအမၤန့ၢ်ဝဲဒၣ်န့ၣ် အဝဲဟဲဟ့ၣ်က့ၤတၢ်စံးစဲးပူတပူ, ဒီးလံာ်စီဆှံပှၤကူၣ်ဘၣ်ကူၣ်သ့ဝဲဒၣ် စီၤအၤဘြၤဟၣ်တပာ် အတၢ်တပာ်ဘၣ်, အတၢ်တပာ်ဘၣ်, တၢ်လၢအဝဲဒုးန့ၢ်တၢ်အဖီခိၣ်န့ၣ် အဝဲဟ့ၣ်ဝဲဒၣ် စံးစဲးပူတပူ, ဝံၤမးစီၤယၤကိာ်, စီၤယၤကိာ်ကလီၤသးစဲ, လီၤသးစဲန့ၣ် တဲဝဲဒၣ် နမံဆှၢယၤလၢကီၢ်လၢ ယလဲၤယဟဲက့ၤမုာ်မုာ်, နကကဲထီၣ်ယကစၢ်, ဒီးယကဟ့ၣ်ဝဲဒၣ်တၢ်စံးစဲးပူတပူဘၣ်ဆၣ်န့ၣ် စီၤယၤကိာ်ဟ့ၣ်ယၤတဟ့ၣ်ယၤန့ၣ် လံာ်စီဆှံတဖျါဘၣ်, တဲလၢကဟ့ၣ်လီၤ. ဝံၤမးခဲအံၤ လၢကစၢ်ယွၤက့ၤသူၣ်လီၤဆီလီၤအကျါန့ၣ် က့ၤ arrange က့ၤဝဲန့ၣ်, မုၢ်ကပတဲလၢ third time, third time ကဒီးကမ့ၢ်တၢ်မနုၤလဲၣ်. Third time ကဒီးအဝဲသ့ၣ်တဲဝဲဒၣ် သၢနံၣ်တဝီ အဝဲသ့ၣ်ဘၣ်ဟဲစိာ်ဝဲဒၣ်တၢ်စံးစဲးပူတပူ, ဒီးတနီၤနီၤန့ၣ် အဝဲသ့ၣ်အီၣ်သကိးဒ်သိးသိးလၢ peace, အခီပညီန့ၣ် တၢ်သဂၢၢ်က့ၤတၢ်ဃူတၢ်ဖိးအဂီၢ်, ဝံၤဒီးတၢ်ဆီၣ်ထွဲက့ၤမုၣ်ကမဲဖိဃဲအဂီၢ်န့ၣ် အဝဲန့ၣ်မ့ၢ်ဝဲဒၣ် third time, third time. စရီအဝဲန့ၣ်အဃိန့ၣ် တဘျီတခီၣ် ပဟ့ၣ်တၢ်စံးစဲးပူတပူလၢ မတၤဆှၢအိၣ်လဲၣ်. ဒ်န့ၣ်ဆှၢအိၣ်န့ၣ် လဲၤဘျးက့ၤလၢ third time. တနီၤပဟ့ၣ်ဝဲဒၣ်သရၣ်ဆှၢန့ၣ် လဲၤဘျးတၢ်မနုၤ အဝဲန့ၣ်ဆှၢအိၣ်နီၤ တၢ်အဝဲဒုး တဘျီခီၣ်ပှၤသံကွၢ်ပှၤဒ်န့ၣ်အဃိန့ၣ် စရီမုၢ်က တၢ်ဆဲးစးလိာ်သးလၢ လ့ၤဝံအဒူၣ်ဟါမၢ်ကွံာ်, စရီမုၢ်ကတၢ်ဆၢမၢကဲကုၢ်ဝံၤဒီး တၢ်သ့ၣ်တဖၣ်တအိၣ်လၢၤဘၣ်ဘျီခီန့ၣ် အဝဲသ့ၣ်တဖၣ်စ့ၢ်ကီး ဆၢထၢၣ်တသ့လၢၤဘၣ်. ဆၢထၢၣ်တသ့လၢၤဘၣ်အဃိန့ၣ် အဝဲသ့ၣ်လီၤမၢ်ကွံာ်ဝဲဒၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. စရီအဝဲန့ၣ်မ့ၢ်ဝဲဒၣ်ပှၤခံဒူၣ်တဒူၣ်, ထဲအံၤထံၣ်အီၤ တၢ်မၤပှဲၤ ဒီးတၢ်မၤအါထီၣ် ဒီးတၢ်သံကွၢ်ကအိၣ်ဧါ. ကဲထီၣ်ယတဲတၢ်တခီတၢၢ်လီၤ. ကဲထီၣ် history န့ၣ်လီၤ, history အဃိန့ၣ်လီၤ. မ့ၢ်တလၢပှဲၤလၢဝံသးစူၤမၤပှဲၤစၢၤဝဲသ့လီၤနီၤ. Welcome ခဲလၢာ်လီၤ. ယဲယပှၤကၠိဖိစဲတဲ တၢ်သံကွၢ်အိၣ်တဘျီခီန့ၣ် အဝဲသ့ၣ်ပံးလံလီၤ. ကၠိကစံၣ်လီၤလီၤ. အခဲအံၤတဝံၤဒံးဘၣ်နီၤ. ကအိၣ်ဒံးနီၤ. ဒီးသရၣ်ဒိၣ်ဒုးဟ့ၣ်ဃာ်ယၤတၢ်ပှဲၤပှဲၤ, ဒီးယသရၣ်မုၣ်တဲ နဲနတၢ်လံာ်စီဆှံဒီတဘ့ၣ် က့ၤဒီတဘ့ၣ်ကကးလီၤ, လဲၤတဆီဆီနီၤ, ကလဲၤတဆီဆီလီၤ. အဝဲဒုးတဲတပိုင်းဒုးကမ့ၢ်ဝဲဒၣ် knowledge အဂီၢ်, ခံပိုင်းတပိုင်းကက့ၤဆိကမိၣ်က့ၤ ယွၤအတၢ်ဆှၢဖိတစဲး. Okay, ပကလဲၤသီတခါနီၤ. ပကလဲၤပှၤသၢဖုတဖု. ဆိုတော့ ပှၤသၢဖုတဖုက ကမ့ၢ်ဝဲဒၣ်မတၤလဲၣ်. စံၣ်ညီၣ်ကွီၢ်. ဆိုတော့ စံၣ်ညီၣ်ကွီၢ်စ့ၢ်ကီးပထၢနုာ်လၢ ပှၤမၤယွၤအတၢ်မၤသ့ဧါ. တၢ်သံကွၢ်အိၣ်ထီၣ်သ့ဘၣ်နီၤ. စံၣ်ညီၣ်ကွီၢ်သ့စ့ၢ်ကီးန့ၣ်လီၤ. သ့စ့ၢ်ကီးဒီး စံၣ်ညီၣ်ကွီၢ်အစိၤကဒီး ကလဲၤကဲထီၣ်ဒ်လဲၣ်န့ၣ်, အဝဲန့ၣ် ပမ့ၢ်ကွၢ်န့ၣ် လံာ်မိၤၡ့ဝံၤလံ. လံာ်မိၤၡ့ဝံၤတဘျီခီန့ၣ် စီၤမိၤၡ့သံတဘျီခီန့ၣ် မတၤဆဲးဆှၢလဲၣ်. စီၤယိၤၡူ ဆဲးဝဲဒၣ်ဆှၢလီၤ. ဆဲးဆှၢဝံၤအလီၢ်ခံ စီၤမိၤၡ့သံဝံၤအလီၢ်ခံန့ၣ် ယအဲၣ်ဒိးသူတၢ်ကတိၤဖိတဖျၢၣ်ဘၣ်နီၤ, ဘၣ်သ့ၣ်ကမၣ်သ့သ့, ဘၣ်ဆၣ်န့ၣ် ပမ့ၢ်တဲလၢ ပနၢ် အံၣ်စရ့လးဖိကဲထီၣ်ပယၤမတၤ, ပှၤလုၢ်တၢ်အဒိၣ်ထဲန့ၣ်ဧါ, ပှၤလံာ်ပှံစိာ်ထဲန့ၣ်ဧါ, ကဲထီၣ်က့ၤဒ်န့ၣ်. စီၤဖဲအံၤန့ၣ် စီၤယိၤၡူသံဝံၤတၢ်အိၣ်သးန့ၣ် ပမ့ၢ်ကွၢ်ဒီး လံာ်စီဆှံဒ်ယတကွဲးလၢၤဘၣ်, အံၣ်စရ့လးဒီး မၤတၢ်အၢလၢယွၤအမဲာ်ညါဒီး မၤဘၤလးအတၢ်ဒီး, ဆိုတော့ အဝဲသ့ၣ်စးထီၣ်သုးဘူးအသးလၢတၢ်မနုၤလဲၣ်, တၢ်ဘူၣ်တၢ်ဘါအဂၤလံ. အနီၢ်နီၢ်အကစၢ်ပှၤလုၢ်တၢ်အဒိၣ်အိၣ်ဘၣ်, အကစၢ်တၢ်ဘါ system အိၣ်ဘၣ်, အိၣ်ခဲလၢာ်လီၤ. ဘၣ်ဆၣ်သနာ်က့ စးထီၣ်သုးဘူးအသးလံ. ဝံၤဒီးမုၢ်ကပသရၣ်ဒိၣ်တဲဝဲဒၣ်အသိး ပ Bible study အခါန့ၣ် တနီၤနီၤပှၤလၢအသုးဘူးအဂၤရှဲအိၣ်အသိးန့ၣ် အဝဲလၢပဘၣ်က့ၤပလီၢ်က့ၤပသး. ဆိုတော့ ဝံၤဒီး လံာ်စီဆှံတဲဝဲဒၣ် လဲၤသဒၣ်ယွၤဒီး ပိာ်ကစၢ်အဂၤတဖၣ်အခံဒီး အနီၢ်နီၢ်ယွၤလၢပဘါတဂၤန့ၣ် ဂ့ၤထဲန့ၣ်ညါန့ၣ် သုးကျဲၤပသ့တၢ်လၢအဝဲသ့ၣ်အဂီၢ်ထဲလဲၣ်ညါန့ၣ် ထုးထီၣ်အဝဲသ့ၣ်လၢတၢ်မနုၤလဲၣ်, ကုၢ်အလီၢ်. ဘၣ်ဆၣ်သနာ်က့ အဝဲသ့ၣ်န့ၣ်ကဲထီၣ်ဒ်လဲၣ်, ပိာ်ကဒါက့ၤဆူ ကစၢ်အဂၤတဖၣ်အခံဒီး ယိၤၡူအဆၢဒိၣ် 2 အဆၢဖိ 12. ဝံၤဒီး တၢ်ဝဲန့ၣ်တဘျီခီန့ၣ် လံာ်စီဆှံတဲဒ်လဲၣ်, ယွၤအသးထီၣ် ဒီးဆါလီၤကွံာ်အီၤလၢ ဒုၣ်ဒါအိၣ်ဝးတရံး, ဒီးယဆိကမိၣ်လၢကစၢ်ယွၤအလီၢ်ဒုး ကပဲာ်ပၢ်ညါနီၤ. ဆါလီအီၤဝံၤဒီး လံာ်စီဆှံတဲဝဲဒၣ်ဒုး ဆါလီအီၤကွံာ်လၢဒုၣ်ဒါအိၣ်ဝးတရံးဘျီခီန့ၣ် မတၤဘၣ်က့ၤမၤစၢၤလဲၣ်. မတၤဘၣ်က့ၤမၤစၢၤလဲၣ်. ကစၢ်ယွၤက့ၤဘၣ်မၤစၢၤက့ၤလီၤ. ဆိုတော့ အဝဲန့ၣ်အဃိန့ၣ် မုၢ်ကၢၢ် အံၣ်စရ့လးလဲၤသဒၣ်ကျဲလံ, ပိာ်ဆူကစၢ်အဂၤတဖၣ်အခံလံ. ပိာ်ဆူကစၢ်အဂၤတဖၣ်အခံအဃိန့ၣ် ကစၢ်ယွၤဆါလီကအီၣ်ကွံာ်ဝံၤဒီး ကစၢ်ယွၤဘၣ်က့ၤသုးကျဲ, အခဲအံၤက့ၤသုးကျဲတၢ်တဘျီခီန့ၣ် က့ၤသုးကျဲက့ၤလၢမတၤလဲၣ်. စံၣ်ညီၣ်ကွီၢ်သ့ၣ်တဖၣ်, စံၣ်ညီၣ်ကွီၢ်သ့ၣ်တဖၣ်န့ၣ် ဘၣ်ဆှၢဝဲဒၣ်. စီၤယိၤၡူဝံၤတဘျီခီန့ၣ် ခိၣ်နၢ်လၢအဆှၢအဝဲသ့ၣ်န့ၣ်မ့ၢ်ဝဲဒၣ်မတၤလဲၣ်. စံၣ်ညီၣ်ကွီၢ်. စီၤစံၣ်ညီၣ်ကွီၢ်အိၣ်ပှဲၤဂၤလဲၣ်, အဆှၢန့ၣ် ပှဲၤဂၤလဲၣ်. 12 ဂၤ, ပှၤထီၣ်လံာ်စီဆှံကၠိဖိသ့ၣ်တဖၣ်ဒုးသ့ၣ်ညါ အိၣ်ဝဲဒၣ် စံၣ်ညီၣ်ကွီၢ် 12 ဂၤဆှၢဝဲဒၣ်. ဆိုတော့ ပလံာ်စီဆှံန့ၣ် လဲၤတဆီတဆီဖိနီၤ, ပကလဲၤဒၣ် history လီၤနီၤ, ဒီတဘ့ၣ်ဃၣ်ဃၣ်ကလဲာ်လီၤ. စံၣ်ညီၣ်ကွီၢ် 12 ဂၤန့ၣ် ကဆှၢဝဲဒၣ်အဝဲသ့ၣ်န့ၣ်လီၤ. အဝဲန့ၣ်အဃိန့ၣ် ပကကွၢ်သကိး အသီတခါန့ၣ် စံၣ်ညီၣ်ကွီၢ်တခါ ပကကွၢ်သကိးအတၢ်အိၣ်သးတစဲးဘၣ်နီၤ. လၢတၢ်အိၣ်သးအံၤအဖီခိၣ် ယွၤကတဲာ်ကတီၤန့ၢ်စံၣ်ညီၣ်ကွီၢ် ယိၤၡူအဆၢဒိၣ် 2 အဆၢဖိ 16 တုၤလၢ 19, ဘၣ်ဆၣ်ဒီး ယွၤဒုးဆၢထၢၣ်ပှၤစံၣ်ညီၣ်ကွီၢ်တဖၣ် လၢအမၤပူၤဖျဲးအီၤဒီး ပှၤလၢကူၣ်န့ၢ်အတၢ်တဖၣ်အစုပူၤလီၤ. ယွၤဆါလီအီၣ်ကွံာ်ဝံၤဒီး ယွၤဘၣ်မၤတၢ်မနုၤလဲၣ်. ယွၤဘၣ်က့ၤသုးကျဲၤက့ၤတၢ်. အဃိန့ၣ် ယွၤဒုးဆၢထၢၣ်ပှၤစံၣ်ညီၣ်ကွီၢ်တဖၣ် လၢအမၤပူၤဖျဲးအီၤဒီး ပှၤလၢအဂုာ်န့ၢ်အတၢ်တဖၣ်အစုပူၤလီၤ. ဒီးတဒိကနၣ်ဘၣ်စ့ၢ်ကီး ပှၤစံၣ်ညီၣ်ကွီၢ်တဖၣ်အကလုၢ်ဘၣ်. ပှၤစံၣ်ညီၣ်ကွီၢ်အကလုၢ်အီၤ အဝဲသ့ၣ်ဒိကနၣ် တဒိကနၣ်ဘၣ်. တဘျီတခီၣ် ပဆိကမိၣ်ဘၣ်လၢအံၣ်စရ့လးဒုး ကဂၤလၢပှၤတစဲးတစဲးအမံၤတမံၤလၢ ကနၣ်ဒိၣ်န့ၢ်ပှၤ နၢ်တနၢ်စ့ၢ်နီၤ, မ့ၢ်ဧါ. ဒီးသုတဲတဒူတပူၤဧါ. ယဲယထိၣ်တြီၤကလၢအဝဲသ့ၣ် အဝဲသ့ၣ်ကၢ်ဒိၣ်န့ၢ်ပှၤစဲး, မ့ၢ်ဧါ. ဝဲပတကၢ်န့ၣ်ထီၣ်အဝဲသ့ၣ်ဘၣ်. ဝဲမ့ၢ်ကစၢ်ယွၤမ့ၢ်သုးကျဲၤသုးတၢ်ထဲညါဒီး ယမ့ၢ်ယၤယဆိကမိၣ် ယကပိာ်အံၤဆံးဆံးလီၤနီၤ. ပှၤတဖုန့ၣ် နၤတနံၤညါ တုၤဃ့ဒၣ်လဲာ်တသ့ၣ်ညါဘၣ်. ဘၣ်ဆၣ်နာ်က့ ဆိုတော့ တဒိကနၣ်ဘၣ်စ့ၢ်ကီးစံၣ်ညီၣ်ကွီၢ်အကလုၢ်ဘၣ်. ဒီးလဲၤမၤကမၣ်ထွဲကစၢ်အဂၤတဖၣ်အခံ, ဒီးဘူၣ်ထီၣ်ဘါထီၣ်အီၤ, ဒီးဃၣ်ကွံာ်ချ့သဒံးလၢကျဲအပူၤ လၢအပၢ်တဖၣ် ဒိကနၣ်ယွၤအတၢ်မၤလိာ်ဒီးပိာ်ဝဲလီၤ. တမၤဘၣ်တၢ်ဒ်န့ၣ်ဘၣ်. ဆိုတော့ အဝဲအံၤဒုး လီၤသးဘၣ်ဒိ ပမ့ၢ်အိၣ်လၢယွၤအလီၢ်ဒုး ကလီၤသးဘၣ်ဒိမနုၤညါအီၤနီၤ. တဘၣ်တဲလၢ ပှၤတဒူၣ်တဂ့ၤ, ပဖိမ့ၢ်တဒိကနၣ်ပကလုၢ်ဖိတစဲးန့ၣ် ပပလၢၢ်ဘၣ်ဒ်လဲၣ်. တဘၣ်တဲလၢတဒိကနၣ်တဂ့ၤ, တဘျီတခီၣ် အခဲအံၤယဖိခွါန့ၣ်အိၣ်န့ၣ် 10 လံ. ဘျီမ့ၢ်ကတိၤတၢ်တဘျီန့ၣ် အဝဲဖဲဆၢထီၣ်သးသ့လံ, မၤထီၣ်တၢ်ဒ် နသးတမံၤပူၤ, အဝဲဒီး ဖဲဆၢအစ့ၣ်ဖိလီၤ, ဖဲဆၢအဝဲသးတထီၣ်တၢ်မနုၤဘၣ်, တမ့ၢ်, အိၣ်ဒံးဒၣ်လၢ အပၢ်လၢထဲန့ၣ်လီၤခါန့ၣ် နသးတခါန့ၣ်, အဝဲတဂၤဒုးအိၣ်ဒီး 10 ဖိလီၤ, မၤယၤဒ်ဒုး မံဒိၣ်ထီၣ်ဒုး, အန့ၣ်ဃိန့ၣ် အခဲယကတဲာ်ကတီၤသး, ယကတဲာ်ဒီး ပဘၣ်ပြင်ဆင်ပသးလီၤ. ခဲကဲ ပကဖိသၣ်ခွါထီၣ်ဒံး, ကဖိသၣ်ခွါထီၣ်ဒံးလၢ အဝဲသ့ၣ်ခ့ဒီးအကစၢ်ခ့ဒုးကဟဲဒံးဧါနီၤ, ဒီးပကဲ, အဝဲန့ၣ်ဃိန့ၣ် အခဲအံၤ ပကိးက့စၢ်သ့အါထီၣ်မိၢ်ပၢ်, တကးဒံးဘၣ် ပကိးက့စၢ်အါဒိၣ်ထီၣ်ကစၢ်ယွၤ, ကစၢ်ယွၤမၤပသ့လၢပှၤတဒူၣ်ဒုး, အဝဲဒုးကပျင်းထဲလဲၣ်ညါလဲၣ်နီၤ. အဝဲန့ၣ်ဃိန့ၣ် တဆံဃိးန့ၣ် ယွၤဒုးဂဲၤဆၢထၢၣ်န့ၢ် ပှၤစံၣ်ညီၣ်ကွီၢ်လၢအဂီၢ်, ဒီးယွၤအိၣ်ဒီးပှၤစံၣ်ညီၣ်ကွီၢ်, ဒီးမၤပူၤမၤဖျဲးအီၤ, ဒီးအဒုၣ်အဒါအစုပူၤ လၢပှၤစံၣ်ညီၣ်ကွီၢ်အမုၢ်နံၤခဲလၢာ်အတီၢ်ပူၤလီၤ. ဆိုတော့ ပှၤစံၣ်ညီၣ်ကွီၢ်ကအိၣ်ဝဲဒၣ် 12 ဂၤ, မုၢ်နံၤခဲလၢာ်န့ၣ် ကစၢ်ယွၤဘၣ်က့ၤသုးကျဲၤတၢ်လီၤ. အဂ့ၢ်ဒ်အံၤ, ယွၤပီၢ်ယၢ်လီၤက့ၤအသးလၢအဝဲသ့ၣ်တဖၣ် အတၢ်ကအုကစွါလၢအအိၣ်, လၢပှၤမၤအၢမၤသီ, ဒီးမၤကိၢ်မၤဂီၤအီၤအဃိလီၤ. ဖဲအံၤယွၤသူဝဲဒၣ်တၢ်ကတိၤဒ်လဲၣ်. ပီၢ်ယၢ်လီၤက့ၤအသး, ဒီးမိၢ်ပၢ်အီၤ, သုအီၤလၢသုဖိအဃိန့ၣ် တဘျီတခီၣ်သုစ့ပျဲၢ်ပူၤဧါ. ဒီးတဘျီခီၣ် ယမါတဲအီၤ ခဲအံၤအဝဲအိၣ်တဆူၣ်ဒီး လၢညါခီသးစူၤပသ့ၣ်အဖိ, ယတဲမ့ၢ် ယကပာ်နၤလၢယမဲာ်ညါ ယကတဲအီၤနဂ့ၢ်လီၤ. အခဲအံၤတဲဝဲဒၣ် မၤလဲၣ်ဖိ, အစၢ်ကရၢကွၢ်ဒီး ငါဘာလို့ဒီနေရာကိုယူလာလဲ, နတယတဲမး နင်မ့ၢ်ကလေးရချင်လို့ ဆုတောင်း ဆုတောင်းပြီးတော့ အခုတော့ စိတ်မရှည်နိုင်တော့ဘူးလား. တဘျီတခီၣ် တဘျီတခီၣ် ပကဲထီၣ်အသးသ့ဒ်န့ၣ်မ့ၢ်နီၤ, စံးဘျုးလၢကစၢ်ယွၤန့ၣ် တ့လီၤတၢ်ဝံၤဒီး ယွၤပီၢ်ယၢ်လီၤက့ၤအသး, ပနၢ်ဟူဘၣ်တလီၢ်လီၢ်တလီၢ်လီၢ်, ဒီးအဝဲန့ၣ်အဃိန့ၣ် လၢပဃိအီၤ ပကဆိကမိၣ်သကိးမ့ၢ်နီၤ, မ့ၢ်ယွၤပလီၢ်ဘၣ်, ယွၤပီၢ်ယၢ်လီၤဘၣ်အသးလၢပဃိလံဧါ. ဘၣ်ဆၣ်သနာ်က့ ပနာ်လၢပှၤအိၣ်ဖဲအံၤဒုး တနၢ်ထဲဒီးအံၣ်စရ့လးဘၣ်န့ၣ် မ့ၢ်ဧါ, မ့ၢ်ဧါ, သုအိၣ်သးတဒုဘူၣ်ဧါ, တမ့ၢ်, ယဲဒုးယဆိကမိၣ်လၢယတနၢ်ထဲဒီးအံၣ်စရ့လးဒံးဘၣ်, ပှၤတဖုန့ၣ်ဖးနးပူၤညါ, အဝဲန့ၣ်အဃိန့ၣ် ခဲအံၤနထံၣ်ဧါ, ပှၤလုၢ်တၢ်အဒိၣ်, ပှၤလုၢ်ဝံဖိတနၢလၢၤဘၣ်, အဃိန့ၣ် မတၤဟဲထီၣ်လဲၣ် စံၣ်ညီၣ်ကွီၢ် ဘၣ်က့ၤသုးကျဲၤက့ၤဒၣ်လၢပှၤတဖုန့ၣ်, ဆိုတော့ စံၣ်ညီၣ်ကွီၢ်ကဒီး ကစၢ်နိၣ်န့ၣ်မတၤလဲၣ်, ပှၤဒုးသုးဆဲးမ့ၢ်နီၤ, ဆိုတော့ နည်းနည်းလေး အကြမ်းလေးတော့ ပါလာတယ်ပေါ့နော်, ဆိုတော့ တဘျီဃီပသူၣ်လၢပဖိလၢအကြမ်းကဘၣ်ပာ်, တသ့ၣ်ညါဘၣ်နီၤ, ယဲဒုးယစိၤပံၤယဖိအဃိန့ၣ် တၢ်ကလၢ်ဘၣ်ယၤ, ဒ်လဲၣ်ဂ့ၤလဲၣ်ဝဲဒုး, 19န့ၣ် ဒီးတုၤပှၤစံၣ်ညီၣ်ကွီၢ်တဂၤသံဒီး တၢ်မၤအသးလၢအဝဲသ့ၣ် က့ၤကဒါက့ၤ, စံၣ်ညီၣ်ကွီၢ်မ့ၢ်သံတဂၤလံန့ၣ် ပှၤတကျါက့ၤကဒါက့ၤ, ဒီးမၤဘၣ်အၢလီၤအသးနါန့ၢ်အပၢ်တဖၣ်လၢအပိာ်ကစၢ်အဂၤတဖၣ်အခံ, ဒ်သိးအကမၤတၢ်, ဒီးဘူၣ်ထီၣ်ဘါထီၣ်အီၤ, ဒီးတဆိတ့ၢ်ဘၣ်လၢအတၢ်မၤတဖၣ်, ဒီးလဲၤကျဲကီန့ၣ်ဘၣ်. စံၣ်ညီၣ်ကွီၢ်အစိပူၤဒၣ်လဲာ်န့ၣ် ပှၤတကျါအံၤန့ၣ် နးထီၣ်အဲၣ်သီဒိၣ်ထီၣ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤက့ၤ control က့ၤလၢမတၤလဲၣ်, စံၣ်ညီၣ်ကွီၢ်သ့ၣ်တဖၣ်န့ၣ်လီၤ. ဆိုတော့ အဝဲန့ၣ်အဃိန့ၣ် ပကကွၢ်သကိး စံၣ်ညီၣ်ကွီၢ်အမူဒါဘၣ်နီၤ. စံၣ်ညီၣ်ကွီၢ်အမူဒါတဖၣ်ဒုးကအိၣ်ဝဲဒၣ် လွံၢ်ခါဘၣ်နီၤ. လွံၢ်ခါန့ၣ် တၢတခါန့ၣ်ကမ့ၢ်ဝဲဒၣ် အဝဲသ့ၣ်ဘၣ်မၤတၢ်မနုၤလဲၣ်, တီခိၣ်ရိၣ်မဲတၢ်လၢ တၢ်ဒုးသုး ဘၣ်မနုၤအဃိလဲၣ်န့ၣ် ပှၤမ့ၢ်ကမၣ်တၢ်လံန့ၣ် ကစၢ်ယွၤဆါလီၤကွံာ်လၢပှၤကလုာ်အဂၤတဘျီဃီန့ၣ် ကစၢ်ယွၤဘၣ်က့ၤဃုထၢန့ၢ်တၢ်မနုၤလဲၣ်, စံၣ်ညီၣ်ကွီၢ်တဂၤဒီးဘၣ်ဒုးတၢ်, လုံးလည်လိုက်တာ, လုံးလည်လိုက်တာ မၤကမၣ်တၢ်လံ, ကစၢ်ယွၤက့ၤသုးကျဲၤတၢ်လံ, ဟ့ၣ်ကစၢ်ယွၤတဂၤဒုး ဖးကနၣ်ဖိနီၤ မ့မ့ၢ်အံၣ်စရ့လးဖိယီၢ်ဘၣ်တယီၢ်ဘၣ်န့ၣ် ယဲယဖးဘၣ်လံာ်စီဆှံဒီး ယအါနၢ်ပသ့ၣ်ကစၢ်ယွၤတဂၤလီၤ. မ့ၢ်ဧါ, ပဝဲပအါနၢ်ပကစၢ်ယွၤတဘျီဘျီ, ကစၢ်ယွၤဘၣ်သုးကျဲၤတၢ်လၢပဂီၢ်မ့ၢ်နီၤ, ကစၢ်ယွၤသုးကျဲၤတၢ်, ဒီးတဘျီဃီယဆိကမိၣ်ယတဲယဖိခွါ, ဒီး ယဖိမုၣ်အီၤ ယဖိခွါဖိမုၣ်န့ၣ် အမိၢ်ဟးအိၣ်တဆူၣ်ဘၣ်, အမိၢ်ဟးအိၣ်တဆူၣ်ဘၣ်ဒီး ပၢၢ်ထီၣ်တဘျီဃီန့ၣ် အမိၢ်ဘၣ်အီၤတၢ်မနုၤလဲၣ်, အမိၢ်ဘၣ်အီၤတၢ်မနုၤလဲၣ် အမိၢ်ဟးဖီဃာ်ဝံၤလံ, ဒီးကွၢ်ဒီး ဟ့ၣ်တၢ်ဘၣ်တမဲာ်အီၤ, ဒ်ယတဲအါနၢ်သုမိၢ်ဒံးမး, ယဲဒုးယဖီအီၤတဘၣ်ဘၣ်, သ့ဒၣ်ချီဆီဒံၣ်တခါလီၤ, ယမ့ၢ်ကၠီၣ်ဆီဒံၣ်ဒီး ယတၢ်အဆင်တပြေ, ယတဲ အါနၢ်သုမိၢ်ဒံးမး, သုမိၢ်ကတဲာ်ကတီၤတၢ်န့ၣ် သုတၢ်လၢ တၢ်သူၣ်အိၣ်သးအိၣ်, ဒီးအီၣ်တၢ်လၢတၢ်စံးဘျုးယွၤဒီးတၢ်စံးဘျုးသုမိၢ်သုပၢ်, သုမိၢ်သုပၢ်တပၢ်ဝဲနီၤ, တၢ်အီၣ်, ဆိုတော့ အဝဲန့ၣ်အဃိန့ၣ် ပှၤတကျါအံၤန့ၣ် ကစၢ်ယွၤဘၣ်သုးကျဲၤတၢ်လၢအဝဲအဂီၢ်, ကစၢ်ယွၤဆါအီၤလၢ်လၢ် က့ၤသုးကျဲၤလၢ်, ဆိုတော့ အဝဲသ့ၣ်ဘၣ်သုးကျဲၤတၢ်လၢ တီခိၣ်ရိၣ်မဲတၢ်လၢတၢ်ဒုးတုၤ, ခံခါတခါန့ၣ် တဲဝဲဒၣ် စံၣ်ညီၣ်ပီတ့တၢ်တဖၣ်အသိး, အဝဲသ့ၣ်ဘၣ်စံၣ်ညီၣ်တၢ် အံၣ်စရ့လးဖိသ့ၣ်တဖၣ်အဂီၢ်န့ၣ်, သၢခါတခါန့ၣ် ဘၣ်မၤတၢ်မနုၤလဲၣ်, ဘၣ်အိၣ်ဝဲဒၣ်လၢ ယွၤဒီးပှၤကညီအဘၢၣ်စၢၤ mediator, ဒီးအဝဲသ့ၣ်အဂီၢ်လၢကကိးမုၢ်နံၤညါ, ကကိးမုၢ်နံၤညါ, ဒီးအသီ slide န့ၣ် ပမံၤလဲၣ်န့ၣ် ခိၣ်နၢ်, ဒီးနီၢ်ခိ နီၢ်သးခိၣ်နၢ်သ့ၣ်တဖၣ်အသိး လၢနီၢ်သးတဖၣ်စ့ၢ်ကီး အဝဲသ့ၣ်ဘၣ်သုးကျဲၤဝဲဒၣ်, ဘၣ်သုးကျဲၤဝဲဒၣ်န့ၣ်လီၤ. ဒီးအဝဲန့ၣ်အဃိန့ၣ် အဝဲန့ၣ်ကမ့ၢ်ဝဲဒၣ် တၢ်မနုၤလဲၣ်, ယွၤအပှၤမၤသကိးတၢ်သၢဖုတဖု, ဆိုတော့ အဝဲပစိၤဒုး စံၣ်ညီၣ်ကွီၢ်သ့ၣ်တဖၣ်အိၣ်ဒံးဧါ, ပတထံၣ်လၢၤဘၣ်နီၤ, ဘၣ်မနုၤအဃိလဲၣ်န့ၣ် လံာ်စီဆှံပူၤဒုးပထံၣ်ဝဲဒၣ် 12ဂၤလီၤ. ဘၣ်ဆၣ်သနာ်က့ တၢ်အိၣ်ဖှိၣ်သရၣ်လၢဆၢထၢၣ်ဒုးတၢ် ဆၢထၢၣ်ဒ်အံၤ ကၠၢကၠၢဒုးဂၤတအိၣ်ဘၣ်လၢၤနီၤ, ဘၣ်မနုၤအဃိလဲၣ်န့ၣ် ယွၤအပှၤဂီၢ်မုၢ်သ့ၣ်တဖၣ်အိၣ်ထဲအနၢ်လိၤလီၤ. ထဲအနၢ်လိၤလီၤ. မၤကဲပလဲၤမၤ တၢ်တဂၢၢ်နံၣ်ထီၣ်သီအတၢ်ရဲၣ်တၢ်ကျဲၤဒီး သးစၢ်ရှဲပြးသးတဘျီဃီန့ၣ် အသရၣ်မုၣ်ကတဲ ကဲ ပပှၤရှဲပြးသးစုလီၤလၢတကျိၤဘျီန့ၣ် ဟ့ၣ်အံၤ ယကွၢ်ပှၤသးစၢ်ရှဲနၢ်လိၤပသ့ၣ်အီၤ ဟးဆ့ၣ်နီၤတကျိၤဖိလီၤ. ဟ့ၣ်အံၤပှၤသးစၢ် နၤလိဒိၣ်န့ၢ်ပှၤ, ဝဲပစိၤဃၣ်ပှၤမ့ၢ်တဲလၢဆ့ၣ်နီၤတကျိၤဘျီဃီန့ၣ် ပအဲၣ်ဒိးမၤ ပ့ၣ်တတ့ၢ်ကးတတၢ်ဒံး, စီၤတၢ်ဝဲအံၤ ပထံၣ်ဘၣ်က့ၤဘၣ်နီၤ, အခဲအံၤ ယွၤအပှၤဂီၢ်မုၢ်သ့ၣ်တဖၣ် တုၤဒၣ်လဲာ်န့ၣ် ကစၢ်ယွၤကဘၣ်ဟ့ၣ်လီၤ စံၣ်ညီၣ်ကွီၢ် ဆၢကတီၢ်ခဲအံၤအိၣ်ဧါ, တအိၣ်ဒံးဘၣ်. ထဲပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် ပထံၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သၢဖုတဖုဘၣ်နီၤ, ထဲအံၤတၢ်သံကွၢ်အိၣ်ဒံးဧါ, တအိၣ်ဘၣ်န့ၣ်နီၤ. အဝဲဒုး အိၣ်ဒၣ် knowledge ပှၤနီၤ, ကဲ အသီတခါ လွံၢ်ဖုတဖုယဲတၢ်ဒုး ကမ့ၢ်ဝဲဒၣ် အိၣ်တ့ၢ် 45 မံးနံး စံၣ်ညီၣ်ကွီၢ်အစိၤကတၢၢ်ကွံာ်, စံၣ်ညီၣ်ကွီၢ်အစိၤကတၢၢ်တဘျီဃီန့ၣ် မတၤအစိၤကဟဲလဲၣ်, စီၤပၤတဖၣ်. စီၤဖဲအံၤန့ၣ် ပအဲၣ်ဒိးမၤလိဝဲဒၣ် စံၣ်ညီၣ်ကွီၢ်အစိၤကတၢၢ်ဒ်လဲၣ်. ဒီးဖဲအံၤန့ၣ် ပမ့ၢ်ကွၢ် 1 ၡမူၤအ့လး 8, 1 တုၤလၢ 22, ဖဲအံၤန့ၣ် ပကမၤလိသကိးဒီတဆၢဒိၣ်ဃၣ်ဃၣ်မ့ၢ်နီၤ, တဲဝဲဒၣ်, ဒီးတုၤစီၤၡမူၤအ့လးအသးပှၢ်တ့ၢ်ဒီး တၢ်မၤအသးလၢအဖိခွါတဖၣ် လၢပှၤစံၣ်ညီၣ်ကွီၢ်လၢအံၣ်စရ့လးအဂီၢ်လီၤ. ဒီးအဖိခွါဝဲၢ်ကိအမံၤမ့ၢ်န့ၣ် မ့ၢ်စီၤယိၤအ့လး, ဒီးခံဂၤတဂၤန့ၣ် မ့ၢ်စီၤအဘံယၤလီၤ. မ့ၢ်ဝဲလၢပှၤစံၣ်ညီၣ်ကွီၢ်လၢ ဘ့ၡဘၣ်အပူၤလီၤ. ဖဲအံၤန့ၣ်တဲဝဲဒၣ် အဖိခွါတဖၣ်န့ၣ် တလဲၤဘၣ်လၢအကျဲတဖၣ်အပူၤဘၣ်. စံၣ်ညီၣ်ကွီၢ်စ့ၢ်ကီးဘၣ်လီၢ်ဘၣ်စး, စးထီၣ်လၢစီၤၡမူၤအ့လးအဖိသ့ၣ်တဖၣ်, အဝဲသ့ၣ်စံၣ်ညီၣ် ကဲဝဲဒၣ်စံၣ်ညီၣ်ကွီၢ်သနာ်က့န့ၣ် တလဲၤတၢ်လၢယွၤအကျဲဘၣ်. ဝံၤဒီးတဲဝဲဒၣ် ဃၣ်ကပၤ ဆူတၢ်သးကွံတၢ်, ဒီးဟံးန့ၢ်ခိၣ်ဖးတဖၣ်, ဒီးဘိးကမၣ်တၢ်စံၣ်ညီၣ်လီၤ. စရီ စီၤၡမူၤအ့လးဂ့ၤ ဘၣ်ဆၣ်သနာ်က့အဖိသ့ၣ်တဖၣ် မ့ၢ်စံၣ်ညီၣ်ကွီၢ်သနာ်က့န့ၣ် အဝဲသ့ၣ်ကဲဒ်လဲၣ်, ဃၣ်ကပၤဆူတၢ်မနုၤလဲၣ်, တၢ်သးကွံ, ဟံးန့ၢ်ခိၣ်ဖး, ဒီးဘိးကမၣ်တၢ်စံၣ်ညီၣ်တဖၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်အဝဲအံၤအဖီခိၣ်န့ၣ် ကစၢ်ယွၤဘၣ်က့ၤသုးကျဲၤတၢ် လီၤသးစဲဧါ, လီၤသးစဲဧါ, ပမ့ၢ်ကွၢ်ဒုးလီၤသးစဲစဲနီၤ, တၢ်ဆီတလဲဘိစဲဘၣ်နီၤ, ကစၢ်ယွၤဘၣ်က့ၤသုးကျဲၤသုးကျဲၤတၢ်, စီၤဖဲန့ၣ် တၢ်ဂ့ၢ်ကဲထီၣ်ဒ်လဲၣ်န့ၣ်, ဒီးအံၣ်စရ့လး အပှၤသူၣ်က့သးပှၢ် ဖဲယစးလီၤဘီကမၣ်နီၤ, ဒီးအိၣ်ဖှိၣ်ရိဖှိၣ်ခဲလၢာ်ဒီးဟဲဆူစီၤၡမူၤအ့လးအအိၣ် ဖဲရၤမါအပူၤ, ဆိုတော့ အဖိခွါသ့ၣ်တဖၣ်န့ၣ် စံၣ်ညီၣ် တၢ်တလီၤတံၢ်လီၤဆဲးဘၣ်တဘျီဃီန့ၣ်, ဖဲအံၤန့ၣ် အံၣ်စရ့လးသူၣ်က့သးပှၢ်သ့ၣ်တဖၣ် စံၣ်ညီၣ်ကွီၢ်ကၢနုာ်န့ၣ် အဝဲသ့ၣ်တဘျီဃီန့ၣ် အဝဲသ့ၣ်တူၢ်ပှဲၤလဲၣ်ဧါ. ပှၤကၢန့ၢ်အီၤ အဝဲသ့ၣ်ဟဲပိာ်ထီၣ်တဘျီဃီန့ၣ် အဝဲသ့ၣ်တူၢ်တပှဲၤလၢၤဘၣ်အဃိန့ၣ် အဆၢဖိ 5 န့ၣ်, ဒီးစံးဘၣ်အီၤ, ကွၢ်ကွၢ်, နသးပှၢ်တ့ၢ်လံ, ဒီးနဖိခွါတဖၣ် တလဲၤဘၣ်လၢနကျဲတဖၣ်ဘၣ်. ပာ်န့ၢ်ပှၤလၢစီၤပၤတဂၤလၢကစံၣ်ညီၣ်ပှၤ, ဒီးကယဲၢ်ပှၤကလုာ်ခဲလၢာ်အသိးန့ၣ်တက့ၢ်. ဆိုတော့ အဝဲသ့ၣ်ဟဲဃ့ဝဲဒၣ်မတၤလဲၣ်. သးလီဝဲဒၣ်စီၤပၤ. ဆိုတော့ ဖဲန့ၣ် တၢ်သံကွၢ်အိၣ်ထီၣ် ဘၣ်မနုၤဃိကစၢ်ယွၤဟ့ၣ်ဝဲဒၣ်စီၤပၤလဲၣ်. ယနီၢ်ကစၢ်ဒၣ်စ့ၢ် ယဟးဃုခွဲးခွးအခါန့ၣ် ယထံၣ်ဘၣ်က့ၤ စီၤပၤစ့ၢ်ကီးအကါဒိၣ်က့ၤလၢ ယွၤအတၢ်ဖံးတၢ်မၤဒ်လဲၣ်န့ၣ် ပမ့ၢ်ကွၢ်လၢ ခံကွဲးနီၣ်တၢ် 29 ဖဲန့ၣ် 1 တုၤလၢ 11 ဖဲန့ၣ်လီၤန့ၣ် ပမ့ၢ်ကွၢ်န့ၣ် ပကနၢ်ဟူပူၤမတၤလဲၣ် စီၤပၤဃံးစကံယၤ သုနၢ်ဟူပူၤဧါ. စီၤပၤဃံးစကံယၤအဂ့ၢ်န့ၣ် ယလဲၤဖး ပထံၣ်ဘၣ်ဖဲန့ၣ်တစဲး လၢအပၢ်စိၤခါန့ၣ် အပၢ်တပိာ်ကျဲဘၣ်. ဘၣ်ဆၣ်သနာ်က့န့ၣ် စီၤပၤဃံးစကံယၤန့ၣ် အဝဲတမ့ၢ်ဒ်သိးအပၢ် တုၤမ့ၢ်အဝဲကဲသီစီၤပၤလၢအသးအိၣ် 25 နံၣ်န့ၣ် တုၤမ့ၢ်အဝဲကဲစီၤပၤန့ၣ် တၢ်လၢအဝဲမၤအဆိကတၢၢ်န့ၣ် လီၤသးစဲး, တဲဝဲဒၣ်အဝဲအိးထီၣ်ဝဲဒၣ်တၢ်လုၢ်ဟံၣ်အတြဲၤ ဆိုတော့ အဝဲစးထီၣ်တၢ်အိၣ်မူလၢတၢ်လုၢ်ဟံၣ်တဘျီ, ဝံၤတဘျီဃီန့ၣ် တၢ်အဒိၣ်ကတၢၢ်လၢအဝဲမၤန့ၣ် အဝဲဘၣ်က့ၤကိးဖှိၣ်က့ၤမတၤလဲၣ်, ပှၤလ့ၤဝံဖိတဖၣ်, ဒီးပှၤလုၢ်တၢ်အဒိၣ်တဖၣ်, ဆိုတော့ အဝဲဘၣ်စည်းရုံးက့ၤတၢ်ဂ့ၢ်ဝဲန့ၣ်, စီၤပၤသ့ၣ်တဖၣ်လၢအဂ့ၤအိၣ်အသိးန့ၣ် စီၤပၤလၢတဂ့ၤလၢၤအိၣ်န့ၣ်လီၤ. ဆိုတော့ အံၣ်စရ့လးသ့ၣ်တဖၣ် ဟးကမၣ်ကျဲလံ, ဟးလၢကျဲကပၤလံ, ဒီးစီၤပၤတနီၤနီၤပိာ်ကစၢ်အဂၤတဖၣ်အကျဲ, အဝဲန့ၣ်အခါန့ၣ် စီၤပၤလၢအဂ့ၤသ့ၣ်တဖၣ်လၢ ဘၣ်သုးကလဲၤက့ၤတၢ်မနုၤလဲၣ်. တၢ်ဘူၣ်တၢ်ဘါအဂ့ၢ်အကျိၤဆဲန့ၣ် ပထံၣ်ဘၣ်က့ၤဖဲန့ၣ်, ပထံၣ်ဘၣ်က့ၤဒ်န့ၣ်, ဆိုတော့ ဖဲန့ၣ်စ့ၢ်ကီးအဝဲန့ၣ် မၢပှၤလုၢ်တၢ်အဒိၣ်သ့ၣ်တဖၣ် က့ၤမၤက့ၤအတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်. ဒီးအဝဲန့ၣ်အဃိန့ၣ် ပနၢ်ပၢၢ်သ့လၢ ကစၢ်ယွၤက့ၤသုးကျဲၤတၢ် စီၤပၤသ့ၣ်တဖၣ်စ့ၢ်ကီး ပာ်ထွဲဝဲဒၣ်လၢ ယွၤအတၢ်သုးတၢ်ကျဲၤ လၢတၢ်ဆှၢ ဒီးယွၤအတၢ်ဖံးတၢ်မၤအပူၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် ဖဲအံၤပထံၣ်ဘၣ် စံၣ်ညီၣ်ကွီၢ်လၢ အအၢအသီ တပိာ်ယွၤအကျဲသ့ၣ်တဖၣ် ပၢၢ်ထီၣ်တဘျီဃီန့ၣ် ကျဲအသီတဘိန့ၣ် ယွၤသုးကျဲၤက့ၤတၢ်မနုၤလဲၣ်. စီၤပၤ, ဒီးပှၤဟဲဃ့ဝဲဒၣ်စီၤပၤ, ဒီးပကကွၢ်သကိးအဆၢဖိ 6, ဒီးလၢအစံး, ဟ့ၣ်လီၤန့ၢ်ပှၤလၢစီၤပၤတဂၤလၢကစံၣ်ညီၣ်ပှၤန့ၣ် မ့ၢ်တၢ်အၢလၢၡမူၤအ့လးအမဲာ်, ဒီးစီၤၡမူၤအ့လးဘါထုကဖၣ်ယွၤလီၤ. မ့မ့ၢ်စီၤၡမူၤအ့လးအဲၣ်ဒိးတူၢ်လိာ်ဧါ. အကစၢ်ဒုတအဲၣ်ဒိးတူၢ်လိာ်ဘၣ်. ဖျါဒ်သိးမ့ၢ်တၢ်အၢလၢအဂီၢ်အဃိန့ၣ် အံၣ်စရ့လး, အဝဲန့ၣ် စီၤၡမူၤအ့လးဘါထုကဖၣ်လီၤ. အဆၢဖိ 7 န့ၣ်, ဒီးယွၤစံးဘၣ်စီၤၡမူၤအ့လးန့ၣ်, လၢကယဲၢ်တၢ်လၢပှၤဂီၢ်မုၢ်စံးဘၣ်နၤန့ၣ် ကနၣ်အကလုၢ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်အညိကွံာ်ဘၣ်နၤဘၣ်, မ့ၢ်အညိကွံာ်ယၤ, ဒ်သိးယသုတကဲစီၤပၤလၢအဖီခိၣ်တဂ့ၤ. ဆိုတော့ အနီၢ်နီၢ်ဒု စီၤပၤဒုမ့ၢ်ဝဲဒၣ်ယွၤလီၤ, control တၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်အသူၣ်က့ၣ်သးလၢပူၤဒု တၢ်လီၤဝဲဒၣ်စီၤပၤလၢမတၤအလီၢ်လဲၣ်. ဖျါလၢ စံၣ်ညီၣ်ကွီၢ်အလီၢ်သနာ်က့န့ၣ် ကစၢ်ယွၤဒုတဲဝဲဒၣ်လၢ အညိကွံာ်မတၤလဲၣ်. တၢ်လီၤ. ဘၣ်ဆၣ်သနာ်က့ ကစၢ်ယွၤပျဲမ့ၢ်တပျဲလဲၣ်. ကစၢ်ယွၤပျဲဝဲဒၣ် မုၢ်ကပတဲအသိး ဖဲအတၢ်ပျဲပူၤန့ၣ် စီၤပၤလၢအသုးကျဲၤက့ၤတၢ်အဂ့ၤအသိးန့ၣ် စီၤပၤလၢအသုးကျဲၤက့ၤလၢကျဲကပၤစ့ၢ်ကီးအိၣ်လီၤ. ဆိုတော့ တၢ်ခဲလၢာ်န့ၣ် လဲၤအသးသဃဲၤသဃဲၤလီၤ. ဆိုတော့ ခဲကဲပကကွၢ်က့ၤ စီၤပၤကမၤတၢ်ဒ်လဲၣ်. က့ၤလဲၤက့ၤလီၤပလိာ်က့ၤသးလၢပခ့ခါဆၢကတီၢ်တၢ်အိၣ်သးနီၤ. ဆိုတော့ အဆၢဖိ 8 န့ၣ်တဲဝဲဒၣ်, ဒီးဒ်ကယဲၢ်တၢ်မၤလၢအမၤဝဲလၢအမုၢ်နံၤလၢ ယဒုးဟးထီၣ်ကွံာ်အီၤလၢအဲၤကူပတူးပူၤလံၤလံၤ, တုၤမုၢ်မဆါတနံၤန့ၣ် အဝဲသ့ၣ်လၢသဒၣ်ယၤ, ဒီးမၤကစၢ်အဂၤတဖၣ်အတၢ်မၤအသိးန့ၣ် အဝဲသ့ၣ်တဖၣ် မၤနၤစ့ၢ်ကီးဒ်န့ၣ်အသိးလီၤ. ဆိုတော့ ကစၢ်ယွၤက့ၤယၢၤထီၣ်လၢတၢ်လီၢ်ဖဲလဲၣ်, အဲၤကူပတူး, တုၤလၢအကတီၢ်ဖဲ ပှၤတကျါအံၤန့ၣ် လဲၤသဒၣ်မတၤလဲၣ်, ယွၤလီၤ. ယွၤဒုးကဲထီၣ်ဝဲဒၣ်ပှၤတကလုာ်ဖးဒိၣ်, ယွၤသုးကျဲၤဝဲဒၣ်အဝဲသ့ၣ်အဂီၢ်တၢ်အဂ့ၤကတၢၢ်. ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိ လဲၤတၢ်ဒ်ယွၤအတၢ်ဘၣ်သး တလဲၤနီတစဲးဘၣ်. တလဲၤနီတစဲးဘၣ်. အခဲအံၤထါမၤအါထီၣ်အတၢ်မၤလၢမတၤလဲၣ်, စီၤပၤဒံး. အဝဲန့ၣ်အဃိန့ၣ် ကစၢ်ယွၤတဲဒ် အဆၢဖိ 9 န့ၣ် တဲဝဲဒၣ်, ဒီးခဲကနံၣ်အံၤ ဒိကနၣ်အကလုၢ်တက့ၢ်. ဘၣ်ဆၣ်ဒီး အုၣ်နသးလၢအမဲာ်ညါသပှၢ်ပှၢ်, ဒီးဒုးနဲၣ်အီၤလၢ စီၤပၤလၢကပၢတၢ်လၢအဖီခိၣ်အလုၢ်အလၢ်န့ၣ်တက့ၢ်. ဒီးစီၤၡမူၤအ့လးစံးဘၣ်တဲဘၣ်ပှၤဂီၢ်မုၢ်လၢ အဃ့စီၤပၤလၢအီၤ လၢယွၤအကလုၢ်ကထါခဲလၢာ်လီၤ. ဆိုတော့ ဖဲအံၤန့ၣ် ကစၢ်ယွၤအိၣ်ဒီးတၢ်ဟ့ၣ်ပလီၢ်တခါ, အံၣ်စရ့လးသးလီတၢ်မနုၤလဲၣ်. သးလီစီၤပၤ. ဘၣ်ဆၣ်သနာ်က့ တချုးလၢကစၢ်ယွၤဟ့ၣ်ဝဲဒၣ်စီၤပၤအခါန့ၣ် စီၤၡမူၤအ့လးဘၣ်ဒုးနဲၣ်တၢ်မနုၤလဲၣ်. စီၤပၤအလုၢ်အလၢ်, ဝံတၢ်တခါလီၤသးစဲနီၤ, သုဒုသုသးစဲညီ, အခီပညီန့ၣ် စီၤပၤအလုၢ်အလၢ်န့ၣ် ကဂ့ၤမ့ၢ်တဂ့ၤလဲၣ်. တဂ့ၤဘၣ်, သရၣ်မုၣ်ဖီခိၣ်ဘိတထောက်ခံနီတစဲးလၢၤဘၣ်. မ့ၢ်ဝဲန့ၣ် စီၤပၤသ့ၣ်တဖၣ်အဃိဒီး ခေတ်အဆက်ဆက်ပေါ့နော်, ကဲပကကွၢ်သကိး, စီၤပၤအလုၢ်အလၢ်ကမ့ၢ်တၢ်မနုၤလဲၣ်. ဆိုတော့ ပမ့ၢ်ကွၢ်က့ၤ slide အသီတခါန့ၣ် တဲဝဲဒၣ် စီၤပၤလၢကပၢတၢ်အလုၢ်အလၢ် 11 န့ၣ်တဲဝဲဒၣ် ဒီးစံးဝဲဒၣ် အအံၤမ့ၢ်စီၤပၤလၢကပၢတၢ်လၢသူဖီခိၣ်အလုၢ်အလၢ်န့ၣ်လီၤ. ကဟံးန့ၢ်သူဖိခွါတဖၣ်, ဒီးပာ်ဝဲလၢအဂီၢ်ဒၣ်ဝဲ, လၢအလ့ၣ်ကဟၣ်အဂီၢ်, လၢပှၤဒိးကသ့ၣ်အဂီၢ်, ဒီးအဝဲသ့ၣ်ကဃ့ၢ်ဝဲလၢအလ့ၣ်ကဟၣ်အမဲာ်ညါလီၤ. ဆိုတော့ အဆိကတၢၢ်န့ၣ် မတၤကပာ်ထွဲလဲၣ်. ပဖိခွါ, ခဲအံၤအဝဲပတၢ်အိၣ်သး မ့မ့ၢ်တမ့ၢ်လဲၣ်. အဝဲစီၤပၤလုၢ်လၢ်လီၤ, အဝဲသ့ၣ်မၤလီၤ. တၢ်ဃ့ဝဲဒၣ်တၢ်မနုၤလဲၣ်. ဖိခွါ, ဖိခွါ, တမ့ၢ်ထဲလၢ ဖဲအံၤဘၣ်. ဝဲပအိၣ်လၢပဟီၣ်ကဝီၤ, ပှၤဃ့တၢ်ဝးဝးလီၤ. ဃ့ဝဲဒၣ် ဖိခွါတဖၣ်, စီၤပၤအလုၢ်အလၢ်, မုၢ်ကပသရၣ်မုၣ်ဖီကဘူၣ်တဲ, ဂ့ၤဧါ, တဂ့ၤဘၣ်. အခဲအံၤယဖိခွါအိၣ်ဒံးဧါ, နံၣ် 10 ဒံးလီၤ, 11 နံၣ်အပူၤဒံးလီၤ. ပဒီမါခံဂၤပစးထီၣ်ကိၢ်တၢ်လၢတၢ်ဂ့ၢ်ဝဲ, မိၢ်ပၢ်လၢအကိၢ်တ့ၢ်လံအိၣ်အါမးလီၤတမ့ၢ်. ဘၣ်ဆၣ်နာ်က့ အံၣ်စရ့လးသးလီမ့ၢ်တသးလီလဲၣ်. အဝဲလုၢ်လၢ်ဝဲမး တဘျီဃီဆိကမိၣ် စးကတၢၢ်စီၤအံၣ်စရ့လးမ့ၢ်တဟံးဝံၤလီၤ, တလိၣ်ပကိၢ်လၢၤဘၣ်. ဘၣ်ဆၣ်နာ်က့ ဖဲအံၤတဲဝဲဒၣ် တၢတခါန့ၣ် ကဟံးန့ၢ်အဖိခွါတဖၣ်တဲ့, ကပာ်လၢမတၤအဂီၢ်လဲၣ်. အဝဲသ့ၣ်အဂီၢ်, ပဖိယဲန့ၣ်ကကဲသ့ၣ်အဝဲသ့ၣ်အဂီၢ်, ဒီးလၢအဝဲသ့ၣ်လ့ၣ်ကဟၣ်အဂီၢ်, လၢပှၤဒိးကသ့ၣ်အဂီၢ်, ဆိုတော့ ပဖိခွါယဲန့ၣ်ကကဲထီၣ်အဝဲသ့ၣ်အဂီၢ်တခါ, ဒီး 12 န့ၣ်တဲဝဲဒၣ်, ဒီးလၢအဂီၢ်ဒၣ်ဝဲန့ၣ် ကပာ်ပှၤ 1000 အခိၣ်, ဒီးပှၤ 50 အခိၣ်, ဒီးကပာ်ဝဲ ဒ်သိးကကဲထီၣ်အဟီၣ်ခိၣ်, ဒီးအကူးဘူၣ်, ဒီးပိာ်အပှၤသုးဖိအစုကဝဲၤ, ဒီးလ့ၣ်ကဟၣ်အပီးလီၤလီၤ. ပာ်ထွဲခဲလၢာ်လီၤဘၣ်. ပတၢ်ဖိတၢ်လံၤအီၤပာ် ဒီးအဝဲန့ၣ်အဃိန့ၣ် တဘျီတခီၣ်ပကဆိကမိၣ် tax တၢ်ဟ့ၣ်ဒၣ်ယဲ ပတၢ်ဟ့ၣ်အခိသ့စ့န့ၣ် အခံလၢပဟ့ၣ်လီၤဘၣ်. ပမ့ၢ်လၢပှဲၤအီၤဒၣ်န့ၣ် ပှၤကျးန့ၣ်လီၤဘၣ်. ပှၤကျးန့ၣ်ဘၣ်. ဆိုတော့ အဝဲန့ၣ်တၢ်ပၢတၢ်ပြးအလုၢ်အလၢ်လၢ ကစၢ်ယွၤတဲဆိဝဲဒၣ်လီၤ. ဂ့ၤမ့ၢ်တဂ့ၤလဲၣ်. ဂ့ၤမ့ၢ်တဂ့ၤလဲၣ်. ဖဲန့ၣ်အခါဒုး အံၣ်စရ့လးဖိထံၣ်ဧါ. တထံၣ်ဘၣ်နီၤ. အဝဲသ့ၣ် ကစၢ်ယွၤဒုးတဲဝဲဒၣ် စီၤပၤအလုၢ်အလၢ်ဒုးကဟဲဒ်အံၤနီၤ. တဲဝဲဒၣ် စီၤၡမူၤအ့လးလဲၤတဲဘၣ်အံၣ်စရ့လးဖိ တၢ်လုၢ်လၢ်အဝဲယဲကဟဲ အဝဲသ့ၣ်ကဲအဝဲလုၢ်လၢ်ခံခါတခါ အသီတခါ, ဒီးကဟံးန့ၢ်သုဖိမုၣ်တဖၣ်, ဒီးကဒုးကဲထီၣ်အီၤလၢ ပှၤမၤဃါဃုာ်တၢ်နၢမူ, ဒီးပှၤဖီမ့ၤ, ဒီးပှၤကုၢ်ကိၣ်လီၤ. ပိာ်မုၣ်လဲၤလိာ်ဧါ. တလိၣ်ဘၣ်. အဝဲန့ၣ်အဃိန့ၣ် စီၤပၤန့ၣ်အိၣ်ဒီးအသံၣ်မါရှဲတၢ်ရှဲစုံစံးလီၤ. တမ့ၢ်, စီၤပၤရှဲတၢ်ခွဲးတၢ်ယာ်ရှဲန့ၣ်, စရီပှၤလၢအကဲစီၤပၤအဂီၢ်ဒုး, အဝဲသ့ၣ်ကဒိးန့ၢ်တၢ်ဝဲအံၤန့ၣ်, ဘၣ်ဆၣ်နာ်က့ကစၢ်ယွၤတဲဝဲ လုၢ်လၢ်အဝဲအံၤသုကဒိးန့ၢ်, သုဖိမုၣ်လၢကပာ်ထွဲလီၤ. ဝံၤဒီးအသီတခါ, ဒီးကဟံးန့ၢ်သုစံၣ်ဧိၤပှဲၤဧိၤ, ဒီးသုစပံးအလီၢ်, ဒီးသုသ့ၣ်စၤယံအလီၢ်အဂ့ၤကတၢၢ်တဖၣ်, ဒီးဟ့ၣ်လီၤဝဲလၢအခ့အပှၤလီၤ. အခဲအံၤတၢ်တမၤသး တမၤသးလီၤ. ဟီၣ်ခိၣ်ခဲလၢာ်, ပထံကီၢ်တဘ့ၣ် ဟီၣ်ခိၣ်ခဲလၢာ်ဃၣ်ဃၣ်, မ့ၢ်တဲလၢဟီၣ်ခိၣ်ခဲလၢာ်ဃၣ်လၢ တကမၣ်ဘၣ်နီၤ, အိၣ်ဒၣ်ထဲမတၤတၢ်ရှဲလီၤလဲၣ်. အဝဲသ့ၣ်အတၢ်လီၤနီၤ, ထံဂီၤဂဲၤတပာ်ဘၣ် အိၣ်ဒၣ်တၢ်ဘျးစဲလီၤတၢ်လီၤ. အဝဲကစၢ်ယွၤတဲဆၢပှၤစၢၤလံ, ကဟံးသုစံၣ်ဧိၤပှဲၤဧိၤ, သုစပံးအလီၢ်, သုသ့ၣ်စၤယံအလီၢ်လၢအဂ့ၤကတၢၢ်တဖၣ်, ဒီးဟ့ၣ်လီၤဝဲလၢ အခ့အပှၤ, ဒီးအခ့အပှၤဒီးပှၤလၢအဘၣ်ထွဲဒီးအဝဲန့ၣ် အဝဲသ့ၣ်ကဟ့ၣ်လီၤ. ဝံၤဒီးတဲဝဲဒၣ်, ဒီးသုတၢ်ချံတၢ်သၣ်, ဒီးသုစပံးလီၢ်န့ၣ် ကဟံးန့ၢ်ဆံဆဲၣ်ပူတပူၤ, ဒီးဟ့ၣ်လီၤဝဲလၢပဒိၣ်တဖၣ်, ဒီးလၢအခ့အပှၤတဖၣ်လီၤ. အဝဲအံၤလၢအဝဲအခ့အပှၤရှဲန့ၣ် ပှၤအိၣ်လၢစီၤပၤအဂၢၢ်အခီၣ်ထံးရှဲဒုး အါဒၣ်တက့ၢ် အဆင်ကပြေဒ်န့ၣ်. 16, ဒီးကဟံးန့ၢ်သုကူၣ်ပိာ်ခွါ, ဒီးသုကူၣ်ပိာ်မုၣ်, ဒီးသုပှၤဖိသၣ်ခွါလၢအဂ့ၤ, ဒီးသုကသ့ၣ်ယီၤ, ဒီးဒုးမၤအီၤလၢအတၢ်မၤလီၤ. ပတၢ်န့ၣ် ကဲထီၣ်မတၤတၢ်လဲၣ်. စီၤပၤတၢ်လီၤ. ဒီးကဟံးန့ၢ်သုသိ မဲာ်တဲးလဲးဆံဆဲၣ်ပူတပူၤ, ဒီးသုကကဲထီၣ်အကုၢ်အပှၤလီၤ. 18 န့ၣ်, ဒီးတၢ်လၢမုၢ်တနံၤန့ၣ် သုကိးပသူထီၣ်လၢစီၤပၤလၢသုဃုထၢအီၤတဂၤအဃိ, ဒီးတၢ်လၢမုၢ်တနံၤန့ၣ် ယွၤတဒိကနၣ်ဘၣ်သုကလုၢ်ဘၣ်. မ့ၢ်ဧါ. အခဲအံၤ ပကိးတတြီထီၣ်လၢပစီၤပၤအဃိဘၣ်. ပှဲၤနံၤလဲၣ်. တၢ်တခါ မ့ၢ်ကစၢ်ယွၤတဲစီၤပၤ တဲလိၤလိၤဧါ တသ့ၣ်ညါလၢၤဘၣ်နီၤ. လံာ်စီဆှံတဆၢအံၤန့ၣ်, ဘၣ်ဆၣ်သနာ်က့ အခီၣ်ထံးအခီၣ်ဘိဟဲလၢဖဲလဲၣ်. လၢညါလံၤလံၤ, တုၤခဲအံၤ လၢထီၣ်ပှဲၤထီၣ် မ့ၢ်တလၢထီၣ်ပှဲၤထီၣ်လဲၣ်. တလၢထီၣ်ပှဲၤထီၣ်, ဒီးတၢ်ကတိၤတဖျၢၣ်လၢယွၤတဒိကနၣ်ဘၣ်အကလုၢ်တခါန့ၣ် ဘၣ်သးတမံၤဘၣ်ယၤ. ဘၣ်ဆၣ်သနာ်က့ ယွၤတဒိကနၣ်သနာ်က့ ယွၤဒီသဒၢပှၤ, ယွၤဆှၢပှၤ, ယွၤအံးထွဲကွၢ်ထွဲပှၤ. ဘၣ်ဆၣ်သနာ်က့ တၢ်လၢယအဲၣ်ဒိးတဲဖဲန့ၣ် စီၤပၤအလုၢ်အလၢ် စီၤပၤလၢကပၢတၢ်တဂၤအံၤန့ၣ် မတၤဘၣ်ဆီၣ်ထွဲလဲၣ်. အံၣ်စရ့လးဖိ ဘၣ်ဆီၣ်ထွဲလၢအတၢ်အိၣ်ဒီးအခီခဲလၢာ်ဃၣ်ဃၣ်လီၤ. လၢာ်ကွံာ်ခဲလၢာ်ဃၣ်ဃၣ်လီၤ. အဃိန့ၣ်အဃိန့ၣ် ဖဲယွၤဟ့ၣ်ဝဲဒၣ်တၢ်ပလီၢ်လီၤတံၢ်လီၤဆဲးလၢအလုၢ်အလၢ်ကအိၣ်ဒ်လီၤ. ကဲ ပကကွၢ်သကိး အံၣ်စရ့လးအ response ဖိ စရီအဝဲန့ၣ် ပမ့ၢ်ကွၢ်လၢအတီ slide န့ၣ် ပှၤဂီၢ်မုၢ်အတၢ်ဂ့ၢ်လိာ် ဒီးဖဲန့ၣ်တဲဒၣ်, ဒီးဒိကနၣ်စီၤၡမူၤအ့လးအကလုၢ်န့ၣ် ပှၤဂီၢ်မုၢ်ဂ့ၢ်လိာ်ဝဲ, ဒီးစံးဝဲဒၣ်, တမ့ၢ်ဘၣ်, မ့ၢ်ပကအိၣ်ဒီးစီၤပၤလၢပဖီခိၣ်တဂၤလီၤ. စီၤၡမူၤအ့လးနါဆါသ့ဧါ. စီၤၡမူၤအ့လးတဲထဲလဲၣ်ထဲလဲၣ်သနာ်က့န့ၣ် အံၣ်စရ့လးဖိအသးစဲဧါ. အံၣ်စရ့လးဖိအသးတစဲဘၣ်. သးလီၤလီၤ, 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 သးလီၤလီၤဘျီဃီန့ၣ် ဖဲန့ၣ်န့ၣ် အဆၢဖိ 20 န့ၣ်, ဒီးပကအိၣ်စ့ၢ်ကီး ဒ်ပှၤကလုာ်ခဲလၢာ်အသိးန့ၣ်, ဒီးပစီၤပၤကစံၣ်ညီၣ်ပှၤ, ဒီးလဲၤတၢ်လၢပမဲာ်ညါ, ဒီးဒုးတၢ်ဒုးလၢပဂီၢ်လီၤ. အဝဲသ့ၣ်ဒုးအဲၣ်ဒိးပာ်ဂံၢ်ပာ်ဘါပသ့ၣ်စီၤပၤလီၤနီၤ. စီၤပၤတနံၤညါ, ဒီးအဝဲန့ၣ် 21 န့ၣ်, ဒီးစီၤၡမူၤအ့လးကနၣ်ပှၤဂီၢ်မုၢ်အကလုာ်ခဲလၢာ်, ဒီးစံးဘၣ်က့ၤအီၤလၢယွၤအနၢ်ပူၤလီၤ. ဖဲန့ၣ်စီၤၡမူၤအ့လး ဘၣ်တဲပျး ပှၤတကျါဒုးယတဲန့ၢ်ဧါ. တန့ၢ်လၢၤဘၣ်, သးလီၤပသ့ၣ်စီၤပၤလီၤ. တဲဝဲဒၣ်လၢကစံၣ်ညီၣ်ပှၤ, ဒီးလဲၤတၢ်လၢပမဲာ်ညါ, ဒီးဒုးတၢ်လၢပဂီၢ်လီၤ. အဝဲသ့ၣ်အဲၣ်ဒိးသးလီဝဲဒၣ်စီၤပၤဒ်န့ၣ်လီၤ. ဘျီဃီန့ၣ် 22 န့ၣ်, ဒီးယွၤစံးဘၣ်စီၤၡမူၤအ့လး, ဒိကနၣ်အကလုၢ်, ဒီးဒုးအိၣ်အီၤဒီးစီၤပၤတက့ၢ်. ဒီးစီၤၡမူၤအ့လးစံးဘၣ်အံၣ်စရ့လးအပှၤကညီ, က့ၤက့ၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲန့ၣ်တက့ၢ်. စီၤလၢခံကတၢၢ်န့ၣ် ကစၢ်ယွၤဘၣ်ဟ့ၣ်လီၤဝဲဒၣ်စီၤပၤလီၤ. ဘၣ်ဆၣ်သနာ်က့ တုၤမ့ၢ်ဟ့ၣ်လီၤစီၤပၤအဆိကတၢၢ် တဂၤဒုးပသ့ၣ်ညါတ့ၢ်လံ, စီၤပၤမတၤလဲၣ်, စီၤပၤစီၤစီလူး လၢအက့ၢ်အဂီၤအဖီခိၣ်, ဘၣ်ဆၣ်သနာ်က့ အတၢ်အိၣ်မူသၢတပတီၢ်ဂ့ၤ, လၢခံ ကစၢ်ယွၤ ဘၣ်က့ၤဃုထၢက့ၤစီၤပၤအသီတဂၤ, စီၤပၤဒၤဝံး, တဆီဘၣ်တဆီစီၤပၤသ့ၣ်တဖၣ်, စီၤမုၢ်ကၢၢ်ပတဲတ့ၢ်လံအသိး ကစၢ်ယွၤဒုး စီၤပၤအလုၢ်အလၢ်အဝဲတဲဘၣ်လီၤတံၢ်လီၤဆဲး, အဂ့ၤကအိၣ်အသိးန့ၣ် မုၢ်ကၢၢ်ပတဲလံ စီၤပၤဃံးစကံယၤ ဂ့ၤထဲလဲၣ်ညါန့ၣ် တုၤဒၣ်လဲာ်န့ၣ် ဘၣ်က့ၤသုးကျဲၤက့ၤပှၤလုၢ်တၢ်ဒိၣ်သ့ၣ်တဖၣ် ပှၤလ့ၤဝံသ့ၣ်တဖၣ် တဂၤလၢအလီၢ်အကျဲ, အဝဲန့ၣ်စ့ၢ်ကီး မ့ၢ်ဝဲဒၣ်ယွၤပှၤဃုထၢသ့ၣ်တဖၣ်လၢဘၣ်က့ၤသုးကျဲၤက့ၤန့ၣ် အဝဲန့ၣ်မ့ၢ်ဝဲဒၣ် ပှၤလွံၢ်ဖိတဖိဘၣ်နီၤ. ကဲ okay, ဆိၣ်ထီၣ်တစဲးဧါ, ဆိၣ်ထီၣ်တစဲးဧါ. အဝဲဒၣ်ပကွၢ်ဝဲဒၣ်ယွၤအတၢ်မၤဘၣ်နီၤ, ယွၤအတၢ်သုးတၢ်ကျဲၤလၢ အတၢ်ဖံးတၢ်မၤအဖီခိၣ်န့ၣ် ယွၤသူၣ်လီၤဆီလီၤဝဲဒၣ် အတၢ်တိာ်ကျဲၤန့ၣ် ပထံၣ်ဘၣ်က့ၤလၢ အဝဲပှၤလွံၢ်ဖိတဖိ ကအိၣ်ဒံးဧါ, တၢ်သံကွၢ်, တၢ်မၤပှဲၤ ဒ်လဲၣ် တုၤလၢမးနီၤ, တံၤတၢ်အဲၣ်ဒိးမၤပှဲၤဒံးဧါ. Okay နီၤ, ဒီးပကလဲၤအသီတစဲး, မ့ၢ် အဝဲန့ၣ်တခါဒုးကီတစဲးဘၣ်နီၤ. ဘၣ်ဆၣ်နာ်က့ မတၤဃုထၢလၢညါ အါတက့ၢ်ဒုး အဝဲသ့ၣ်စိာ်ဖဲန့ၣ်အခါဒုး ဘၣ်သိး ဆၢသွဲၣ် ဆၢသွဲၣ်မ့ၢ်နီၤ, ဆၢသွဲၣ်ပိာ်စၢ် ဆၢသွဲၣ်ပိာ်စၢ်န့ၣ် စီၤၡမူၤအ့လးစ့ၢ်ကီး မ့ၢ်ဝဲဒၣ် ဝံ ဒ်သိးမ့ၢ်စ့ၢ်ကီး ပှၤလုၢ်တၢ်အဒိၣ်, ဒီးဝံစ့ၢ်ကီး စံၣ်ညီၣ်ကွီၢ် အဝဲဒုး ပှၤပာ်ပနီၣ်ဒ်န့ၣ်မ့ၢ်, စီၤအဝဲန့ၣ်အဃိန့ၣ် လံာ်စီဆှံဒုး ဟဲကဒါက့ၤ timeline ဟဲကဒါက့ၤဒ်န့ၣ်န့ၣ် စးထီၣ်လၢအဖိအစိမၤလိာ် စံၣ်ညီၣ်ကွီၢ်ဝဲန့ၣ် ပထံၣ်ဘၣ်လၢတဲာ်ကွံာ်အီၤနီၤ. စီၤတၢ်လၢယအဲၣ်ဒိးတဲဖဲအံၤဒုး ကစၢ်ယွၤသုးကျဲၤတၢ်န့ၣ် ယအဲၣ်ဒိးပာ်ဖျါအီၤနီၤ, တဖျၢၣ်ဖိ တဖျၢၣ်ဖိ တဖျၢၣ်ဖိ. ကဲ okay, အဂၤအိၣ်ဒံးဧါ. မ့ၢ်ပှၤသ့ၣ်ညါထွဲအဃိန့ၣ် မုၢ်ကတဲဝဲဒၣ် ခိၣ်နၢ်ဆၢဟဲမး စုဖိရိဖိဝံၤတဘျီဃီန့ၣ် အဝဲသ့ၣ်သ့ၣ်ညါထွဲအဃိန့ၣ် အဝဲသ့ၣ်တအဲၣ်ဒိးအိၣ်လၢစံၣ်ညီၣ်ကွီၢ်အဖီလာ်လၢၤဘၣ်. အဝဲန့ၣ်တခါဒုးမ့ၢ်မးန့ၣ် ပတသ့ၣ်ညါဘၣ်. ဂ့ၤတဂ့ၤတခါဒုးပတသ့ၣ်ညါဘၣ်နီၤ. အဝဲန့ၣ်အဃိန့ၣ် ဂ့ၤတဂ့ၤတခါဒုးတဘျီကီး အဝဲပတၢ်အိၣ်မူလဲၤဒ်လီၤနီၤ. ပှၤပာ် ပှၤဒုးကဲထီၣ်အခါဒုး ပှၤဆိကမိၣ်လၢဂ့ၤလီၤန့ၣ်နီၤ. ဘၣ်ဆၣ်န့ၣ် တၢ်လဲၤခီဖျိသ့ၣ်တဖၣ်အဖီခိၣ် တၢ်မနုၤအဖီခိၣ်န့ၣ် တဘျီကီးပတဂ့ၤထီၣ်လၢအအိၣ်မးန့ၣ် တၢ်လ့ပစီတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်မးနီၤ. မုၢ်ကလၢအဝဲသ့ၣ်တဲဝဲဒၣ် ဟံးဝဲဒၣ်ခိၣ်ဖး ဝံၤဒီး တၢ်သ့ၣ်တဖၣ်အဖီခိၣ်ဒီး အဝဲသ့ၣ် အနီၢ်နီၢ်အမဲာ်ညါအခါဒုးဘၣ်သ့ၣ်ဒ်ကဂ့ၤဧါဒီး လၢခံ ဒိးန့ၢ်ဝဲဒၣ် တၢ်လီၢ်တၢ်လၤခိၣ်ဖးသ့ၣ်တဖၣ်အါထီၣ်တဘျီဃီန့ၣ် အတၢ်စံၣ်ညီၣ်ရှဲလဲ တတီတဂ့ၤ တလိၤတဘၣ်လၢၤဘၣ်တဘျီဃီန့ၣ် ဖဲန့ၣ်န့ၣ် အံၣ်စရ့လးခိၣ်နၢ်သ့ၣ်တဖၣ် ဘၣ်သ့ၣ်သ့ၣ် အစးသီခါအဂ့ၤမးနီၤ. စီၤလၢညါခါန့ၣ် အါတက့ၢ်လၢ history ပူၤန့ၣ် စီၤပၤရှဲလဲအတၢ်အိၣ်မူလဲၤဒ်န့ၣ်ဒ်န့ၣ် ခံပတီၢ်ခံပတီၢ်ရှဲအိၣ် တမ့ၢ်ထဲလၢစီၤပၤဘၣ်. အါတက့ၢ်ပမ့ၢ်တဲလၢစီၤပၤနံရိၣ် နံရိၣ် နၢ်ဟူဘၣ်နီၤ. လၢညါအါတက့ၢ်စီၤပၤနံရိၣ် အတၢ်အိၣ်မူန့ၣ် ပမၤလိခါန့ၣ် တဲထဲပှၤတဂ့ၤ အဝဲတဂ့ၤအဂ့ၢ်လီၤ. ဘၣ်ဆၣ်န့ၣ်အတၢ်အိၣ်မူအိၣ်ခံပတီၢ် အဂ့ၤတပၤခါန့ၣ် ဖးဂ့ၤခါအိၣ် ဖဲအဝဲအိၣ်လၢအမိၢ်ဒ်သိး ဝဲန့ၣ်လီၤ အမိၢ်အတၢ်ပၢခါလာ်ခါန့ၣ် စီၤပၤနံရိၣ်န့ၣ် ပှၤလၢအဂ့ၤတဂၤလီၤ. တုၤဒၣ်လဲာ်န့ၣ် ဂ့ၤထဲလၢညါန့ၣ် ရိမ့ၤန့ၣ် tax ဆဲအိၣ်, ရိမ့ၤ tax မ့ၢ် လီၤသးစဲမ့ၢ် tax, အခီပညီ tax န့ၣ် ပှၤကညီကလီၤပတဲလဲၣ် အခိၣ်သွဲ, ရိမ့ၤဃ့အခိၣ်သွဲကၠၢထဲလၢညါလဲၣ်န့ၣ် အဝဲသ့ၣ်တဲဝဲဒၣ် prostitute tax မးအိၣ်ဝဲ, ပှၤပိာ်မုၣ်တဂ့ၤသ့ၣ်တဖၣ်လၢအမၤအီၣ်တၢ်ဖံးတၢ်မၤအဝဲန့ၣ်လဲၣ်န့ၣ် ရိမ့ၤထဲဝဲဒၣ် tax. စီၤပၤနံရိၣ်န့ၣ် မၤစှၤလီၤကွံာ် tax သ့ၣ်တဖၣ်အါထံလီၤ. ဒီးအဝဲန့ၣ်အဃိန့ၣ် တၢ်အိၣ်မူတၢတပတီၢ်န့ၣ် ပှၤအကၠဲးအါလံလီၤ. ဘၣ်ဆၣ်နာ်က့လၢခံခံပတီၢ်တဘျီဃီန့ၣ် အဝဲရ့လိာ်ဝဲဒၣ်အသကိးလၢ အဲၣ်ဝဲဒၣ် gladiator ဒ်သိးအခဲန့ၣ် မၤသံဝဲဒၣ်ဆၣ်ဖိ အဝဲကၠဲးဝဲဒၣ်အဃိန့ၣ် အဝဲတ့ထီၣ်ဝဲသ့ဝဲဒၣ် gladiator ဖးဒိၣ် တုၤဒၣ်လဲာ် အထံကီၢ်န့ၣ် စ့ရှဲတၢ်ရှဲတအိၣ်လၢၤဘၣ်. စ့ရှဲတအိၣ်လၢၤဘၣ်တဘျီဃီန့ၣ် ဖဲန့ၣ်အတၢ်အိၣ်မူစးထီၣ်ရၢလီၤ. ဆိုတော့ မုၢ်ကဲပတဲမး ဘၣ်သ့ၣ်တၢပတီၢ်အခါဒုး ကဂ့ၤအဃိဒီးပှၤတီၣ်ထီၣ်အါ ဘၣ်ဆၣ်နာ်က့ တုၤမ့ၢ်ပှၤကညီတဂၤန့ၣ် အိၣ်ဘၣ်လၢလီၢ်ထီၣ်ထီ, အိၣ်ဘၣ်လၢ တၢ်မုာ်တၢ်ပၢၢ်တဘျီဃီန့ၣ် ဆီတလဲသ့မးနီၤ. ဒ်သိးဝဲန့ၣ်အဃိဒီး ယတဲယပှၤကၠိဖိဆၢ, ပတဲပူလၢအဝဲလီၤ အဝဲသ့ၣ်လီၤမးနီၤ. ဘျီဃီန့ၣ် ပဟးဂီၤလၢလံာ်စီဆှံကၠိပူၤ, လံာ်စီဆှံကၠိဖိမၤဟးဂီၤ, ဘၣ်မနုၤလဲၣ်န့ၣ် ပတဲဒ်လဲၣ် အဝဲတၢ်ကတိၤလၢတကြၢးကတိၤအီၤ တဘျီဃီမုာ်ဘၣ်ပှၤမးန့ၣ် ပမ့ၢ်ဟးတဲဝဲဒၣ် သရၣ်ထီၣ်တၢ်ဖီခိၣ်, သရၣ်တဘျီဃီန့ၣ် ပမ့ၢ်ဟးခဲးဖဲပှၤကၠိဖိယရှုံးန့ၣ် ပှၤတၢ်ကူတၢ်ကၤဘျီ ဟ့ၣ်မုာ်ဘၣ်ပှၤန့ၣ်, ဘျီဃီန့ၣ် ပဝဲပကၢၢ်လီၤ, ပကၢၢ်ဒီးပကၢၢ်ဒီး ပတအဲၣ်ဒိးမၤတၢ်လၢ ပတၢ်အဆံးထီၣ်အဆံးထီၣ်န့ၣ်ဘၣ်ဘျီန့ၣ် ပဟးဂီၤစးထီၣ်လံ တၢ်ဖးလီၤတဆီတဆီဘၣ် ပတဲ, အဝဲန့ၣ်ပဘၣ်က့ၤဒီဒၣ်ပသးတၢ်ဂ့ၢ်, အဝဲန့ၣ်အဃိယတဲတလီၢ်လီၢ်မးနီၤ, ယွၤအပှၤဂီၢ်မုၢ်န့ၣ် အမူဒါလၢပှဲၤ, မ့မ့ၢ်တမ့ၢ်လဲၣ်, သုမူဒါလၢပှဲၤ, သရၣ်လိၣ်တၢ်မနုၤလဲၣ်, သရၣ်လ့တၢ်လိၣ်တၢ်မနုၤလဲၣ်န့ၣ် သုကွၢ်တောင်းစ့ဒီးသုမၤပှဲၤတၢ်လီၤ. ဘၣ်ဆၣ်န့ၣ်ဝဲပသရၣ်သမါရှဲအခဲအံၤ ပှၤမၤသကိးတၢ်ရှဲ သုကွၢ်န့ၣ် မူဒါလၢပှဲၤဧါ. ဆိုတော့ တၢ်ဂံၢ်စၢ်ရှဲအိၣ်အဃိန့ၣ် ကစၢ်ယွၤက့ၤဖံးက့ၤ က့ၤဖံးက့ၤ က့ၤဖံးက့ၤ, အဝဲန့ၣ်အဃိန့ၣ် တၢ်မၤလိခံခါတခါဒုး ပှၤမၤသကိးတၢ်, ယွၤအပှၤမၤတၢ်သးခုကစီၣ်တၢ်မၤ ကြၢးလဲၤလဲၤတၢ်ဒ်လဲၣ်န့ၣ် ပကမၤလိသကိးဝဲန့ၣ်, အခဲအံၤဒုး အဝဲသ့ၣ်အတၢ်မ့ၢ်တၢ်ဒီးအဝဲသ့ၣ်အမူဒါလီၤ. ပကမၤလိဝဲဒၣ် ခံခါတခါမး အဝဲသ့ၣ်ကဘၣ်လဲၤဒ်လဲၣ် ယွၤနဲၣ်ဃာ်ကျဲဒ်လဲၣ်န့ၣ် ပအဲၣ်ဒိးမၤလိက့ၤ ဒ်သိးသုကထံၣ်က့ၤ, သုကထံၣ်က့ၤဒီးသု ခီမ့ၢ်န့ၣ် သုစ့ၢ်ကီး ခီမ့ၢ်န့ၣ် ကနဲၣ်က့ၤပှၤကသ့ဘၣ်. လီၤဂီၤန့ၣ် ဝဲပအိၣ်လၢတၢ်ဖီခိၣ်န့ၣ် ဝဲဆိကမိၣ်လၢပဘၣ်မး, မ့ၢ်ဧါ, ဆိကမိၣ်လၢပဘၣ်လီၤဂီၤန့ၣ် ပကဖိထီၣ်သ့မးနီၤ. ဆိုတော့ ဝဲယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကြၢးသ့ၣ်ညါဃာ်က့ၤ ယွၤအပှၤမၤသကိးတၢ် အမူဒါဒီးဘၣ်မၤတၢ်မနုၤတၢ်မနုၤလဲၣ်န့ၣ် အဝဲန့ၣ်မး ခံခီယၢ်ဘးလဲၣ်န့ၣ် ကကဲထီၣ်က့ၤတၢ်မနုၤလဲၣ် spotted အဝဲဒ်တၢ်သးစဲဘၣ်နီၤ, သုစ့ၢ်ကီးတမ့ၢ်ထဲလၢသုဆီၣ်ထွဲလၢတၢ်လိၣ်သ့ၣ်တဖၣ်ဘၣ်. တၢ်အိၣ်မူသကဲပှၤစ့ၢ်ကီး သုကြၢးဆီၣ်ထွဲပှၤ. အဝဲန့ၣ်အဃိ ယတဲမး ယတဲ အါတက့ၢ် ယတဲယသရၣ်မုၣ် ယတၢ်လိၣ်တၢ်မနုၤလဲၣ် တဘျီဃီအဝဲ spot ဝံၤဒီး တဘျီဃီဝဲယဟးသံကွၢ်ပှၤ ပှၤတနီၤတဲတဘူၣ်ဘၣ်. သရၣ်န့ၣ် ပကွဲးကြၢးဝ့ၢ်ဖးမး, တနီၤတၢ်ကတိၤဒ်န့ၣ်မး, ဝ့ၢ်ဖးတမ့ၢ်ဘၣ်. ခီလီၤန့ၣ် ပမၤစၢၤလီၤပသးလီၤ ပဝဲပထံၣ်ဒ်န့ၣ်မး. အဝဲန့ၣ်အဃိ လၢခံန့ၣ် ယဘၣ်တဲယမိၢ်လီၤ. ယမိၢ်န့ၣ် အါတက့ၢ် တၢ်ရဲၣ်တၢ်ကျဲၤဒ်အံၤန့ၣ် အဝဲကွၢ် ဒီးထီဘိန့ၣ် အဝဲဝ့ၢ်ဖးယၤတဲပျးယၤ ပှၤလၢအတဲဝါဘူၣ်ရှဲ ဒီးကဲဖံသရၣ်မုၣ်ဖိဝါဒိၣ် အဝဲတကလးယၤတၢ်ဆါလီၤ. အဝဲန့ၣ်ယကး အဝဲသ့ၣ် ခီဖျိန့ၣ် ပမၤဂ့ၤလီၤပသးလီၤ. စရီအဝဲန့ၣ်အဃိ မ့ၢ်ကဲပတဲသ့လီၤ ယွၤပှၤဂီၢ်မုၢ်သ့ၣ်တဖၣ် ကြၢးသ့ၣ်ညါဃာ် တၢ်မနုၤလဲၣ်. ယွၤပှၤကညီသ့ၣ်တဖၣ် တၢ်ဖံးတၢ်မၤ ဒ်သိးပက spot လီၤသးကသ့လီၤ. အဝဲန့ၣ်အဃိန့ၣ် ယတၢ်မၤလိအတၢ်ပညိၣ်န့ၣ် အဝဲအံၤလီၤ. ပကသ့ၣ်ညါလီၤပသးလီၤ. စရီခံန့ၣ်အဃိန့ၣ် အသီတခါ ပကလဲၤဆူ ဝံမးနီၤ အိၣ်တ့ၢ် 15 မံးနံးဖိဒံး ပကဆဲးဧါ မ့တမ့ၢ်လၢ ပကမၤကတီၢ်ဃာ်လၢဝံဧါနီၤ, ပကမၤဝံၤက့ၤ ဝံ, တုၤမ့ၢ်ပတဲလၢဝံတဘျီဃီစ့ၢ်ကီး အဝဲလဲၤတၢ်ကတိၤလၢအရှုံး အခဲအံၤဝံဆါအိၣ်အါမးဘၣ်. တဂီၤညါန့ၣ် သရၣ်ဒိၣ်တဲကျါလၢဝံပာ်မ့ၢ်တပာ်လၢၤ, အခဲအံၤပှၤလၢအတဲလိာ်သးလၢဝံလၢအိၣ်အါကံလီၤ. အဝဲန့ၣ်အဃိန့ၣ် ယဲ ယတမၤတၢ်ကတိၤထီထီလၢၤဘၣ်. ဝံအတၢ်ကတိၤဖိလၢ ပမ့ၢ်နၢ်ပၢၢ်ဃာ် ဝံတၢ်မ့ၢ်တၢ်န့ၣ်ဝံလီၤ. ဝံတၢ်ကတိၤဖိဒီး ယထံၣ်ဒ်န့ၣ်မးနီၤ. အဝဲန့ၣ်အဃိ ယတမၤထီ, စီၤဖဲန့ၣ် ယဟံးဝဲဒၣ် Greek လီၤဖိနီၤ, ယသံကဲစီၤကူတမ့ၢ်ဘၣ်န့ၣ်နီၤ. စဲန့ၣ် Greek ကျိာ်န့ၣ် တၢ်ကတိၤခံဖျၢၣ်ပာ်ဖှိၣ် prophates, prophates န့ၣ် P R O, pro, အဝဲန့ၣ် Greek အတၢ်ကတိၤနီၤ. Pro န့ၣ် ကလၤဝါကျိာ်န့ၣ် before, ဝံၤဒီးခံခါတခါန့ၣ် in front of, pro, တၢ်ကတိၤခံဖျၢၣ်ပာ်ဖှိၣ် phates, phates စံးတၢ်န့ၣ် မ့ၢ်ဝဲဒၣ် speaker, ပှၤလၢအကတိၤတၢ်. စီၤတၢ်ကတိၤခံဖျၢၣ်မ့ၢ်ပာ်ဖှိၣ်လံန့ၣ် ကမ့ၢ်ဝဲဒၣ်ဒ်လဲၣ်န့ၣ် foreteller, foreteller ခီပညီန့ၣ် ပှၤတဂၤလၢအတဲဆိတၢ်. ဒီးအခဲအံၤန့ၣ် ပှၤတဂၤဂၤလၢအကိးလီၤအသးလၢဝံတဘျီဃီန့ၣ် အဝဲသူဝဲဒၣ်တၢ်ကတိၤ ဖဲလဲၣ်တဖျၢၣ်အါလဲၣ်, တဲဆိတၢ်. တမ့ၢ် ဟါ ယထံၣ်တၢ်ထံၣ် ဒ်ဝဲန့ၣ် ဘျီဃီန့ၣ် ယမ့ၢ်ဝဲဒၣ်ကိးလီၤသးလၢဝံဘျီန့ၣ် အဝဲတဲဝဲဒၣ် foreteller တဲဆိတၢ်. ခံဖျၢၣ်တဖျၢၣ်အခီပညီန့ၣ် foretteller, foretteller အခီပညီန့ၣ် ဆၢထၢၣ်လၢတၢ်မနုၤလဲၣ်, တၢ်မဲာ်ညါဒီးတဲတၢ်, ဆၢထၢၣ်လၢတၢ်မဲာ်ညါဒီးတဲတၢ်. စရီ foreteller မ့ၢ်ဂ့ၤ, foretteller မ့ၢ်ဂ့ၤ, ပှၤလၢအတဲဆိတၢ်မ့ၢ်ဂ့ၤ, ပှၤလၢအဆၢထၢၣ်ဒီးတဲတၢ်မ့ၢ်ဂ့ၤန့ၣ် ဝံတဂၤဘၣ်တဂၤအမူဒါန့ၣ် တဲဝဲဒၣ် ပှၤလၢအတဲဆိတၢ်လၢတၢ်မနုၤလဲၣ်, တၢ်လၢကဟဲတဖၣ် ကကဲထီၣ်တဖၣ်, တၢ်ကတိၤ bracket အဂီၤဂီၤဖိယမၤဃာ်န့ၣ် ဒ်တၢ်မနုၤလဲၣ်, ဘၣ်တၢ်နဲၣ်ပာ်ဖျါအီၤလၢယွၤအသိး. စရီအဝဲန့ၣ်အဃိန့ၣ် အခဲအံၤ ယွၤနဲၣ်ဝဲဒၣ် ယွၤအပှၤဂီၢ်မုၢ်လၢတၢ်မနုၤလဲၣ်. စိၤခဲအံၤ ယွၤဟ့ၣ်ဃာ်ပှၤတၢ်မနုၤလဲၣ်. ယွၤဟ့ၣ်ဃာ်ပှၤတၢ်မနုၤလဲၣ်. ယွၤအကလုၢ်ကထါလံာ်စီဆှံဘၣ်. မ့မ့ၢ်တမ့ၢ်လဲၣ်. ယတဲလၢစိၤဖဲအံၤအီၤ စိၤခဲအံၤ, စိၤခဲအံၤန့ၣ် ဝံအိၣ်ဒ်မ့ၢ်တအိၣ်လၢၤလဲၣ်. လၢလံာ်စီဆှံအပူၤန့ၣ် လံာ်စီဆှံန့ၣ် ဝံအစိကတၢၢ်လၢဖဲလဲၣ်. ဝံမၤလကံ, ဝံမၤလကံဝံၤဘျီဃီန့ၣ် မတၤဟဲလဲၣ်. လံာ်မးသဲ, ယ့ၣ်ၡူးဟဲလီၤ. ဝံဒီးမးသဲအဘၢၣ်စၢၤန့ၣ် ပမၤလိတ့ၢ်လံ. အဝဲပကိးလၢ silent, silent year, နံၣ်ပှဲၤနံၣ်လဲၣ်. မးသဲဒီးမၤလကံအဘၢၣ်စၢၤန့ၣ် တနီၤနီၤတဲဝဲဒၣ် 300, တနီၤနီၤတဲဝဲဒၣ် 304. Silent year, ကစၢ်ယွၤတကတိၤတၢ်ဒီးပှၤအံၣ်စရ့လးလၢဝံလၢၤဘၣ်. ကစၢ်ယွၤစိတ်ဓာတ်ကျကွယ်ဝဲဒၣ်, ကစၢ်ယွၤစိတ်ဓာတ်ကျကွယ် အဝဲဒၣ် ပှၤတနီၤတၢ်ကတိၤနီၤ. လၢခံကတၢၢ်န့ၣ် ကစၢ်ယွၤမၢအဖိဟဲလီၤလီၤ. ကဲထီၣ်က့ၤန့ၣ် ဝံခဲအံၤ ပှၤတဂၤဂၤလၢအကိးလီၤအသးလၢဝံဝံဝံန့ၣ် အခီၣ်တဃာ်န့ၣ် ကဘၣ်ဟဲလၢတၢ်မနုၤလဲၣ်, ဘၣ်တၢ်နဲၣ်လၢ ဘၣ်တၢ်ပာ်ဖျါလၢယွၤ, အဝဲပကိးလၢ foreteller, foreteller, အက့ၢ်ဆၢထၢၣ်လၢတၢ်မဲာ်ညါ ဒီးကတိၤတၢ်န့ၣ် ပကိးလၢ foreteller, အဝဲစ့ၢ်ကီးကဘၣ်တဲတၢ်မနုၤလဲၣ်, ပှၤလၢအစံၣ်တဲၤတဲလီၤယွၤကလုၢ် လၢပှၤမဲာ်ညါ ဒ်ယွၤဒုးစံးဒုးကတိၤအီၤအသိး, အဝဲန့ၣ်အဃိန့ၣ် ပမ့ၢ်ကွၢ်လၢလံာ်မဲာ်ဖျၢၣ်ခံဖျၢၣ်ဖဲခီပညီန့ၣ် ဝံအမူဒါန့ၣ် မ့ၢ်ဝဲဒၣ် ဘၣ်စံၣ်တဲၤတဲလီၤ, ဒ်န့ၣ်အသိး စံၣ်တဲၤတဲလီၤဆိ တၢ်ကတိၤ ယွၤကလုၢ်ကထါ တီတီလိၤလိၤ ဒ်ယွၤဒုးကတိၤအီၤအသိးန့ၣ်လီၤ. လၢ online etymology dictionary န့ၣ် စံးဝဲဒၣ် prophet စံးတၢ်န့ၣ် person who speaks for God, inspire speaker, အခီပညီန့ၣ် ပှၤလၢကတိၤဆူၣ်ဒီးမတၤလဲၣ်, ယွၤအပှၤဂီၢ်မုၢ် လၢတၢ်မနုၤလဲၣ်, ယွၤအကလုၢ်ကထါလီၤ. ဒီးအဝဲန့ၣ်အဃိန့ၣ် ယဲယကဲက့ၤလၢသရၣ်တဂၤအတၢ်ကတိၤန့ၣ် တၢ်လၢ ပမ့ၢ်တဲလၢဝံ ဝံ ဝံတဘျီဃီန့ၣ် ပတၢ်ကတိၤန့ၣ် ပကဘၣ်ဒိးသန့ၤတၢ်မနုၤလဲၣ်, ယွၤကလုၢ်ကထါလီၤ. အဝဲန့ၣ်အဃိန့ၣ် ယွၤကလုၢ်ကထါန့ၣ်အိၣ်လၢဖဲလဲၣ်, လံာ်စီဆှံအပူၤလီၤ. ပဘၣ်ကတိၤအဝဲန့ၣ်လီၤ. အဝဲန့ၣ်ဝံလီၤ. အဝဲန့ၣ်အဃိန့ၣ် အဝဲထိၣ်သတြီၤက့ၤလၢ အခဲအံၤ သရၣ်လၢအစံၣ်တဲၤတဲလီၤတၢ် လီၤတံၢ်လီၤဆဲးသ့ၣ်တဖၣ်စ့ၢ်ကီး ဝံလီၤ. တနိးလၢတၢ်မနုၤကဲထီၣ် တၢ်မနုၤကဲထီၣ်, တၢ်ကဲထီၣ်န့ၣ် အိၣ်လၢတၢ်မနုၤပူၤခဲလၢာ်လံလဲၣ်. လံာ်စီဆှံပူၤခဲလၢာ်လံ. ယွၤတဲဆိတ့ၢ်လံခဲလၢာ်လံ. ဘၣ်မနုၤအဃိ သုတနာ်လံာ်စီဆှံဝဲဒၣ် ဟါနၢ်ပသ့တၢ်ချၢ တၢ်ဟးတဲတၢ်သ့ၣ်တဖၣ်လဲၣ်. တၢ်သံကွၢ်အိၣ်ထီၣ်ဖးဒိၣ်. ဆိအဝဲန့ၣ်အဃိန့ၣ် အခဲအံၤဝဲ ဝံအမူဒါန့ၣ် ကဘၣ် interpret ယွၤ တၢ်မနုၤလဲၣ် အတၢ်ကတိၤ အခဲအံၤအဒိ ယမ့ၢ်ဟ့ၣ်တၢ်ကတိၤန့ၣ် လၢကစၢ်ခရံာ်အတၢ် စံၣ်တဲၤတဲလီၤလၢကစၢ်ဒီခိၣ်အခါန့ၣ် ကစၢ်ခရံာ်တဲဝဲဒၣ် ပှၤမ့ၢ်မၢသုလၢတတီန့ၣ် သုဘၣ်လဲၤခံတီၤ ဒ်ဝံတဂၤအသိးန့ၣ် ပှၤစံၣ်တဲၤတဲလီၤ foreteller အသိးန့ၣ် ကဘၣ် interpret န့ၢ်သုတၢ်ဂ့ၢ် မ့ၢ်ဧါ, ရှုပ်တစဲးဧါ. ဆိုတော့ ပှၤမ့ၢ်လဲၤတတီၤလဲၤခံတီၤ အခီပညီစံးတၢ်န့ၣ် မ့ၢ်တၢ်မနုၤလဲၣ်. တၢ်ဟ့ၣ်လီၤသး ပကတဲဒ်န့ၣ်ဧါ. No, ကစၢ်ခရံာ်တတဲဒ်န့ၣ်ဘၣ်. အခဲအံၤကကဲလီၤသးလၢစိၤဖဲအံၤ, စိၤခဲအံၤ, အခဲအံၤန့ၣ် ပဘၣ်ယီၢ်ဝဲဒၣ်ပီၣ်တၢ်ရှဲတၢ်ရှဲပနၢ်ဟူ, ဒီးတနီၤနီၤဟ့ၣ်ဂံၢ်ဟ့ၣ်ဘါလၢယနၢ်ဟူမး, အဝဲအံၤန့ၣ်မ့ၢ်ဝဲဒၣ်ယၤကလုၢ်ကထါတဲဃာ်သုမး ပယီၤကိးသုဒီးသုဘၣ်ပိာ်, သုဘၣ်ပိာ်ဃုာ်အသီတတီၤဒ် ဟးဒုက္ခဝဲ တလဲၤဒ်န့ၣ်ဘၣ်. အဝဲန့ၣ်ကဘျးထဲလၢထံဂ့ၢ်ကီၢ်ဂ့ၢ်, ရိမ့ၤအစိၤန့ၣ် ရိမ့ၤသုးဖိတဂၤန့ၣ် မ့ၢ်ကိးဝဲဒၣ်ပှၤယူဒၤဖိတဂၤ လၢကယီၢ်န့ၢ်အတၢ်ဖိတၢ်လံၤ လၢတမံလၢ်န့ၣ် ပှၤယီၢ်တၢ်တဂၤန့ၣ် ကဘၣ်ဟးဒ်သိးပိာ်တၢ်တဂၤ, ပမ့ၢ်တဲလၢခ့ခါဆၢဒီးပိာ်တၢ်လီၤ. တမံလၢ်လီၤ. အဝဲန့ၣ် ဘၣ်ဆၣ်နာ်က့ ရိမ့ၤထံကီၢ်အတၢ်သိၣ်တၢ်သီပူၤန့ၣ် ပိာ်တၢ်တဂၤအံၤန့ၣ် ပှၤမ့ၢ်မၢအလဲၤဒၣ်တမံလၢ်န့ၣ် အဝဲမ့ၢ်ဝဲဒၣ်ပိာ်တၢ်လီၤ. ဘၣ်ဆၣ်နာ်က့ အဝဲမ့ၢ်ထးလဲၤက့ၤတၢ်မနုၤလဲၣ်, အတီတမံလၢ်န့ၣ် အမူဒါန့ၣ်တမ့ၢ် potter လၢၤဘၣ်. တဘၣ်ယီၢ် potter လၢၤဘၣ်, ကကဲထီၣ်တၢ်မနုၤလဲၣ် companion, တံၤသကိး, တံၤသကိးအဃိန့ၣ် ကစၢ်ခရံာ်တဲဝဲဒၣ် ပှၤမ့ၢ်မၢတတီၤလဲၤန့ၣ် နဘၣ်လဲၤတၢ်မနုၤလဲၣ်, ခံတီၤလဲၣ်, နဘၣ်ဂုာ်ကျဲးစၢးတၢ်နကကဲထီၣ်တၢ်မနုၤလဲၣ်, တံၤသကိး မုၢ်ကန level န့ၣ်တၢ်မနုၤလဲၣ်, potter. ဘၣ်ဆၣ်န့ၣ် level ဝဲန့ၣ် တဘၣ်တၢ်မံတဂ့ၤ, နဘၣ်ဂုာ်ကျဲးစၢးတၢ်နကဲထီၣ် companion, ပှၤလဲၤတၢ် တံၤသကိး, အဝဲန့ၣ်တမ့ၢ်တၢ်ဟ့ၣ်လီၤသးဘၣ်, တမ့ၢ်တၢ်ဆီၣ်လီၤသးဘၣ်. တၢ်အိၣ်သးအဖီခိၣ်န့ၣ် သုကဘၣ်ဟံးန့ၢ်တၢ်ခွဲးတၢ်ယာ်. ဆိုတော့ တၢ်လၢယအဲၣ်ဒိးတဲန့ၣ် မုၢ်က ဝံအခီပညီန့ၣ်တၢ်မနုၤလဲၣ် foreteller, ယွၤကလုၢ်ကထါအိၣ်လၢလၢပှဲၤပှဲၤလၢ ယွၤကလုၢ်ကထါစီဆှံပူၤလီၤ. တမ့ၢ် အဝဲဝံတဖၣ် အမူဒါလၢကဘၣ် interpret န့ၢ် ယွၤအပှၤဂီၢ်မုၢ်သ့ၣ်တဖၣ် နီၢ်ဟးတဲတၢ်လၢ တၢ်ဝံန့ၣ် လဲၤထီၣ်ပှဲၤတၢ် ကကဲထီၣ်တၢ်မနုၤတၢ်မနုၤတမ့ၢ် ကဘၣ် interpret န့ၢ်. အဝဲန့ၣ်အဃိန့ၣ် ယတဲယပှၤကၠိဖိတလီၢ်လီၢ်လီၤ. ပမ့ၢ်ဒိကနၣ်တၢ်န့ၣ် တရားဟောချက်ကို ခြုံငုံကြည့်လိုက်မယ်ဆို နှစ်ချက်ပဲရှိတယ်။ ဖြေလျှော့တဲ့တရားနဲ့ ခြောက်တဲ့တရား ခွနုာ်ရှုပ်ယၤ အသင်းတော်ထဲမှာ လာပြီးတော့ ကြောက်ပြီးပြန်သွားတဲ့လူရှိသလို ဝတ်ပြုကိုးကွယ်ခြင်းမှာ လာပြီးတော့ စိတ် ပျော်ရွှင်ပြီး ပြန်သွားလို့ရှိတယ်။ တရားအချက်နှစ်ချက်ရှိတယ်။ တချို့က ခြောက်တရားနဲ့ ဟောတယ်။ မၤပျံၤယွၤအပှၤဂီၢ်မုၢ်လၢတၢ်မနုၤလဲၣ်, ယွၤကလုၢ်ကထါ မ့ၢ်ဧါ, ဘျီဃီန့ၣ် ယွၤကလုၢ်ကထါ ဘျီဃီန့ၣ် ယွၤပှၤဂီၢ်မုၢ်အိၣ်, မၤပသ့ၣ်တၢ်ဃုနံၤဃုသီပဲာ်ပၢ်လံ ဘျီဃီန့ၣ်, လၢနသရိာ်စိမိၣ် နက့ၤမၤပျံၤက့ၤတၢ်ဒီး တမၤဖှံက့ၤကမျၢၢ်န့ၣ်, အဝဲအံၤန့ၣ် ဝံတၢ်မၤတမံၤ ခီပညီ ဝံတၢ်မၤန့ၣ် ကဘၣ်နဲၣ်က့ၤအဝဲသ့ၣ်လၢ ကဘၣ်ဖံးဆီၣ်က့ၤ, စီၤအဝဲအံၤန့ၣ် မ့ၢ်ဝဲဒၣ် foreteller ဒီး foreteller ကဘၣ်တဲဝဲဒၣ်ယွၤအကလုၢ်ကထါတီတီလိၤလိၤ, တဘျီတခီၣ်န့ၣ် မုၢ်ကဲပတဲမ့ၢ်နီၤ, အခဲအံၤဝဲပသရၣ်သမါအတၢ်ဂံၢ်စၢ်ဆၢန့ၣ် ယတဲမ့ၢ်နီၤ, ပသရၣ်သမါအတၢ်ဂံၢ်စၢ်ဆၢန့ၣ် ပဟံးဝဲဒၣ် literally လိၤလိၤလီၤ. မုၢ်ကဲ လဲၤတတီၤ လဲၤခံတီၤ, ပမူဒါန့ၣ် အဝဲန့ၣ် ပကဘၣ်ဖံးဆၢန့ၣ် အခီပညီတမ့ၢ် ပတတဲအခီပညီဝဲန့ၣ်, ပမၤထးဖံးက့ၤ ထးဖံးက့ၤန့ၣ် ကဲထီၣ်က့ၤ တၢ်ဝံဃၢလၢမတၤအဂီၢ်လဲၣ်, မတၤသ့ၣ်တဖၣ်အဂီၢ်လဲၣ်, ပှၤဂီၢ်မုၢ်သ့ၣ်တဖၣ်အဂီၢ်. အဝဲန့ၣ်အဃိန့ၣ် ဝံအမူဒါန့ၣ် ပမ့ၢ်ကွၢ်လၢလံာ်စီဆှံလိၤလိၤန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢ အပာ်ဖျါထီၣ်ယွၤအကလုၢ်ကထါအတၢ်မ့ၢ်တၢ်တီ, ယွၤအပှၤဂီၢ်မုၢ်သ့ၣ်တဖၣ် ဒ်သိးကထံၣ်က့ၤ တၢ်မ့ၢ်တၢ်တီအဂီၢ်န့ၣ် အဝဲအံၤ ဝံအမူဒါလီၤ. အဝဲအံၤန့ၣ်မ့ၢ်ဝဲဒၣ် foreteller ဒီး foreteller န့ၣ်လီၤ. စီၤအဝဲန့ၣ်အဃိန့ၣ် ယအဲၣ်ဒိးဖးက့ၤလံာ်စီဆှံလီၤ. ဖဲအံၤန့ၣ် တၢတခါဒုးစီၤအၤဘြၤဟၣ် ဝံတဖၣ်ဘၣ်နီၤ, စီၤအၤဘြၤ ဒ်ယွၤအဝံတဂၤအသိး အဝဲဒုးပထိၣ်တြီက့ၤ လၢပကဟံးက့ၤလၢတၢ်အလီၢ်လံစဲးလီၤ. ဒီးခဲကနံၣ်အံၤ ဟ့ၣ်က့ၤပှၤတဂၤန့ၣ်အမါတက့ၢ်. အဂ့ၢ်ဒ်အံၤ, မ့ၢ်ဝဲလၢဝံတဂၤလီၤ. ဒီးကဘါထုကဖၣ်တၢ်န့ၣ်လၢနဂီၢ်, ဒီးနကမူလီၤ. မ့မ့ၢ် နမ့ၢ်တဟ့ၣ်က့ၤဘၣ်ဒီး, သ့ၣ်ညါလၢနကသံ, သ့ၣ်ညါလၢသံဒီးနကသံ, ဒီးကယဲၢ်တၢ်ဘၣ်ဃးဒီးနၤခဲလၢာ်လီၤ. အဝဲန့ၣ်မ့ၢ်ဝဲဒၣ် ဖဲစီၤအၤဘြၤဟၣ်, စီၤအၤဘြၤလဲၤအိၣ်တမှံၤလၢရၤအပူၤ, ဒီးစီၤအဘံးမ့လးန့ၣ် ဟံးဘၣ်ဝဲဒၣ် စီၤအၤဘြၤအမါ, ဘျီခီန့ၣ်ဖဲန့ၣ် ယွၤဒုးသ့ၣ်နီၣ် ယွၤအဝံမူဒါန့ၣ် ကမ့ၢ်တၢ်မနုၤလဲၣ်, ကဘၣ်မ့ၢ်ပှၤတဂၤလၢအဘါထုကဖၣ်န့ၣ် ခီမ့ၢ် မၤ, အဝဲမၤကမၣ်တၢ်လံ. ဘၣ်ဆၣ်သနာ်က့န့ၣ် ကဘၣ်မၤဖှံလီၤန့ၣ် အတၢ်ကမၣ်အဝဲယွၤန့ၣ်, ဝံဒီးစီၤအၤဟရိၣ်ဒ်ယွၤဝံတဂၤအသိး အဝဲဒၣ်ယတဖးလၢၤဘၣ်, စီၤမိၤၡ့တဲဝဲဒၣ်လၢတၢ်ကတိၤတၢ်တသ့ဘၣ်. ဘျီခီန့ၣ် တဲဝဲဒၣ် ယွၤကဟ့ၣ်လၢစီၤအၤဟရိၣ်, စီၤဝဲန့ၣ် နဘၣ်ကတိၤတၢ်ဒီးအီၤ, ပာ်တၢ်ကတိၤလၢအထးခိၣ်, ဒီးယကအိၣ်ဒီးနထးခိၣ်, ဒီးအဝဲဒၣ်အထးခိၣ် spokesperson ယွၤကတိၤတၢ်ဒီးပထးခိၣ်လၢတၢ်မနုၤလဲၣ်, ယွၤအကလုၢ်ကထါလီၤ. ဝံတဖၣ်န့ၣ် ကဘၣ်ကတိၤတၢ်ယွၤအကလုၢ်ကထါလိၤလိၤလီၤ. အဝဲန့ၣ်အဃိန့ၣ် ခ့ခါဆၢကတီၢ်ခဲအံၤန့ၣ် ယွၤဟ့ၣ်တ့ၢ်လံပှၤ ယွၤအကလုၢ်ကထါလီၤတံၢ်လီၤဆဲးလံ. ဝံတဖၣ်န့ၣ် ကဘၣ်မၤလိနၢ်ပၢၢ်ယွၤကလုၢ်ကထါအဝဲန့ၣ် လီၤတံၢ်လီၤဆဲးဒီး ကဘၣ်ဒုးနၢ်ပၢၢ်က့ၤ ယွၤအပှၤဂီၢ်မုၢ်လၢယွၤအကလုၢ်ကထါ လၢခ့ခါဆၢကတီၢ်တၢ်အိၣ်သးဖီခိၣ်န့ၣ် အဝဲအံၤမ့ၢ်တၢ်အကါဒိၣ်ကတၢၢ်လီၤ. စီၤအဝဲန့ၣ် မ့ၢ်ဝဲဒၣ် ဝံအမူဒါန့ၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ အိၣ်ဝဲဒၣ်ယဲၢ်ဖူလံ. အဝဲဒုးလံာ်စီဆှံအလီၢ်လံၤဒုး ကတၢၢ်ကွံာ်ဝဲဒၣ်ဖဲအံၤလီၤ. ဒီးခဲကပတီၢ်မး ပကလဲၤဆူလံာ်စီဆှံအသီဒီးတၢ်မူဒါသ့ၣ်တဖၣ်ဘၣ်နီၤ. ဒီးယတၢ်ဆၢကတီၢ်လၢ ပှဲၤလံန့ၣ်နီၤ, တၢ်သံကွၢ်ကအိၣ်ဒံးဧါ, တၢ်မၤပှဲၤလၢသ့စ့ၢ်ကီးန့ၣ်လီၤ. တၢ်ဘှံးထဲညါဒုး နပကသ့လီၤနီၤ. မ့ၢ်တအိၣ်လၢၤဘၣ်ဒီး မ့ၢ်လၢနစံ အိၣ်တ့ၢ် 1 မံးနံး 2 မံးနံးလီၤအဃိန့ၣ် ပကဟ့ၣ်က့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအပူၤ အစုပူၤစ့ၢ်ကီးန့ၣ်လီၤ. မ့ၢ်တၢ်ဘျုးခဲမး ပကဆဲးက့ၤတၢ်မၤလိသ့ၣ်တဖၣ်န့ၣ်လီၤ.